FS Karen History YouTube channel. ခဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ်ဒီး တၢ်တဟါညါဒုး ပကဟဲတဲကတၢၢ်ကွံာ်ဘၣ်ဃးလၢဖါကၠီပှၢ်နၤနီၤ. ဖါကၠီပှၢ် ပှၤကွၢ်ပနၢ်ဖိအကူး 40 နီၤ, တၢ် 40 တကူးမ့ၢ်ကမၤသးဒ်လဲၣ်. အဃိန့ၣ် တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤနၤနီၤ တၢ်တဲဝဲဒၣ်ဖဲန့ၣ်တဘျီန့ၣ်နီၤ, ဖါကၠီပှၢ်န့ၣ်နီၤ ဟဲက့ၤအိၣ်ဝဲလၢဟံၣ်အဃီန့ၣ် တၢ်တဲဝဲတနံၤဘၣ်တနံၤ တသီဘၣ်တသီနၤ. ပှၤအိၣ်ဝဲခံန့ၣ် ခံသီသၢသီနၤ အဂံၢ်အဘါဒုးက့ၤထီၣ်ဒါလၢလၢပှဲၤပှဲၤလံနၤ. တဘျီန့ၣ် အဝဲသ့ၣ်န့ၣ် လဲၤပှ့ၤန့ၢ်ဝဲသ့ၣ်နၤဧၢ, လဲၤပှ့ၤန့ၢ်သ့ၣ်န့ၣ် တၢ်တဲဖဲပှၤတဲာ်သ့ၣ်ဖဲန့ၣ် ဆၢကတီၢ်ခါန့ၣ် ဒ်သိးလၢစဲးသ့ၣ်မတၤန့ၣ် တအိၣ်အါအါဘၣ်နၤ, ဒ်သိးလၢကစၢၢ်ခိၣ်ကျိကျါန့ၣ် တၢ်မၤဒုးဃုဝဲဒ်သိး ပမ့ၢ်ဘၢၣ်သ့ၣ်ဒီး အါတက့ၢ်လၢပှၤဘၢၣ်ဝဲလၢစုအိၣ်သ့ၣ်တရၢန့ၣ် အဃိဒီးမၤဝဲဒၣ်ဖဲန့ၣ်နၤ, ပှၤအဝဲကတဲာ်ထီၣ်ဝဲဟံၣ်လၢအသီနၤဧၢ. ပှၤပတဲမၤဝဲကုာ်ဝဲတနံၤဘၣ်တနံၤ သီဘၣ်တသီနၤဧၢ, ဘျီဒီးပှၤဒူဖိတဝီဖိဖဲသဝီပူၤသ့ၣ် ပှၤဟဲတ့စၢၤလိာ်သးယဲနၤ. အဃိန့ၣ်မ့ၢ်ဘၣ်ဃးလၢ ပကတဲမၤဖါကၠီပှၢ်န့ၣ် ထုးဘၣ်ဃးလၢတၢ်အီၣ်တၢ်အီ ဖီအီစုကသူအီဘီၣ်, ပှၤဟဲတ့စၢၤအီၤဟံၣ်ဖိဃီဖိန့ၣ် တၢ်တဲဝဲဒၣ်အဟံၣ်အဃီန့ၣ်, ပှၤတၢ်ဆၢကတီၢ်န့ၣ် လဲၤတရံးပှၤထီၣ်ဘးဒီလါညါယဲနၤ, အဟံၣ်တဖျၢၣ်န့ၣ် ကျိလိာ်ကကဲထီၣ်န့ၣ် ပှၤဟံၣ်ဖးဒိၣ်တဖျၢၣ်ညါယဲလီၤ. တပရ့ယဲဘၣ်နၤဧၢ, ပှၤတုၤလၢတ့ဝဲဝံၤတဘျီန့ၣ်နီၤ ထီၣ်ဝဲဟံၣ်သီမနၤသီဘျီဝံၤလီၤဒီး အိၣ်ဝဲဒီဖိမိၢ်ဒီဖိပၢ်လွံၢ်ဂၤန့ၣ်, ဘၣ်ဆၣ်သနာ်က့ဒီး အဟံၣ်အဃီဒ်န့ၣ် မ့ၢ်ဘၣ်ဃးတၢ်ဒူၣ်ကပၤလၢတလၢတပှဲၤဘၣ် အိၣ်တၢ်တစဲးတမှဲၤသ့ၣ်တဖၣ်ဒီး မၤက့ၤဝဲဘှီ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 န့ၣ် မ့မ့ၢ်လၢအဂုၤအဂၤသ့ၣ်တဖၣ်ဒီးလၢာ်လံဒီး ပှၤဘၣ်တနံၤန့ၣ် အပၢ်ဒိၣ်ဟဲလၢအအိၣ်နၤဧၢ အသ့ၣ်ခိၣ်န့ၣ်, ဟဲကိးဝဲဖိခွါဒိၣ်, ဝဲဟဲန့ၣ်ပၢ်, မၤနၤလီၤပၢ်တဲ မၤနီၣ်မံၤလဲၣ်ပၢ်ဧၢ တဲဝဲ ဆ့ၣ်နီၤအိၣ်ဘှံးအိၣ်သါ ဒီးကလံၤတဲ အူဂ့ၤတဲ သကိးတၢ်ဒီးဒံၣ်ဒီးဖိဒီးဖိဒီးမါယဲလဲၣ်ပၢ် ဘၣ်လီၤဘၣ်မံၤမံၤအီၤ, ဒီးတမံၤမံၤအီၤဟဲတၢ်ဟံၣ်ပူၤဒီး, ပှၤတဘျီန့ၣ် အပၢ်ဒိၣ်န့ၣ်လဲၤထီၣ်ဟံၣ်ပူၤနၤ, အပၢ်ဒိၣ်လဲၤထီၣ်တုၤလၢဟံၣ်ပူၤလီၤဒီး ဖီလီၤအပၢ်ဒိၣ်န့ၣ်ဒၣ်, တမ့ၢ်ဘၣ်တၢ်တဲအီၤအဝဲဒၣ် ဟဲန့ၣ်ပၢ် ဖဲနတအိၣ်ဘၣ်လီၢ်ခံန့ၣ် ဘၣ်ဃးလၢနမါတၢ်လီၢ်တကွဲးန့ၣ်ဒီး ပၢ်ဒုးလဲၤဖဲးလဲၢ်ထီၣ်ညါဖးဒိၣ်ညါ, တၢ်မၤပၢ်ဒုး ဖဲနတအိၣ်ဘၣ်လီၢ်ခံန့ၣ် ပၢ်ဒုးသူၣ်အီၣ်လၢဘုလီၤမးနီၤ, သူၣ်အီၣ်ဘုတဘျုးနံၣ်လံ, သူၣ်ဘုတဘျီဘျီ သူၣ်ဘုခ့ဘျီဘျီ သူၣ်တၢ်ဒုးတဘျီဘျီညါ, တၢ်မၤတၢ်တနံၣ်ညါဒ်နကစၢ်မၤအီၣ်က့ၤအီၤတၢ်ပၢ်တဲ သ့ၣ်ညါဘၣ်ဒီးပၢ်တမံၤမံၤမ့ၢ်ဒီး ဆၢကတီၢ်မ့ၢ်တုၤမးသ့ ခါခါအံၤဒီး တဘၣ်ဒီးလၢသူၣ်ဘုသူၣ်ဟုအဂီၢ်ဒီးဘၣ် တဲဝဲဒၣ် မ့ၢ်တုၤဃီမးဒီး သးကကွၢ်ကျဲၤဒီး သးတမီၤတီၢ်မးတၢ်တဲအီၤ ဘၣ်နၢ်မ့ၢ်ဝဲလၢ ပၢ်ဒုးဟဲတဲကျီနၤယဲလီၤ တဲဝဲဒၣ်, အဃိန့ၣ် ကက့ၤဆိထီၣ်ပဲဒီးနီၤ, တဘျီန့ၣ်အဝဲက့ၤဒီးလၢကစၢ်ဟံၣ်ကစၢ်ဃီနၤ, က့ၤဒီးလၢကစၢ်ဟံၣ်ကစၢ်ဃီန့ၣ် တၢ်တဲဝဲဖါကၠီပှၢ်န့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, ပှၤဘၣ်တနံၤန့ၣ် တၢ်တဲဝဲဖါကၠီပှၢ်န့ၣ် အဝဲလဲၤဟံးန့ၢ်သ့ၣ်ပၢ်အက့ၢ် သ့ၣ်ပၢ်အခီ အဝဲတီၣ်ထီၣ်ဝဲဟံၣ်ဒူၣ်ကပၤမနၤကပၤနၤဧၢ, တကၠိဖိန့ၣ် ပှၤဟဲဟီလံဟံၣ်ဃီထဲ ဒီးဖါကၠီပှၢ်ကွၢ်လီၤဒီး မ့မ့ၢ်တဂၤဟဲဟီၣ်ဒီးလဲၣ်နၤ, ကွၢ်လီၤအ့ၣ်, မုၢ်ဂၤတဂၤအ့ၣ်, လီၤဃးလၢထံၣ်ဘၣ်တဘျီနၤ တမ့ၢ်ဘၣ် ပိာ်မုၣ်ပှၢ်, ယဲမုၢ်ဂၤတဂၤအံၤကလဲၣ်နၤ လီၤဃးလၢထံၣ်ဘၣ်တဘျီနၤ, ဒီးနတထံၣ်ဘၣ်အီၤဒီးကလဲၣ် မုၢ်ဂၤတဂၤအံၤ ပှၤကိးဝဲဒၣ်လၢမုၢ်ဂၤစ့ၤ မုၢ်ဂၤစ့ၤမး, အီ မုၢ်ဂၤစ့ၤန့ၣ်တၢ်ဂၤလၢ်, အ့ၣ် တဲဝဲကွၢ်နီတဘၣ်လီၤ ဖျီၣ်မုၢ်ဂၤ ဒီးနဟဲဟီၣ်ဟဲယီၤလၢဟံၣ်ဃီထံးဘၣ်မံၤမံၤဟီ, ဘၣ်မနုၤလဲၣ်ဘၣ်မနုၤလီၤဒီး တမံၤမံၤတမံၤမံၤဒီး ဟဲထီၣ်လၢဟံၣ်ပူၤဒီး တဲသကိးတၢ်, မုၢ်ဂၤစ့ၤန့ၣ်လဲၤထီၣ်လၢမဲာ်ထံမဲာ်နိန့ၣ်, ဖိဒိၣ်ဧၢ, မၤစၢၤမုၢ်ဂၤထံၣ်မးနၤ, ဒီးဖါကၠီပှၢ်တဲအီၤဒီး မၤစၢၤနၤမတၤဒုတၢ်ဂ့ၢ်လဲၣ် မုၢ်ဂၤ, မၤစၢၤနၤဘၣ်ဃးလၢ နဟံၣ်နဃီတၢ်ဂ့ၢ်ဟီဧါ ကဲန့ၣ်ဟီဧါဒဲန့ၣ်, ဒီးဟံၣ်ဃီတၢ်ဂ့ၢ်ဒ်တမ့ၢ်ဘၣ် တမ့ၢ်လၢတ့ထီၣ်ဟံၣ်တ့ထီၣ်ဃီဘၣ်, ဒီးနတၢ်န့ၣ်တမ့ၢ်လၢတ့ထီၣ်ဟံၣ်တ့ထီၣ်ဃီဒီး မ့ၢ်တၢ်မၤစၢၤဒ်လဲၣ် မုၢ်ဂၤ ဒီးနကဲတဲသ့ ပမၤစၢၤမ့ၢ်သ့ဒီး ပကမၤစၢၤဝဲဒၣ်, မၤစၢၤမ့ၢ်သ့ဝဲဒီး ပကတဲညီနၤလၢပမၤစၢၤတသ့ဘၣ်နၤ, ပှၤတမ့ၢ်ဘၣ် တၢ်တဲအီၤဖိဒိၣ်ကၠီပှၢ်ဧၢ ဒ်အံၤဒီးသးဖိမုၣ်တဂၤန့ၣ်ဒီး ခါခါယၤစံၣ်ပၠးပိာ်ခွါခံဒီး တမံၤမံၤတမံၤမၤစၢၤဝဲမုၢ်ဂၤတထံၣ်မးနၤ ခါဒ်တထံၣ်လၢၤဘၣ် မ့ၢ်လဲၤစံၣ်ပၠးလဲၤကျဲဖဲလဲၣ်လဲၤကျီဖျီဒီး တယာ်တဘၣ်ဘၣ် ဖိဒိၣ်ဧၢ အ့ၣ် ဒီးလဲၤစံၣ်ပၠးဒီးမတၤတဂၤခံလဲၣ်နၤဒၣ်န့ၣ်, ဒီးမၤတဝဲကၠီလီၤ မ့ၢ်လဲၤစံၣ်ပၠးမရၤဒံၣ်မရၤဖိခံလီၤ, လဲၤစံၣ်ပၠးဝဲဒၣ် ဖုညါသိးရၤန့ၣ် အဖိခွါန့ၣ်ခံန့ၣ်မး အတၢ်ဟးဃုအီၣ်ဃးရၣ်ဆိဆိအိၣ်ဒီးနထံၣ်ဧါ နတၢ်မ့ၢ်ခီၣ်ထံးခီၣ်ဘိတၢ်ဂ့ၢ်တၢ်ကျိၤဟဲကဲထီၣ်သးကၠီလီၤ မ့ၢ်နတဲကမူၤတဲကမၣ်ဘၣ် နဒံၣ်နဖိကၠိကၠိဟးမုၢ်ဂၤနၤန့ၣ်, တဲမူၤတဲကမၣ်နီၢ်ကၠိကၠိဝဲလဲၣ် တဲဝဲဒၣ်, တမ့ၢ်ဘၣ်နၤ ဖါကၠီပှၢ်တဲအီၤ နကဘၣ်တဲဒၣ်တကၠိကၠိအီၤ အိၣ်ဒီးကစံၣ်ဖျိးပိာ်ခွါခံယိယိယိန့ၣ်သ့ဘၣ်နၤ အဃိန့ၣ် မ့မ့ၢ်န့ၣ်တဲတၢ်တဲယိယိတီတီမုၢ်ဂၤ, မ့ၢ်တတဲယိယိတီတီဘၣ်ဒီး အခုပမၤစၢၤနၤတဘၣ်ဘၣ်, တဲယိယိတီတီန့ၣ် ပမၤစၢၤမ့ၢ်ဘၣ်ဒီးကမၤစၢၤနၤ. မုၢ်ဂၤန့ၣ်သးတပှီၤလံ, မ့မ့ၢ်မုၢ်ဂၤကတဲဒၣ်နဝဲ တၢ်သးဖိမုၣ်ဒီးသးကွၢ်လၢအညါဘီၣ်ဒံးက့, အဃိန့ၣ်ဒီး အတၢ်အဲၣ်လိာ်သးလၢတၢ်ပိာ်ခွါတဂၤန့ၣ်ဒီး, တၢ်ပိာ်ခွါနၤဒ်န့ၣ် အတၢ်တအိၣ်တယၢထဲန့ၣ်တယၢဘၣ်, တဲဝဲဒၣ်ဖု အဝဲဒၣ်ဖုညါသိးအဖိခွါတဂၤန့ၣ် တၢ်မၤဒ်အတၢ်ဃုအီၣ်ဃးတၢ်ဆူ ကိးလၢမိၤဆိက့သ့သ့လီၤမး, ဘၣ်ဆၣ်သနာ်က့ဂ့ၤဒီး သးကွၢ်လၢသးဖိမုၣ်ဒီးအညါဘီၣ်, အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်ဂ့ၤလိာ်သးအဲၣ်လိာ်သးလီၤဒ်န့ၣ် သးလဲၤတဲကမၣ်ဘၣ်အီၤလၢ တဘၣ်လိၣ်အဲၣ်တၢ်ပိာ်ခွါနၤန့ၣ်နီတကဲရ့, နမ့ၢ်အဲၣ်ဒ်သးတအဲၣ်နီတကဲဘၣ် သးကထုးဖးက့ၤနသုလီၤ. သးတဲန့ၣ် သးတဲလၢတၢ်သူၣ်ဒိၣ်သးဖျိး တမ့ၢ်လၢသးဆိကမိၣ်ဆိကမးတၢ်နီတမံၤ တဘျီခီန့ၣ် သးတဲဝံၤဒီးဝံၤလီၤ သးတဆိကမိၣ်ဘၣ်မး, အဃိန့ၣ် သးတဲအီၤယဲန့ၣ်ဒီး သးဆိကမိၣ်သးလၢကပတုာ်ဝဲ ဘၣ်ဆဲဘၣ် တနၤဃီဃီန့ၣ် အဝဲစံၣ်လီၤဒီးအဝဲလီၤမၢ်လံတဝဲ တၢ်တဲအီၤဖိဒိၣ် ဝံသးစူၤမၤစၢၤဘၣ်မုၢ်ဂၤတထံၣ်မးနၤ တၢ်အံၤဒ်စံၣ်လီၤဒုးလဲၤဒီးဖဲလဲၣ်ဒီးပပာ်လဲၤနၤဒၣ်အံၤ, ပှၢ်နတဲယၤတဘၣ်ဘၣ်နၤဖိဒိၣ် ဘၣ်ဒီးတၢ်ကထိဒီခိၣ်ဒီး ကမၤလၢပှၢ်ပူၤဒ်န့ၣ်တကပၤသၢ, တၢ်ပိာ်ခွါဖိလၢန့ၣ်တဂၤ, ဘၣ်မနုၤဟးဃုအီၣ်ဃးတၢ်ဒီးကမၤလၢန့ၣ်တကပၤလီၤနၤ, ဖးကၠီပှၢ်န့ၣ်ကနၣ်တံဒီးယၤဟိ, တမံၤမံၤတမံၤမံၤဒီး ဘၣ်နီတမံၤလၢမုၢ်ဂၤ, အဃိန့ၣ်လိၣ်သးဆံးဘၣ်, သးမ့ၢ်ဘၣ်မၤစၢၤနၤ သးကမၤစၢၤနၤဒၣ်ဝဲ, အဃိန့ၣ် က့ၤဆိကမိၣ်စၢၤလၢနဟံၣ်န့ၣ် သးမၤထီၣ်က့ၤတၢ်ဒူၣ်ကပၤဃါမ့ၢ်ဝံၤမးဒီး သးကလဲၤအိၣ်သကိးတဲသကိးဝဲတၢ်ဒီးဖါတံၢ်, အဝဲဒၣ်ဖုညါသိးတဘျးဖိဝဲ, မ့ၢ်မၤစၢၤပှၤမုၢ်ဂၤသပှၢ်ကတၢၢ်နီၤဖိဒိၣ်, အတလိၣ်ဘၣ်မုၢ်ဂၤဒၣ်ဝဲ, ကၠီပှၢ်န့ၣ် မုၢ်ဂၤန့ၣ်က့ၤဝဲလၢကစၢ်ဟံၣ်ကစၢ်ဃီနၤ, ပှၤမ့မ့ၢ်ဖးကၠီပှၢ်န့ၣ် အဝဲတီၢ်လီၤလံနၤ တၢ်တၢ်, တၢ်တၢ် တၢ်တၢ် အဖိမုၣ်ဒီးဖိခွါခိၣ်ခံဂၤန့ၣ် ဂဲၤလိာ်ကွဲဖဲပညါန့ၣ် တိၢ်ကျိၣ်တီၤကျီၤ တိၢ်ကျိၣ်တီၤကျီၤနၤ, ပှၤတဖျၢၣ်ဖိလီၤဒီး ပှၤ မ့မ့ၢ်ဘၣ်ဃးလၢဖုညါသိးန့ၣ်ဟဲလံနၤ, ဖုညါသိးန့ၣ် တၢ်တဲဒၣ်သးပှၢ်န့ၣ်န့ၣ် ကီးသးနံၣ်န့ၣ် ကအိၣ်ဒၣ်ဖဲန့ၣ် 64, 65 ဖဲန့ၣ် ကၠူကၠူကတၢၢ် တမ့ၢ်လၢပှၤကတၢၢ်လၢပျိၢ်တကိးဒ်တမ့ၢ်ဘၣ်, ဘၣ်ဆၣ်သနာ်က့န့ၣ် အဝဲနၢ်ကုဃၢဒိၣ်တကပၤနၤ, မ့ၢ်လွဲၢ်တကပၤန့ၣ်န့ၣ် ဘၢကွ့နၤမး လၢလွဲၢ်တကပၤန့ၣ် နၢ်ဟူဒံးနၤ, ကိးညါ, ဝဲဖိဒိၣ် ဝဲဖိဒိၣ်ဖးကၠီပှၢ်, ဟံးကစၢ်ဃီယၤ, တဘျီဒ်ဖးကၠီပှၢ်ဒီး ကဲပှၤမုၣ်ပှၢ်မၤဟဲကိးရၤလီၤ, ပှၤကွၢ်လီၤလီၤဒီး အီ ဘၣ်ဒီးဝဲဒၣ် နကိးဖုညါသိးတၢ်န့ၣ်မး, မ့ၢ်ဟဲထီၣ်သ့ဒုဝဲ, ဒီးဖု, ဟဲထီၣ်လၢသ့ဒုဝဲဖါတံၢ်, ဝဲဖိဒိၣ်ဖးကၠီပှၢ်, အိၣ်ယၤ, အတအိၣ်လဲၤထီၣ်လီၤနီၤဒုဝဲ, အဝဲဒၣ်ဖးကၠီပှၢ်မါတဲဝဲဒၣ် အိၣ်ဝဲ လၢယဲၢ် ဖါတံၢ် ဖါတံၢ်ကွၢ်လၢယဲၢ်, ဝဲယဲၢ်ကီး အီ နအိၣ်မးနီၤ, အိၣ်ဝဲဒီးကိးထီၣ်နၤလဲၤလိၤဒီး ဖဲတၢ်ဖးလၢ်န့ၣ် နကိးပသူလဲၤလိၤဒ်အဲၣ် ဟဲထီၣ်ဟဲထီၣ်, ပှၤဒီးဝဲဟဲထီၣ်, ဟဲထီၣ်တုၤလီၤဖီလီၤ, ဖိဒိၣ်မုၣ်, ဒီးနဝဲတၢ်လဲၤဖီလီၤ, ဒီးဖးကၠီပှၢ်တဲအိၣ်လၢယဲၢ်ဖါတံၢ်, အဝဲကိးကၠီလံနၤ, ဝဲဖးကၠီပှၢ်, ဝဲဖိဒိၣ် ယဲၢ်ပှၤ ဖးကၠီပှၢ်ပာ်လီၤက့ၤတုၤလီၤ ဖးကၠီပှၢ်ဟဲဃီၤတီကျဲကျဲ အဲၣ်အိၣ်လၢယဲၢ်ဖါတံၢ် ကိးဆၢနၤလဲၤလိၤနၤ, ကွၢ်လီၤမ့ၢ်သး ဖိဒိၣ်, အဲၣ်ဒိးကိးနၤလဲၤလိၤမ့ၢ်နၢ်တအၢဟါတဲဝဲဒၣ်, ဝဲတဲဒၣ်လၢဖးကၠီပှၢ်နၢ်ကုတအၢနၤ, ဖးကၠီပှၢ်တဲအီၤဘၣ်လီၤ တၢ်န့ၣ် ဖါတံၢ်, ဟဲအိၣ်ဒီးတဂၤလံ, တၢ်ဂ့ၢ်တၢ်ကျိၤဒုးဘၣ်ဒီးတခါဃီဃီ, ဆိကမိၣ်သးလၢဖံးတၢ်မၤတၢ်လၢမ့ၢ်ဝံၤမးဒီး ကလဲၤလၢနအိၣ်ဒီး ဟါ, အံၤ တဲလၢတကပၤ တဲလၢတကပၤ မၤသးလၢတကပၤ ပှၤဃၢနၢ်ဟူတၢ်နီတမံၤလၢၤဘၣ် နၢ်ဟူကွၢ်ဝဲ နၢ်ဟူဖဲနတၢ်ကိၢ်ဟိတီၤတဲတီၤတဲလၢ အံၤ တဲလၢတကပၤ, ဖးကၠီပှၢ်တဲဒီး သးဆိကမိၣ်သး သးမၤတၢ်လၢဟံၣ်ပူၤဃီပူၤ တၢ်ဖံးတၢ်မၤမ့ၢ်ဝံၤမး သးကလဲၤအိၣ်သကိးတဲသကိးတၢ်လၢနၤတစဲးဖိ, သးနာ်က့သ့ၣ် သးအဲၣ်ဒိးဟဲတဲသကိးဒီးနၤယဲၢ်ဖိဒိၣ်, ဒီးဖးကၠီပှၢ်တဲအီၤတဲဒီး, ပှၤတမ့ၢ်ဘၣ်ဖိဒိၣ်, မၤစၢၤဝဲဖါတံၢ်တထံၣ်, အအံၤဒီး ပှၤနၤ ဒီးမုၢ်ဂၤနီၢ်ကံတဂၤန့ၣ် ပှ့ၤဟဲအ့ၣ်ကၠိအ့ၣ်န့ၢ်ဒီးဖါတံၢ်မၤတဘၣ်လၢၤဘၣ်, တၢ်ဖိသၣ်အဲၣ်လီၤသးလီၤဒီး တၢ်ဂ့ၢ်တၢ်ကျိၤန့ၣ် ကဲလဲၣ်ခီလဲၣ်အံၤ ဖါတံၢ်တသ့ၣ်ညါယဲၢ်ဘၣ်, အဃိန့ၣ်ဒီး အဝဲသ့ၣ်သ့ၣ်ခံဂၤန့ၣ်ဒီး အဖိမုၣ်ဒီးသးဖိခွါန့ၣ် အတၢ်စံၣ်ပျးလီၤသးခံ, အဃိန့ၣ်မၤတဘၣ်နၤ ဖးကၠီပှၢ်တဲအီၤ သးသ့ၣ်ညါလံ, နသ့ၣ်ညါလံ, လဲၤသ့ၣ်ညါက့ၤလီၤ, ဒီးမုၢ်ဂၤက့ၤဟဲလၢသးအိၣ်တပဲာ်လံမးတၢ်တဲအီၤ, အီ က့ၤနဟါ, ဖးကၠီပှၢ်တဲဒီးဝဲဘၣ်ဒီး ဖိဒံဖိသၣ်သ့ၣ်တရၢၢ်န့ၣ်န့ၣ် စံၣ်ပျးလီၤသးခံဒ်, ဖဲမ့ၢ်မနၤကီတမ့ၢ်လၢဖျိးယံၤထဲန့ၣ်တၢ်ဒံးဘၣ်နၤ, သးဆိကမိၣ်ဒီးကထီၣ်လၢပှၢ်ပူၤလံန့ၣ်တကုာ်လီၤ. ကဲတၢ်တီၢ်ဖါတံၢ် ဒ်သိးလၢညါ နဖိခွါန့ၣ် ဟးဃုအီၣ်ညီနုၢ်န့ၣ် တၢ်လီၢ်ဖဲလဲၣ်တကွဲးလဲၣ်နသ့ၣ်ညါယၤ ဒ်သိးလၢညါဒ်သးဟးဃုအီၣ်စၢၤညီနုၢ်ဖဲသး ညါဘီၣ်ခါတစဲးဖိန့ၣ်မး တမ့ၢ်ဒိၣ်ဘၣ်ဒီးတစဲးဖိန့ၣ် တဲဝဲဒၣ် သးလဲၤတုၤဖဲလ့ဖးဒိၣ်ဖဲန့ၣ်တဖျၢၣ်ခံဖျၢၣ် သးလဲၤဃုအီၣ်ဃာ်ယီၤတၢ်လၢအယံၤဒီး ဘျီဘျီညါဒိၣ်ဒၣ် သးဖိခွါန့ၣ် လၢခံန့ၣ် ကစၢ်ဟးဃုအီၣ်ဃာ်တၢ်တဂၤလီၤ. အါတက့ၢ်လၢဃုအီၣ်ဃာ်တၢ်ဘၣ်ယံၤလၢသးဖိခွါန့ၣ် နဖးကၠီပှၢ်ဆိကမိၣ်ဒီးဝဲဃဲဃဲအပှၤနၤ တၢ်အံၤဟးဃုအီၣ်တၢ်ယံၤဘၢဘၢ နဃုဘၣ်ဘၣ်ဒီးဧါ, ဒီးပှၢ်ဖးဒိၣ်ဖးလဲၢ်ဘၣ်ဘၢဘၢအံၤ, မ့ၢ်တမံၤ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 န့ၣ် လဲၤဘၣ်ပှၤတဝီလၢန့ၣ်တဖျၢၣ်ဟီဧါ, ဘူးထီၣ်လၢသးဒိၣ်ဖုတဝီလၢ မိၤဆိတဝီလၢန့ၣ်တဖျၢၣ်ယံၤဒီး, တဲတဘၣ်မၤနၤဖိဒိၣ်ဒုဒီး, တၢ်မၤဒီးတမံၤမံၤတမံၤမံၤဒီး ပလဲၤဃုစၢၤဆိပာ်ထံၣ်တဲဝဲ, ဒီးဖးကၠီပှၢ်တဲအီၤဒီးကဲ ဖးဒိၣ် ဖးတံၢ်, တမံၤမံၤဒီး က့ၤဆိကမိၣ်စၢၤ နဟံၣ်ဆိကမိၣ်စၢၤနၤ ယမၤတၢ်တခါအံၤကဝံၤလီၤ, ယမၤတၢ်တၢ်ဒိၣ်ကပၤခါမ့ၢ်ဝံၤန့ၣ် ယကလဲၤအိၣ်သကိးဒီးလၢယကကိးဃုာ်လၢမုၢ်ဂၤနီၢ်ကံၤလၢန့ၣ် ပကတဲသကိးတၢ်သၢဂၤ တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်လဲၣ်ဒ်လဲၣ်ဒီး ပကဟ့ၣ်ဂံၢ်ဟ့ၣ်ဘါ ပကတဲပီတၢ်ပီသးယၤ, မ့ၢ်ဖးတံၢ်က့ၤဆိဒီးပဲဒီးနီၤ, တဘျီန့ၣ်ပှၢ် ဖးတံၢ်အီၤဒ်န့ၣ် ကက့ၤလီၤ ကဲဖိဒိၣ်မုၣ် ဖးတံၢ်က့ၤဆိဒီးပဲဒီးနီၤ, ဖးတံၢ်, ပှၢ်တဘျီန့ၣ် ဖးတံၢ်ညါသိးန့ၣ် ပှၢ် မၤဒီးမီၤကျိဆၢဖျၢၣ်ဘြံၤဘၣ် အီၣ်ညါသိးဒုးပှဲၤထူၣ်နၤ က့ၤဖးပှၤခုၣ်လံလူနၤဧၢ, ပှၢ် ဖးကၠီပှၢ်ကွၢ်ဝဲ တၢ်တဲပိာ်မုၣ်ပှၢ်ဧၢ, တဘျီညါဘၣ်ဒီးဘၣ်လဲၤတၢ်က့ၤတၢ်ဒီးလီၤသၢနီၤနီၤဒၣ်, ဒီးမါတဲအီၤဒီးတၢ်အံၤ နဟဲက့ၤဒီးတ့ၢ်တ့ၢ်မီၤဒီး နကဘၣ်လဲၤမၤစၢၤဝဲညီတၢ်ဒီးလီၤမၢ်ဒၣ်, မၤတဘၣ်ဘၣ်တၢ်တဲအီၤပိာ်မုၣ်ပှၢ်, တမံၤမံၤတမံၤမံၤန့ၣ် သးကလဲၤမၤစၢၤကဒီးလီၢ်ခံတကတၢၢ်တဘျီဒီး, သးမ့ၢ်ဟဲက့ၤဒီးန့ၣ် သးကအိၣ်ဘှံးနီၢ်တတီၤဖိ နီၢ်ဖးယံာ်ကံၣ်ဘၣ်, တုၤလၢခံလၢလာ်အိၣ်ဘှံးအိၣ်သးမ့ၢ်ဘျဲမုၢ်မုၢ်နီၢ်နီၢ်ဘၣ်န့ၣ်မ့ၢ်ဘၣ်, စးထီၣ်ဒီးတၢ်ဖံးတၢ်မၤလၢဂၤဒီးကစးထီၣ်ဒီး ကဟဲက့ၤအိၣ်ဒီးနၤကမၤအီၣ်ဖုးအီၣ်မၤအီၣ်ဒီးဒံၣ်တဖိနီၢ်တတီၤဖိ, န့ၣ် တဘျီဖးကၠီပှၢ်န့ၣ် တီၢ်က့ၤတၢ်ဒိၣ်ကပၤ ထဲထဲထဲ တုၤလၢမၤဝဲဝံၤမၤဝဲစ့ဘျီဒီး မုၢ်ဘၣ်လီၤဖဲန့ၣ် 4 နၣ်ရံၣ်နၤ, 4 နၣ်ရံၣ်လီၤဒီး ဖးကၠီပှၢ်န့ၣ်တဲဝဲအမါန့ၣ်ကဲ, ပိာ်မုၣ်ပှၢ် ယကလဲၤလၢဖုညါသိးတပဲာ်နီၤ, တဲဝဲ, ပှၢ်တဘျီန့ၣ် ဖးကၠီပှၢ်န့ၣ် စံၣ်လီၤဝဲန့ၣ်, ဖးကၠီပှၢ်စံၣ်လီၤဝဲဝံၤ တဘျီန့ၣ် ဖးကၠီပှၢ်လဲၤ လဲၤလဲၤတုၤဖဲဖါတံၢ်ညါသိးဟံၣ်ဃီတ့ၢ်လီၤ ကိးဝဲဖါတံၢ်, ဝဲဖါတံၢ်ဧၢ, ဖါတံၢ်နၢ်ဟူလၢၤယါ, ဖါတံၢ်ထံသးအီထံကျီဃဲ ဃဲဃဲ, ဖးကၠီပှၢ်လဲၤထီၣ်လံနၤ, ဝဲတံၢ်, ဟၢ, ဟလီၤ, နယကိးနၤလဲၤလိနၢ်ဟူဧါ, သ့ၣ်ညါနၢ်ဟူဒီးဖိဒိၣ်, ဆ့ၣ်နီၤ ဆ့ၣ်နီၤ ဆ့ၣ်နီၤ, တဘျီဖးကၠီပှၢ်ဆ့ၣ်နီၤနၤ ဖလီၤ တဲဝဲဖိဒိၣ်, ဆိကမိၣ်ဆိကမးယလီၤ, တၢ်ဂ့ၢ်တၢ်ကျိၤဖဲဖါတံၢ်လဲၤတဲနၤခါန့ၣ်, ဆိကမိၣ်ဒ်ဆိကမိၣ်ဝံၤလဲၣ်နၤ မ့ၢ်ဘၣ်လဲၤဃုစၢၤဝဲဒၣ်နဒံၣ်နဖိဒီး သးကလဲၤဃုစၢၤညီတထံၣ်, အဃိဒီးတမံၤမံၤမ့မ့ၢ်ဒီး ကဲ, ဖါတံၢ်အိၣ်ခိးဆိဝဲနီၤ သးကလဲၤကိးဆိဝဲဘၣ်စၢၤမုၢ်ဂၤစံၤဒီးန့ၣ်ထံၣ် ပကဟဲတဲသကိးတၢ်ဖဲသၢဂၤနီၤ, ပှၤသီၣ်ဒိတံၢ်လီၤနၤ ကၠိဖျီဒ်ဖးကၠီပှၢ်စံၣ်လီၤနၤ, ဖးကၠီပှၢ်စံၣ်လီၤမးတဖျၢၣ်ဖိဒီးဟဲက့ၤကွဲဒီးမုၢ်ဂၤစံၤန့ၣ်, မုၢ်ဂၤစံၤန့ၣ် ဟဲက့ၤဒီး က့ၤဒီးတုၤဖါတံၢ်ဘျီဒီးပှၤနၤ, ကဲ ဖးကၠီပှၢ်တဲကဲမုၢ်ဂၤဖါတံၢ်, တမံၤမံၤတမံၤမံၤဂ့ၤန့ၣ်, နသုခံဂၤဒီးသုတဘၣ်လိၣ်ထံၣ်လၢသုလီၤသးတၢ်ကမၣ်တဂ့ၤ ဘၣ်မနုၤဃိလဲၣ်, လၢဒီးဖါတံၢ်ညါသိးဒီးတကျၢၤတၢ်ခိတၢ်ခံယံၤဘၣ်, နဲဒၣ်နတကျၢၤတၢ်ခိတၢ်ခံယံၤဘၣ်, နကတဲလၢတဂၤတၢ်ကမၣ်ဒီးတသ့, လၢတဂၤကတဲဒီးလၢနတၢ်ကမၣ်တသ့, ဘၣ်မနုၤအဖိသၣ်ခံဂၤန့ၣ်ဒီး စံၣ်ပၠးလိာ်သးခံဒီး အဲၣ်ဘၣ်လိာ်သးကွံဘၣ်လိာ်သး စံၣ်ပၠးလိာ်သးခံဘျီဒီး, တမ့ၢ်လၢတဲပၠးမိၢ်တဲပၠးပၢ်ယံၤ, အဃိန့ၣ် တမံၤမံၤတမံၤမံၤ တဘၣ်လိၣ်သူၣ်ဆံးသးဆံးတဂ့ၤ, သးကလဲၤဃုစၢၤဝဲဒၣ် ဒၣ်ဝဲသုဖိမုၣ်ဖိခွါန့ၣ် ကဃုန့ၢ်တုၤသုတုၤလၢအဘၣ်လီၤ. ပှၢ်နၤ, မုၢ်ဂၤယဲၢ်တၢ်တဲအီၤကဲဖိဒိၣ်ဧၢ, တၢ်ဘျုးတဆံဘၣ် မုၢ်ဂၤတဲနမ့ၢ်ဃုဒ်န့ၣ် ဃုမ့ၢ်ဘၣ်န့ၣ် ပှၢ်မုၢ်ဂၤဒ်ကစံးဘျုးစံးဖှိၣ်နၤဃးဃ့နၤ, မ့မ့ၢ်လၢကျိၣ်လၢစ့လၢဂၤဒီး ပှၢ်ဘၣ်ဒီးမုၢ်ဂၤဟ့ၣ်နၤတန့ၢ်ဘၣ်နၤ. အတလိၣ်ဘၣ် လၢကျိၣ်လၢစ့န့ၣ် မုၢ်ဂၤတဘၣ်တၢ်နီတမံၤဘၣ်. ကဲတၢ်တဲအီၤဖါတံၢ် လၢနၤမး, ဆိကမိၣ်ဆိကမးယလဲၣ်, နကအဲၣ်ဒိးလဲၤပၠးယခံဂၤ နလဲၤပၠးဘၣ်ဧါ, နလဲၤမ့ၢ်တကဲတဘၣ်နီတမံၤဘၣ်. အါ, လဲၤဝဲသု လဲၤဝဲသုတဲဝဲ, လဲၤဝဲသု, တလဲၤဘၣ်ပ့ၢ်ဝဲလဲၣ်နၤ, ဘၣ်လဲၤနဲၣ်သုကျဲတတီၤညါဖိညါယဲဒီး, တတီၤဖိဒၣ်ဝဲ, ဒီးဖါကၠီပှၢ်တဲအီၤဒီး နတၢ်အံၤဒီး နလဲၤကကဲဒံးအထီၣ်တၢ်လူၢ်တၢ်ကွၢ်, အါအါ ဖိဒိၣ်, နကွၢ်ဖါတံၢ်အံၤကလီကလီလီၤ, သးပှၢ်နာ်ကသ့ၣ်ထီၣ်ကစၢၢ်လီၤကလိကွၢ် ဘၣ်တၢ်နီတမံၤဘၣ် အ့စ့ဘဲလီၤ, ထးလၢညါထးကျၢၤဖိဒိၣ်တဲဝဲ. ထးလၢညါထးကျၢၤတဲဝဲ တဘၣ်တၢ်နီတမံၤဘၣ်. ဒီးဒ်သိးတဲဘၣ်နသုနီၤ ဝဲဒၣ်မုၢ်ဂၤဖါတံၢ်ဧၢ မ့ၢ်မ့ၢ်ဒီး အ့ၣ်လိာ်ဆိးက့လိာ်နသုသးရ့ မ့ၢ်လၢဖိဒံဖိသၣ်လၢၤဘၣ်. အဃိန့ၣ် သးကက့ၤဆိကဒီးတပဲဒီး ကလဲၤတဲကျၢၤယဒိၣ်ဖုသ့ၣ်တဖှဲးန့ၣ်ဒ် မ့ၢ်ကလဲၤပၠးယခံတဂၤဂၤယၤ, မ့ၢ်တလဲၤဝဲဒီးသးကလဲၤဒီး ဝဲဒၣ်ဖုညါသိခံဂၤဘၣ်လီၤ. ဖါကၠီပှၢ်တံၢ်လီၤဒီး ဖါကၠီပှၢ်န့ၣ် တက့ၤဘျီဃီလၢဟံၣ်ဘၣ်, လဲၤပၠးဃီလၢဖါတံၢ်တကံၤဟံၣ်န့ၣ်, အဝဲလဲၤ လဲၤလဲၤတုၤဖဲဖါတံၢ်တကံၤဟံၣ်လီၤ ကိးဝဲဒၣ်ဖု, ဝဲဒၣ်ဖု, ဖလီၤ, ဖါတံၢ်တကံၤတဲဖလီၤပှၢ်, ပၢ်အၢထီၣ်လီၤလံမနုၤအံၤဖလီၤ, ပၢ်မံၤမံၤဟီနၤအံၤ ဟဲဆိတၢ်လီၤ, လဲၤအီသံးဟီ, လဲၤအီသံးလၢအီၣ်မ့ၤဝဲလဲၤဒိၣ်ဖုတဝဲဒၣ်, ဟဲလၢနအိၣ်ဒီးတၢ်ဖံးတၢ်မၤဒုးအိၣ်ထီၣ်ကဒီးတခါဒီးလံနၤ. ဒီးမတၤဒုးတၢ်ဖံးတၢ်မၤလဲၣ်နၤ, ယဖိဒံဖိသၣ်လီၤမၢ်ယဲ, စံးပၠးလီၤသးခံ လၢပှၢ်ပူၤလၢပှၢ်တ့ၢ်သ့ၣ်ညါဘၣ်, အဃိန့ၣ်ဒီး လၢန့ၣ် လၢဒီဒိၣ်အဒီဖိမိၢ်ဒီဖိပၢ်လၢန့ၣ်တဖှဲးန့ၣ်ပှၤ လၢန့ၣ်သူၣ်ကိၢ်သးဂီၤတၢ်လၢလိၤ ဆိကမိၣ်သးကလဲၤဃုစၢၤညီဖိဒံဖိသၣ်လီၤမၢ်သ့ၣ်တဖၣ်န့ၣ်ထံၣ် မ့ၢ်နလဲၤပၠးပခံ သးခံကမုာ်ဒီးယၤ, နလဲၤမ့ၢ်တမုာ်တဘၣ်နီတမံၤဘၣ် နဟဲက့ၤတုၤသီဒ်သိးသးယလီၤသးနၢ်ပၢၢ်လီၤတၢ်တဲအီၤ, အါ လဲၤမုာ်ဝဲသ့ဘၣ်လီၤ လဲၤတမုာ် လဲၤမုာ်တကဲလံဘၣ်တဲဝဲဒၣ်, နကလဲၤစ့ၢ်လီၤ တၢ်ဆိကမိၣ်တဘၣ်ဒီးကဘၣ်ခဲမုၢ်ဆ့ၣ်လဲၣ် တၢ်တဟါညါကတဲာ်ကတီၤဘၣ်နသးတဲဝဲ တချုးလၢၤဘၣ် ယကလဲၤတဲကိးက့ၤဝဲဒၣ် ဖါတံၢ်အီသံးလံန့ၣ်နီၤ ဒီပုၢ်ဝဲၢ်သ့ၣ်, တဘျီန့ၣ်ဖါကၠီပှၢ်န့ၣ်လဲၤ ဖါကၠီပှၢ်လဲၤ လဲၤလဲၤတုၤဖဲဖါတံၢ်အီသံးဟံၣ်ခီၣ်ထံးလီၤဒီး ကိးဝဲဒီပုၢ်, ဝဲဒီပုၢ်ဧၢ, ပှၤ တအိၣ်ဒီးအိၣ်လၢဖါတံၢ်အီသံးမး, ဖီၣ်လီၤဒီးဒီပုၢ်ဝဲၢ်, ဘၣ်မံၤဧါ ဒီးသးဒိၣ်ဖု ဖါတံၢ်ဖါအီသံးအိၣ်ယၤ, ဒိၣ်ဖုဖါအီသံးန့ၣ် လဲၤလၢပှၤဟံၣ်လံ, မ့ၢ်လဲၤဘျဲလဲၤဘျီဒုး လဲၤဒ်လဲၤပှ့ၤအီသံးလီၤ သၢပှၤတဂၤန့ၣ်, ဘၣ်လၢဖီတံၢ်အီၣ်တၢ်ဒီးလဲၣ်, ဒီးဘၣ်မံၤမံၤအီၤနၤ, ဘၣ်ဒုးဘၣ်တဲဝဲဒီမုၢ်ပှၤ တဲဝဲဒၣ်အံၤဒီး လၢဖိသၣ်လီၤမၢ် ပှၤမ့ၢ်လဲၤဃုစၢၤဖိသၣ်မး ဆိကမိၣ်သးယကဟဲကိးစီၤပၠးယဒိၣ်ဖုဒီးဒ် မ့ၢ်လၢဟဲမုာ်ဝဲတမုာ်ဧါ, သ့ၣ်ညါ နမ့ၢ်ဟဲက့ၤဒီးနကးဝဲအီၤဒ်မး လဲၤမုာ်မုာ်တမုာ်မုာ်, ဘၣ်ဒီးပှၤဂၤန့ၣ် ဟဲက့ၤနတဲတၢ်လီၤနၢ်ပၢၢ်ဝဲသ့ၣ်ဝံၤလၢမူမးမးလဲၣ် ပှၤတဂၤန့ၣ် ဒိၣ်ဖုဂၤအံၤ, ဝါ, မ့ၢ်ဖါကၠီပှၢ်တဲကလဲၤဆိဘၣ်ကၠီလၢ ဒိၣ်ဖုထီၣ်မံဟ့ၣ်ဘျးဖိ, တဘျီန့ၣ်အဝဲလဲၤ, လဲၤတကုာ်ဖိခံကုာ်ဖိဒီး, ဝါ, ဖါတံၢ်အီသံးန့ၣ်ဟဲက့ၤလံနၤဧၢ, ဖါတံၢ်အီသံးဖျိးတဲဝဲပှၢ် နဟဲဖျိးနကျဲၤဖျိး, နဟဲလၢယအိၣ်ဧါမုၢ်န့ၣ်, ဒုးကဟဲလၢနအိၣ်မးတဲဝဲ တထံၣ်မုာ်နၤ ထံၣ်လၢနမါတဂၤန့ၣ် ဖီအီၣ်တ့ၤအီၣ်တၢ်, ဒီးနလဲၤဖျိးနၤ နဒ့ခံထီၣ်ကယီယမး, ဒ့ခံဝဲဒီးတဲဝဲဒၣ်, ဖျိးဘၣ်မံၤမံၤအီၤ ဘၣ်ဝဲဒီး ဒိၣ်ဖုတဲဝဲဒၣ် အံၤဒီးဖိဒံဖိသၣ်လီၤမၢ် ပကလဲၤဃုစၢၤဝဲဒၣ်ပှၤဒံပှၤဖိ ဖိသၣ်လီၤမၢ်တဘျးဖိ မ့ၢ်နကလဲၤပၠးသးခံယၤ, လဲၤဒီးလံ, ဟဲက့ၤတယံာ်ဒံးဒီးနဒၣ်အံၤ, သးနၢ်ပၢၢ်လီၤ ပှၤကၠီပှၢ်တဲအီၤ နလဲၤမ့ၢ်တမုာ်တဘၣ်နီတမံၤဘၣ် ပလဲၤလၢဒိၣ်ဖုတက့ၤ ဒိၣ်ဖုထီၣ်မံသ့ၣ်သ့ၣ်လီၤ, လဲၤဝဲသ့ၣ် လဲၤဝဲသ့ၣ်တဲဝဲဒၣ်, ဝါ, အိၣ်လၢဟံၣ် ကဆီမိၢ်ဒုးအ့န့ၣ် ပဲာ်ငဲပဲာ်ငဲဒီးယံာ်ပှၢ်နၢ်ကုကိၢ်ဘီကၠီ ဒီးဖါကၠီပှၢ်တဲအီၤဒီး မ့ၢ်လဲၤဟီဒ်န့ၣ် ခဲမဟါဒီးကတဲာ်ကတီၤဘၣ်နတၢ်ဖိတၢ်လံၤနီၤ, ဘၣ်ဃးလၢဖါတံၢ်တက့ၤ ဖါတံၢ်အီသံးန့ၣ် ကသ့အဝဲသ့ၣ်န့ၣ် တ့ထီၣ်ဟံၣ်မူးမူးနီၢ်နီၢ်ယံာ်လံနၤဧၢ, ပှၤ, တဘျီဒ်န့ၣ် မ့မ့ၢ်လၢဖါတံၢ်အီသံးန့ၣ် တၢ်တဲဝဲဒၣ်က့ၤဝဲလၢဟံၣ်န့ၣ်, အဝဲက့ၤ က့ၤက့ၤဝဲပိာ်မုၣ်ပှၤ, ဟဲက့ၤကိးဒီးတၢ်တၢ်လံအနၤန့ၣ်, ဒီးမၤနၤလီၤ, ဖီအီၣ်တ့ၤအီၣ်တၢ်တဲဝဲ မၤထီၣ်တၢ်ဒူၣ်ကပၤဝံၤလၢာ်လံ, အံၤကွၢ်ဖဲနတယဲၢ်ကဲလီၤတဲဝဲ ဟံၣ်တလီၤဘှီလီၤဘၣ် တယဲၢ်မနုၤဒ်လီၤ, တယဲၢ်ဟံၣ်ဒံးဃီဘျီဃီ ဖိဒံဖိသၣ်မ့ၢ်စံၣ်ထီၣ်ညိလီၤန့ၣ် တဘၣ်တၢ်နီတမံၤ နဲဒၣ်န့ၣ် နခိၣ်နူာ်ပူၤန့ၣ် အိၣ်ခနဲတၢ်ဘၣ်ဘၣ်သ့ နမူမးမးဖဲလဲၣ်, နလီၤမၢ်တၢ်နံၣ်တဆံဒီး က့မ့ၢ်သးန့ၣ် ဖၠးန့ၢ်ဒ်တမ့ၢ်ဧါ, ဖၠးန့ၢ်ဘၣ်ပိာ်မုၣ်ဘီတဲဝဲ မ့ၢ်ဘၣ်သးဖၠးကတိၤတိၤ ဘၣ်ဖၠးလၢကိာ်ဘိလီၤန့ၣ်တဲဝဲဒၣ်, ဘၣ်မနုၤဃိလဲၣ် မၤမ့ၢ်တအိၣ်ဘၣ် ပာ်သ့လၢမၤလဲၣ်တၢ်တဲအီၤ, ပှၤအမါပှံၤတၢ်မၤတဲအီၤ ယအိၣ်နာ်က့သ့ၣ်မ့ၢ်နပာ်မးနသ့လၢနမၤမး, အံၤနဒိၣ်ဖုပှၢ်ဟဲကိးနၤမူ ထံအီၤယၤလဲၤက့ၤလဲၤလၢကျဲန့ၣ်, ထံဝဲဒၣ်ခဲမုၢ်ဆ့ၣ်ဒံးဘၣ်ဒီး ဘၣ်လဲၤလူၤဖိသၣ်နီတဂၤခံဂၤ လဲၤဒုးလၢတဲပြဲတၢ်ဝံတၢ်နါဒံး, နမဲာ်သၣ်န့ၣ်ဒီး ပူၣ်ချ့ပူၣ်ချ့ နကလဲၤဒုးတၢ်ဝံတၢ်နါ ဟဲဟဲက့ၤထီၣ်က့ၤထီၣ်, ပှၤတဘျီဒီးတၢ်ဂ့ၢ်တၢ်ကျိၤန့ၣ်တဲလၢၤဘၣ်နီၤ, ဖါတံၢ်အီသံးန့ၣ်က့ၤထီၣ်ဟံၣ်ပူၤန့ၣ်, တဘျီဒီးမ့မ့ၢ်လၢဖါကၠီပှၢ်ဒီးလဲၤတုၤဖဲဖါတံၢ်ထီၣ်မံဟံၣ်န့ၣ် တဲသကိးတၢ်ခုခုယုၢ်ယုၢ်လီၤ ဖါတံၢ်ထီၣ်မံန့ၣ်, အဖိမါတအ့ၣ်ကၠိၣ်အံၤန့ၣ် အဝဲမၤဒီးတမ့ၢ်လၢပှၤဘၣ်တဲအီၤယ့ၢ်ဘၣ်နၤ, မၤဝဲဒီးမ့ၢ်ဘၣ်လဲၤဒီးလဲၤသု, တဘျီန့ၣ်အဝဲက့ၤတဲကျၢၤဝဲဒၣ် ဖါတံၢ်ညါသိးဝံၤလီၤဒီး အဝဲသ့ၣ်န့ၣ်က့ၤဝဲလၢတဂၤကစၢ်ဟံၣ်တၢ်ကစၢ်ဃီနၤ, တဘျီန့ၣ်ဖါကၠီပှၢ်ဟဲက့ၤလံ, ဖါကၠီပှၢ်ဟဲက့ၤဘျီဒီး ဟလီၤမၤတဲအီၤ, တၢ်ဂ့ၢ်တၢ်ကျိၤဒီးကဲထီၣ်ဧါ, ကဲထီၣ်တဲဝဲဒၣ် ခဲမုၢ်ဆ့ၣ်န့ၣ်ဘၣ်တၢ်ဘၣ်ဖျိးလီၤ, ဖါကၠီပှၢ်မၤတဲအီၤ တၢ်တဲအီၤပိာ်ဖုပှၢ်ဧၢ, နမ့ၢ်ဟးထီၣ်ဟးလီၤဒီးပလီၢ်သူၣ်ပလီၢ်သးက့ လၢက့ပူၤလၢပှၢ်ပူၤန့ၣ်, အအံၤန့ၣ်သးနီၣ်လီၤကဒီးသးဒီးလံတၢ်တဲအီၤ, လၢမဟါတဟါလံ, သးတတဲပၠးနၤဘၣ်တဲဝဲ, ဟါ နီၣ်ထီၣ်သးဒီးလံဧါ, အ့ၣ်ဖျဲၣ်လီၤနၤန့ၣ်, ဖျဲၣ်ဝဲတဲဝဲဒၣ်, ပှၤ နဲတပၢၢ်ချ့တဒဲးဒီး ပှၤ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 , ဘၣ်ဒီးဖါကၠီပှၢ်မၤန့ၣ် အဝဲဟုးဒုးဒီးယဲနၤဧၢ, ဖါကၠီပှၢ်ဟဲက့ၤအိၣ်တယံာ်ဘၣ်ဒီး နီၣ်ထီၣ်သးဘျီဃီယဲနၤ, ပှၤဖါကၠီပှၢ်ဒုးသူၣ်ခုသးခုနၤ, ဒီးဘၣ်နီတမံၤဒီးပိာ်မုၣ်ပှၢ်တဲဝဲ သးကလဲၤကရီတၢ်တၢ်ဒီးဟဲက့ၤကရီတၢ်တၢ်လီၤ တဲဝဲဒၣ် နအိၣ်လၢခံဒီးကွၢ်ထွဲဒံဖိမုၣ်မုၣ်နီၢ်နီၢ်, အတလိၣ်ဘၣ်တဲဝဲ နလီၤမၢ်နံၣ်တဆံမး ပကွၢ်ထွဲတဘၣ်တၢ်နီတမံၤဒီး နကလဲၤလီၤမၢ်ခံသီသီတနွံကဘၣ်ဒီးက့မနုၤလဲၣ်နၤ, လဲၤတခီတဘၣ်လၢသူၣ်ကိၢ်သးဂီၤလၢပဂီၢ်ရ့ ဖါကၠီပှၢ်န့ၣ် ကတဲာ်ကတီၤဘၣ်တၢ်ဖိတၢ်လံၤလံနၤ, ပမ့ၢ်တဲလၢဖုၣ်န့ၣ် မုၢ်ဟါကဒီးတဟါနၤ, အဝဲသ့ၣ်န့ၣ် မံ မံမံပၢၢ်တုၤလၢမုၢ်ဝါထီၣ်န့ၣ် ဖါကၠီပှၢ်အီၣ်မ့ၤအီထံ ဘူးဒီးတၢ်ဘိတၢ်စၢၤကျိချံပှၤသၣ်ဝံၤလီၤဒီး ပှၤ နမူဝဲဒၣ်အဖိမုၣ်ဖိခွါ တဂၤတထံၣ် တဂၤတထံၣ်နၤဧၢ, တဘျီနမူဒီးမါတထံၣ်နၤ, ပှၤတကၠိဖိလီၤဝဲစံၣ်လီၤဒီးလဲၤဝဲလၢဖါတံၢ် ဖါညါသိးဟံၣ်နၤဧၢ, ပှၤတဘျီန့ၣ် အဝဲသ့ၣ်သ့ၣ်တဖုန့ၣ် ဟဲတိၢ်နီၣ်သးန့ၣ် ဖါတံၢ်အီသံး ဖါတံၢ်ထီၣ်မံ ဒီးဝဲဒၣ်ဖါတံၢ်တက့ၢ်, ဟဲတိၢ်နီၣ်သးလီၤ ဟီလီၤ, ဖါတံၢ်, ပှၤဟဲလၢဖှိၣ်လၢလံတဝဲဒၣ်ဖျီလီၤယၤ, အါ ဖျီသၢဖျီသၢတဝဲဖိဒိၣ်, ပှၤပျဲဝံၤဒီးလၢထၢၣ်ဖိမီၤဖိယဲနၤဧၢ, ဒီးတၢ်တဲဝဲဒၣ်ဖါတံၢ်ညါသိးန့ၣ်, တဘျီဒီးအဝဲသ့ၣ်စံၣ်လီၤလီၤထွဲထီၣ်ဖဲတဝီဃၢၤန့ၣ်နၤ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ယဲအီၤန့ၣ် လွဲတလွဲ, လွဲတလွဲ, လွဲတလွဲနၤ, လွဲညါဒီဒီနံၤနၤ, ပှၤ မုၢ်ဘၣ်လီၤယဲနၤ, မုၢ်ဘၣ်လီၤဖဲန့ၣ် ကဘၣ်ဖဲန့ၣ် 5 နၣ်ရံၣ်နၤဧၢ, 5 နၣ်ရံၣ်လီၤ ဖါကၠီပှၢ်တဲကဲဖါတံၢ်ဧၢ, မ့မ့ၢ်န့ၣ်မုၢ်လီၤဘၣ်လံနၤ, အံၤဒ်ပကဖီတ့အီၣ်တၢ်တနီၤဒီး ပကတ့အီၣ်ဒဲဖိကၠီတနီၤနီၤ, တမ့ၢ်ပဟဲဒီးပှၤကညီယဲၢ်အီၤဒံးဘၣ်ဒီး ပကဘၣ်မၤသ့ၣ်ခံခိၣ်နၤဖါတံၢ်, အၢ သတဝဲဒၣ်, ဖါတံၢ်ဒ်ကကဲအိၣ်သယံၤတထံၣ်တဝဲဒၣ်, သုလၢန့ၣ်လွံၢ်ဂၤဒီး လဲၤတဲဝဲကၠိဝဲကၠိသုဒဲဖိကၠီဝံၤလီၤ, ဘၣ်ဃးလၢဖီတ့အီၣ်တၢ်ပာ်ဒ် ဖါတံၢ်မၤပြးလဲၣ်ဝဲ တဘျီန့ၣ် အဝဲဖါတံၢ်န့ၣ် ဃုဝဲသ့ၣ်မုၢ်ဝၣ်ဘိလၢကဖီတ့အီၣ်တၢ်ဂီၢ်န့ၣ် ဖါကၠီပှၢ်လၢအပှၤသ့ၣ်တဖၣ်န့ၣ် လဲၤကျီဝဲသ့ၣ်မုၢ်ဝၣ်ဘိ လဲၤကျီဝဲသ့ၣ်ဖိဝၣ်ဖိန့ၣ် ဟဲက့ၤတ့ထီၣ်ဒဲဖိကၠီန့ၣ် နၤတ့ယၤတ့, နၤတ့ယၤတ့နၤ, တုၤလၢတ့ဝံၤလၢအီၣ်မ့ၤအီထံဝံၤလီၤ တဲဝဲဒၣ် သ့ၣ်ခံခိၣ်န့ၣ် လၢဝဲတခိၣ်န့ၣ် အိၣ်ဝဲဒၣ်ဖါတံၢ်အီသံးဒီးဖါတံၢ်ထီၣ်မံ, မ့မ့ၢ်လၢဝဲတခိၣ်ဒီး အိၣ်ဝဲဒၣ်ဖါတံၢ်တက့ၢ်တဂၤ, ဖါကၠီပှၢ်တဂၤ, ဒီး အကိးဝဲဒၣ်ဖုညါသိးတဂၤ, သၢဂၤန့ၣ် အဝဲသ့ၣ်န့ၣ်ထီၣ်ဝဲလၢသ့ၣ်ခံနၤ, တချုးထီၣ်တုၤလၢသ့ၣ်ခံဟီန့ၣ် မ့မ့ၢ်လၢဖါတံၢ်တက့ၢ်န့ၣ် ဟ့ၣ်ပာ်ဝဲဒၣ်ဖါတံၢ်အီသံးန့ၣ်သ့ၣ်တကိး, မ့ၢ်ဟဲန့ၣ်ဟဲကၠီမးမးလီၤ သံးအါန့ၣ်လီၤကးဘၣ်ဝဲန့ၣ်ဒုး ဝါနၤ တဘျီန့ၣ် အဝဲသ့ၣ်န့ၣ် အိၣ်ဒီးဖဲန့ၣ် တယံာ်တမီၢ်န့ၣ် မုၢ်ဟါလီၤတုၤနၤ, မုၢ်ဟါလီၤတုၤန့ၣ် တၢ်ဖိလံၤဖိဃၣ်သီညါရ့, ရ့, ရ့, ရ့နၤဧၢနၤ, ဝါ နဖါကၠီပှၢ်န့ၣ် အဝဲတဲဝဲဒၣ်ဖါတံၢ်လၢနၢ်ကုလၢအဃိတကဲးနၤဧၢ, ထီၣ်ဝဲဘိးဘိးယံလီၤ တၢ်တဲအီၤဖဲလဲၣ် ဖါတံၢ်ဒုးနၤ, သးလီၤမၢ်တၢ်အနံၣ်ပှဲၤအံၤန့ၣ်, ဒ်သိးလၢခ့ပူၤပှၢ်ပူၤသ့ၣ်န့ၣ် တၢ်ဝံတၢ်နါန့ၣ် သုတိၢ်ဝဲတဘျီဘျီဒီးယၤ တၢ်လၢတၢ်လီၢ်ဆူၣ်သ့ၣ်တဖၣ်န့ၣ် တိၢ်ဘၣ်ဝဲယၤ တၢ်တဲအီၤဖိဒိၣ်, တိၢ်ဘၣ်တုၤလၢမုၢ်မဆါတနံၤလီၤ တၢ်သ့တရၢန့ၣ်တလီၤမၢ်ဘၣ်, ခီဖျိဒီးပအိၣ်ဒၣ်လၢကစၢၢ်ခိၣ်တလိကလိကျါ တမ့ၢ်လၢဘူးလၢဝဲၢ်ပူၤတကုာ်ဘၣ် တဲဝဲဒၣ်. အီၤ ဒီးတၢ်ပလဲၤတၢ်ဖးယံာ်လံမးနၤနီၤ, သးလဲၤတၢ်ဖးယံာ်လံသ့ၣ်တလီၤစှၤဘၣ်စ့နၤနီၤ, လီၤစှၤဝဲလဲၣ်တဲဝဲဒၣ်. ဒီးလၢဖါကၠီပှၢ်တဲအီၤလၢ လၢကျဲသ့ၣ်တဖၣ်မး ပှၤတမၤယိၤသ့ၣ်တဖၣ်န့ၣ် တဟဲတ့ဒံးဧါ, တ့ဒံးဖဲလဲၣ်နၤ တဲဝဲဒၣ်ခါခါအံၤ ဘၣ်ဒီးနီၢ်နံၣ်ခံနံၣ်ဒီး မ့ၢ်တဲသ့ၣ်ပှၤထဲဝဲယိယိဒုးအိၣ်လဲၣ်, ဘၣ်ဆၣ်သနာ်က့ဘၣ်ထဲဒံးဖးယံာ်ညါ, တၢ်ပအိၣ်တၢ်တဘူးဒီးခူတဘူးဒီးဝ့ၢ်ဒီး ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနၤ ပှၤဖါတံၢ်အီသံးကိး ဝဲဒီပုၢ် ဟီလီၤနၤန့ၣ်, ဖါတံၢ်အီသံးတဲ ကိးကၠိတၢ်ဒိၣ်တၢ်လဲၣ်နၤဒီပုၢ်, သးဟ့ၣ်နသုသံးတကိးဒီးသုဘိခံဂၤန့ၣ် ဘိ ဘိတုၤလၢလၢန့ၣ်, သုအီၣ် သုမ့ၢ်မူဒီးသုမံက့ၤတၢ်တဲ, ယဲ အဲၣ်ဒိးတဲသကိးတစဲးဖိနၤတဲဝဲ, ကတဲသကိးမနုၤဒုးတၢ်ဂ့ၢ်တၢ်ကျိၤလဲၣ် တဲစိၤတဲစးတဲဝဲမံက့ၤ ပှၤ တဘျီဒီးမံန့ၢ်ဘၣ်နၤ ပှၤဖါတံၢ်အီသံး ဖါတံၢ်တကံၢ် ဖါတံၢ်ထီၣ်မံကွၢ်လီၤမး ကဲဒီပုၢ်, ပယၤက့ၤဝဲလီၤတဲဝဲ, ပှၤခံဂၤန့ၣ်နၤဘိလီၤ ယၤဘိလီၤ နၤဘိယၤဘိ နၤဘိယၤဘိ ဘိတဝါတၢ်န့ၣ် ခံဂၤန့ၣ်တကိးကၠီ, ဘီလီၤ, မံမၤညါပူကနံၤမး, ပှၤနၤ တဘျီနဘျီန့ၣ် မ့မ့ၢ်လၢဖါကၠီပှၢ်တဂၤ ဖါတံၢ်တကံၢ်တဂၤဒီး ဖါတံၢ်ဝဲဒၣ်ဖုညါသိးတဂၤနီၤ, အဝဲသ့ၣ်သ့ၣ်သၢန့ၣ် ဆ့ၣ်နီၤတဲက့ၤဒၣ်အ့ၣ်အ့ၣ်စ့စ့ဒီး ဆ့ၣ်နီၤတဲသကိးတၢ်နံၤနူၤ နံၤနူၤတဖျၢၣ်ဖိန့ၣ် ဘၣ်သးမံဒီးမံဝဲနၤ, ပှၤနၤမံဒီးမံ, မံဒီးမံ, မံဒီးဒၣ်န့ၣ် ပှဲၤနၣ်ရံၣ် ပှဲၤနၣ်ဖီလၢဒုးတံာ်တဘၣ်လၢၤဘၣ်, တဖျၢၣ်ဖိန့ၣ် ပှၤဟဲလၢအယံၤရၢ်နၤဧၢ, ပြီပြး, ပြီပြး ပြီပြး, ပြီပြးန့ၣ် ဟဲဘူးထီၣ်, ဘူးထီၣ်ဘူးထီၣ်န့ၣ် ဖါကၠီပှၢ်န့ၣ် နၢ်ဟူလံနၤဧၢ, ဖါကၠီပှၢ်န့ၣ်ဂဲၤထၢၣ်ရီၤနၤ, ဖါကၠီပှၢ်န့ၣ်ခွဲးဂဲၤထၢၣ်ဝဲဒၣ်ဖါတံၢ်တကံၢ်န့ၣ် ဝဲ, ဒီပုၢ်ဒီပုၢ်ဂဲၤထၢၣ်ဂဲၤထၢၣ်, ဘၣ်လီၤ, တၢ်ဟဲသီတခါ တၢ်ဟဲသီတခါတဝဲ, ပှၤဖါတံၢ်တကံၢ်ဂဲၤထၢၣ်န့ၣ်, ပှၤဘျီဒုးဖါကၠီပှၢ်ကိးဝဲ ဖါတံၢ် ဖါတံၢ် ဖါတံၢ်ညါသိး ဂဲၤထၢၣ်ဂဲၤထၢၣ်တဝဲ, ပှၤဖါတံၢ်ညါသိး, ဘၣ်လီၤဖိဒိၣ်, ဟ့ၣ် သးဒိၣ်ဒိၣ်ရ့ၣ်တဝဲ ဘၣ်လီၤတဝဲ, တမ့ၢ်ဘၣ်တၢ်ဟဲတခါတဝဲ အိၣ်ဃိဒိၣ်, တကၠိဖိန့ၣ် တၢ်ဟဲဘူးထီၣ်မးသီလၢပှၤကလုၢ်တၢ်နၤဧၢ, ဝဲတၢ်ဖု, ဝဲတၢ်ဖုဧၢ, ဝဲတၢ်ဖု, ပှၤနၤ, နၢ်ကုတအၢနၢ်ကသ့ၣ် အဝဲနၢ်ဟူတၢ်တခါန့ၣ် ဘၣ်ဒီးတၢ်ပျဲနၢ်ဟူဒီးကၠိယါတံၢ်တဘၣ်နၤဧၢ, အ့ၣ်ဖိဒိၣ်, ပှၤဟဲကိးတၢ်လီၤဃာ်လၢနမုၢ်ဂၤကလုၢ်လဲၣ်နၤ, အ့ၣ်ဒီး, ဖံညါသိးန့ၣ်တဝဲ နဖါကၠီပှၢ်တဲအီၤဒီး ဖါတံၢ်ဧၢ မ့ၢ်နသးပ့ၤနီၣ်သးဟါ, နမါန့ၣ်အသံတဘျုးနံၣ်လံဒီး, လၢသးက့ၤအိၣ်တဘျီန့ၣ် သးဖဲမဟါကီးန့ၣ် သးစးသးမါန့ၣ်, သးမါတဲပၠးသးလၢ နမါန့ၣ်တအိၣ်လၢၤဘၣ်. အိၣ်ဝဲသးသ့ၣ်ညါ တၢ်မၤဒ်တၢ်လီၤဃာ်လၢသးမါကလုၢ်မး. တမံၤတမံၤန့ၣ် လိၣ်တဲစိၤတဲစးဒီး ကွၢ်ခိကဒိဘၣ်လီၤတဝဲ. မ့ၢ်လၢဖါတံၢ်အီသံးဒီးဖါတံၢ်ထီၣ်မံဒုးနီၢ်သးလီၤ, မံတခွဲးဒဲးနၤ. အတၢ်ဟဲဘူးထီၣ် ဘူးထီၣ်တုၤကီၢ်တုၤလီၤ ကိးဝဲတၢ်ဖံ, ဝဲတၢ်ဖု, တၢ်ဖု အိၣ်ဘှ့ၣ်ယုၢ်လီၤနၤ, အိၣ်ဝဲဘှ့ၣ်ယုၢ် ပှၤတသီၣ်ပှၤတသဲနၤ. ပှၤတသီၣ်ပှၤတသဲဘၣ်လီၤဒီး အဝဲကွၢ်တၢ်ကလံၤကျါကလံၤကျါ ဖဲလဲၣ်, သုအိၣ်သ့ၣ်ခံရၢၢ်န့ၣ်ဒီး ကိးလ့ၤလိာ်သုဆ့ၣ်တအၢနၢ်အဘျီ, သုဆိကမိၣ်လၢယတသ့ၣ်ညါဘၣ်န့ၣ် သုအိၣ်သ့ၣ်ခံန့ၣ်, တဘျီန့ၣ် ဖးကၠီပှၢ်ထုးဒၣ်မံၤလ့လီၤနၤဧၢ, လ့လီၤဝဲလီၤဒီး ပှၤအဝဲပဒီယကးဘၢဝဲကွၢ်ဝဲ မ့ၣ်အူတဘူၣ်ကနၤဧၢ, ဒီးဖဲလဲၣ်, လ့ဒီးလ့လၢဃၣ်ဃၢၤဒီးလ့မ့ၢ်သၣ်ချ့မ့ၢ်လ့မၤပျုၤဝဲ ပှၤ, တဘျီဒီး တၢ်တဲအီၤကဲ ဖါတံၢ်ဧၢ, တမံၤတမံၤန့ၣ် စံၣ်လီၤကီၢ်လီၤဒ့ရ့နီၤ, အတလိၣ်ဘၣ်တဲဝဲဒၣ်, ပှၤဒ်သိးယၤယၤတပျံၤတၢ်ကကြီဘၣ် တနာ်တၢ်ကကြီဘၣ် တၢ်တဲအီၤတလိၣ်ကိၢ်ဘၣ်ဖိဒိၣ် ဖါတံၢ်ဂီၢ်န့ၣ်, ဖးကၠီပှၢ်ပ့ၤဒီးမ့ၣ်အူဃဲ ဖးကၠီပှၢ်န့ၣ်တဲအါတဲကဲဝဲနၤ ပှၤတၢ်ဖးလၢ်န့ၣ် တဲဒီးတဲ တဲဒီးတဲ တဲတဖျၢၣ်ဖိဘၣ်ဒီးတဲဝဲဘျဲးယံလီၤနၤ, ပှၤတစံးဆၢတၢ်နီတမံၤ တဘျီန့ၣ်အဝဲက့ၤဃီဖဲလၢလီၢ်န့ၣ်, က့ၤဃီညါပြီပြး, ပြီပြး, ပြီပြး ပြီပြးဒီးလီၤမၢ်နၤ, က့ၤပြီပြးပြီပြးလီၤမၢ်လီၤန့ၣ် ပှၤ အိၣ်ဒီးဖဲန့ၣ် တယံာ်တမီၢ်န့ၣ် တၢ်ဟဲသီၣ်ဒီးလံနီၤ ပြီပြး, ပြီပြး, ပြီပြးနၤ တဘျီသီၣ်ဒီးလၢပှၤကလုၢ်နၤဧၢ, ဝ့ပၢ်, ဝ့ပၢ်ဧၢ, ပှၤဖုတအၢန့ၣ် နၢ်ဟူဒီးလံနၤဧၢနၤ ဝဲဖုညါသိးန့ၣ် နၢ်ဟူဒီးလံနၤဧၢ, အ့ သးဖိခွါဟဲကိးဒီးတၢ်လံနၤဧၢနၤ, အါ ဖးကၠီပှၢ်တဲအီၤ ဖါတံၢ်ဧၢ, တၢ်ဟဲကွဲလွဲန့ၢ်နၤလွဲန့ၢ်နၤလီၤ, အဃိန့ၣ် တမံၤမံၤတမံၤမံၤတလိၣ်စံၣ်လီၤဘၣ်, အါလၢ်နၤ ဖါတံၢ်တဲဝဲဒၣ်, တဘၣ်လိၣ်သူၣ်ကိၢ်သးဂီၤလၢယဂီၢ်ရဲၣ်ကွၢ်လဲၣ်တဲဝဲ, ဝ့ၢ်ဖါတံၢ်န့ၣ် ဘဲအ့လီၤဆ့ကူဆ့ကၤဒ်ကံၢ်ဃ့ပြးနၤဝဲန့ၣ် ကွၢ်ထီၣ်ဂ့ၤနၤ နထံၣ်အံၤ, ဝ့ၢ်ဖးကၠီပှၢ်ဒီးဖါတံၢ်တက့ၤကွၢ်ဒံးမဲာ်ချံကျိနၤဧၢ, ပှၤဆဲးလိာ်ညါကံၢ်ဃ့ပြးနၤ, အၢနၤ, တၢ်မၤဒ်ကသံၣ်ပံသံၣ်ကျၢၤအိၣ်အိၣ်တယၤဘၣ် ဆဲးဒ်ကံၢ်ဃ့ပြးအံၤလီၤ, အဝဲဘ့ၣ်ဒီးဖၠၣ်ဝဲလၢကလံၤတဲာ်ဘၣ်ကသံၣ်ကသံၣ် အ့ ဝဲတၢ်ဂိၢ်ရၤလဲၣ်တဲဝဲဒၣ်, အဝဲက့ၤသီၣ်ဒီးချၢၣ်တံၢ်ဒီး, လီၤဒီး တၢ်ဟဲဝဲတၢ်ပာ်လီၤန့ၣ် အဝဲဟဲတုၤဖဲသ့ၣ်ခီၣ်ထံးလီၤကိး အၢပၢ်, ဒီးနဟဲဃုယၤအီၤတဲဝဲဒၣ်, အ့ ဒီးသုဟဲဃုဘၣ်ယၤမၤမနုၤလဲၣ် တၢ်ကွၢ်လီၤဒီး ဟဲ, တၢ်တဲအီၤဖိခွါ, ယဟဲဃုနၤဒီးနသ့ၣ်ညါဒီးဟီလီၤ, ဒီးသ့ၣ်ညါဝဲ တဝဲနဟဲတုၤဖဲတၢ်လီၢ်တၢ်ကျဲဝဲ နတတဲကျၢၤဘၣ်ဒီး, တမံၤမံၤမ့ၢ်နဟဲက့ၤလီၤသ့ၣ်ခီၣ်ထံးပၢ် တၢ်ဂ့ၢ်တၢ်ကျိၤမတၤဒုးအိၣ်လီၤတဲကျၢၤသးသု ဖါတံၢ်ကွၢ်လီၤန့ၣ်မ့ၢ်လံ မ့ၢ်နတဘၣ်လိၣ်ဟဲလီၤန့ၢ်ယၤတဂ့ၤ, တၢ်လံၣ်န့ၣ် ဘၣ်လံၣ်လိာ်သးလံတကံကၠီၣ်ဝဲက့ၤယဲန့ၣ်ဘၣ်, က့ၤက့ၤက့ၤလၢတၢ်လီၢ်တၢ်ကျဲန့ၣ်, အယဲယစံၣ်လီၤယၤဝဲနၤဒီး, ယနခါက့ၣ်ကသီၣ်ဘၣ်ဖုးဒီး, ပှၤတၢ်ကွၢ်တၢ်ကလံၤကျါကလံၤကျါ တၢ်ညါ တဘျီတၢ်က့ၤ, က့ၤလီၤတၢ်မၤတ့ၢ်တၢ်ယဲၢ်ဘၣ်နၤ တၢ်တနၤန့ၣ် တၢ်တဲဝဲဒၣ်ဒီဒီနၤ, ပှၤ, တဘျီန့ၣ် တၢ်တၢ်က့ၤတၢ်ဘှ့ၣ်တၢ်ဘှီၣ်လီၤဒီး အဝဲသ့ၣ်န့ၣ်က့ၤမံဒၣ်, မံ, မံမံပၢၢ်တုၤလၢမုၢ်ဂၤထီၣ်လီၤန့ၣ် အဝဲသ့ၣ်သ့ၣ်သၢန့ၣ် စံၣ်လီၤဖဲကီၢ်လီၤဒ်န့ၣ်, မ့မ့ၢ်လၢဝဲခံဂၤမူတနီၣ်သးဘၣ်မုၢ်ဂၤထါနၤ, ဖါတံၢ်တက့ၤထၢဒီးချံဝဲခးထီၣ်ညါ ဖြါ, ဖြါ တခးဘၣ်ဝဲယဲၢ်ဘၣ် ခးဖဲတၢ်တီသ့ၣ်မတၤ တၢ်ဒူၣ်ကဘၣ်သ့ၣ်မတၤန့ၣ် ပြၣ်, ပြၣ်နၤ, ဟ့, ဖါတံၢ်တက့ၤဒီး ဖါတံၢ်ထီၣ်မံနီၣ်လိာ်သးလံနၤ, နီၣ်သး အ့ မုၢ်ဝါလိၤလၢမၤဒိၣ်ဘုဒဝဲဒၣ် ပျီ, ပှၤ တကၠိဖိဝဲကွၢ်လီၤတၢ်လၢတၢ်ဖးလၢ်နၤ, ပှၤဖါတံၢ်တက့ၤခးထီၣ်ခဲန့ၣ်ခံဒ်သိးဒီး ဝဲဒီပုၢ်, အါ, ဘၣ်လိာ်သးနၤနၤအံၤ, အါ ဘၣ်တဝဲတဝဲ, မုၢ်ဝါထီၣ်တုၤလၢသုတစံၣ်လီၤနီတဘျီ တၢ်လဲၤတၢ်က့ၤအိၣ်ဒီး သုအီၣ်ဒီးသုမူၤဒီး ကၠီၣ်ထံအီၤကဲသု, ဟဲက့ၤလီၤ ဟဲက့ၤလီၤ ဝါ, ခံဂၤန့ၣ်ဟဲက့ၤလီၤန့ၣ် ဟဲက့ၤလီၤပဒူၣ်ပဒ့ၣ်တၢ်နံၤနူနံၤနူ အပှၤထီၣ်ဟု, နတၢ်အံၤနခးထီၣ်ပှၤလၢချံကွၢ်ဖဲလဲၣ်နၤ ဖါတံၢ်အီသံးဒ်အီၤ, နခးဝဲလၢချံကွၢ်တဘၢဘၢအံၤမ့ၢ်ဘၣ်အီၤဒီး အခိၣ်တဲာ်နၢ်တဲာ်ဝဲဒီး, ခးနၤလၢချံကွၢ်ဘၣ်လီၤဒီး ဖဲဘၣ်ကီးလီၤ, တၢ်တဘိကခးနၤလၢကျိလိၣ်စဲးအိၣ်လီၤတဝဲ, အါမၤယဲန့ၣ်သ့ၣ်နၤဒိၣ်ဖုတဝဲ, နမၤယဲန့ၣ် ပမၤအိၣ်မုၣ်ကမဲဝဲဒီး, မုၣ်ကမဲန့ၣ် ပကွၢ်နၤသ့လီၤတၢ်တဲအီၤ, ကဲ ဖးကၠီပှၢ်တဲအါတဲကၠီအီၣ်မ့ၤအီထံအီၤ, တဘျီန့ၣ် အဝဲသ့ၣ်သ့ၣ်န့ၣ် အီၣ်မ့ၤအီထံဝံၤ တဘျီန့ၣ် ပှၤ ပမ့ၢ်တဲလၢဖုန့ၣ် အဝဲထွဲထီၣ်ခီၣ်ဒီးဖျိဒီးဆူညါနၤလွဲဒီးလွဲ, လွဲဒီးလွဲ ပှၤပမ့ၢ်တဲဒီးလၢဖုန့ၣ် လဲၤတုၤမးဖဲဖါတံၢ်မိၤဆိန့ၣ်သဝီနၤဧၢ, ခဲန့ၣ်ကဘၣ်ဖဲမုၢ်ထူၣ် တချုးမုၢ်ထူၣ် နၣ်ရံၣ် 10, 11 နၣ်ရံၣ်ဘျဲၣ်ဘျဲၣ်နၤ, ပှၤတဘျီန့ၣ် ဖးကၠီပှၢ်လဲၤ လဲၤတုၤဖဲဖါတံၢ်မိၤဆိဟ့ၣ်ခီၣ်ထံးလီၤဒီး ကိးဝဲဖါတံၢ်, ဝဲဖါတံၢ် မၤနီၤလီၤ, မၤနီတမံၤဝဲလဲၣ်နၤ, ဒီးကဲတၢ်တၢ်ဖိခွါ, လဲၤကွၢ်ဒ်, ပဝဲဒၣ်, ဘၣ်မတၤဟဲကိးထီၣ်လဲၣ်, အဖိန့ၣ်ဟဲထီၣ်တကျၢၤတကျၢၤ, ကွၢ်လီၤဝဲတသ့ၣ်ညါဖးကၠီပှၢ်နၤ, သ့ၣ်ညါဘၣ်နၤ ပာ်ထီၣ်ပှၤတမှံၤဟဲဒီး, ပှၤဖါတံၢ်န့ၣ်ဟဲထီၣ်တကျၢၤတကျၢၤ ဖီလီၤမၤလီၤ, ယၤလဲၣ်တၢ်တဲအီၤဖါတံၢ်, နၤန့ၣ်မတၤလဲၣ် အါ ယၤဖးကၠီပှၢ်, အါ ဖးကၠီပှၢ်နၤလၢ ဖိဒိၣ်တံၢ်တဲ, သးလီၤသးလီၤ တလီၤမၢ်ညါကၠိကျါ မ့ၢ်ဆိကမိၣ်သးဒီး မ့ၢ်နဘၣ်က့မနုၤလဲၣ် ဘၣ်က့မနုၤလီၤ ကဲထီၣ်ထီၣ်, ဟဲထီၣ်လၢတချုးဒိၣ်ဒိၣ်လၢၤဘၣ်နၤ တၢ်တဲအိၣ်တစဲးဖိနၤ, တၢ်မတၤဒုးတၢ်တဲအိၣ်လီၤ, တမံၤမံၤ ယကလဲၤတဝီသးပှၢ်ဟံၣ်တဘျးဖိ တၢ်တဲအီၤဖါတံၢ်, ယကလဲၤသံကွၢ်တၢ်နီတမံၤ ယဲဖဲနဒူနတဝီန့ၣ် တထံၣ်လၢ ဖိဒံဖိသၣ်ဟဲပှၤမဲာ်သီနါသီဟဲဟးဖျိးနီၣ်ယၤနၤ ဖိလီၤ ဖိဒံဖိသၣ်ဖိလီၤ, အဝဲမ့ၢ်လၢသးသဝီန့ၣ်မး တဝဲဒၣ် အိၣ်ဒၣ်ဒီး အဝဲသ့ၣ်သ့ၣ်စံၣ်ပၠးလီၤသးခံမး ပိာ်မုၣ်တၢ်ပိာ်ခွါတၢ် မ့ၢ်နထံၣ်ဘၣ်ယၤဟဲဝဲတၢ်လီၢ်တၢ်ကျဲဝဲ တၢ်မၤတၢထီၣ်တၢလီၤထီၣ်အိၣ်ယၤ, တထံၣ်ဘၣ်နၤ တၢ်တဲအီၤဖိဒိၣ်. မ့ၢ်တထံၣ်တဘၣ်နီတမံၤ မ့ၢ်ယမံၤမ့ၢ်ဒီး ယကလဲၤဆိလၢသဝီသးပှၢ်ဟံၣ်ဘျးနီၤ. ဘၣ်လဲၤဆှၢနၤယၤ, လိၣ်ဘၣ်တၢ်တဲအီၤဖါတံၢ်, တဲကတၢၢ်ဒီးဖါကၠီပှၢ်ဒီး ကဲ ဖါတံၢ်ဒိၣ်ဖု ပျးထီၣ်ခံအီၤ. တဘျီန့ၣ် အဝဲသ့ၣ်န့ၣ် လဲၤဝဲလၢသဝီသးပှၢ်ဟံၣ်န့ၣ်, လဲၤလဲၤတုၤဝဲသဝီသးပှၢ်ဟံၣ်ဒီး သဝီသးပှၢ်ဟံၣ်ပာ် သဝီသးပှၢ်ခီၣ်ထီၣ်ဃံဆူၣ်ဝါထီၣ်လံဒီး, ကိးဝဲဖါတံၢ် မုၢ်ဂၤလီၤဒီး ဖိမုၣ်နီၤလဲၤကွၢ်ဒံး, ပှၢ်မုၣ်နီၤပှၢ်ဟဲထီၣ်လံနီၤ, ဟဲထီၣ်ကြၢးကြၢးကြၢး ကွၢ်လီၤဝဲ မုၢ်ဂၤလီၤ, ယၤဖါကၠီပှၢ်တၢ်တဲအီၤဒ့မုၢ်, နၤလၢကၠီ, ကဲဟဲထီၣ်ဟဲထီၣ်ဟဲထီၣ်ဒဝဲဒၣ်, ဖါကၠီပှၢ်လဲၤထီၣ်လံဒီးအဖှဲးစံတဖှဲးန့ၣ်နီၤ, ပှၢ်မုၣ်နီၤပှၢ်န့ၣ် တၢ်တဲဝဲဒၣ် ခါခါဒ်မုၣ်နီၤပှၢ်လံနီၤ, အဝၤမးတအိၣ်ဒံးဘၣ်နၤဧၢ, ပှၢ်ဒိးပိာ်မုၣ်ဒ်စ့ဒံးက့လီၤ. ကွၢ်ဃီၤဖါကၠီပှၢ်ဘျါဘျါနံၤလၢမုၢ်လ့မုၢ်လ့နီၤ, သဝီသးပှၢ်ကီၢ်လီၤဖျီၣ်ဖိဒိၣ်မုၢ်ဂၤလီၤ, ဒီးမုၣ်နီၤပှၢ်တဲအီၤ တၢ်ဂၤကဲဖါကၠီပှၢ်ဧါ ပာ်လံညါနီၢ်ဘၣ်လံယၤ နကွၢ်နီတဘျီဖိဒိၣ်ဖါကၠီပှၢ်န့ၣ်, အီ ဖိဒိၣ်ဖါကၠီပှၢ်လၢ်, အ့ၣ် ကၠီကျီဘီဖိဒိၣ် လီၤမၢ်မၤပဲာ်အံၤဒီးတၢ်နံၣ်ဒီဆံမးညါအိၣ်ညါသၢ, ကွၢ်နီၣ်က့ၤနၤတဘၣ်လီၤနၤတံၤဒဲး နပှၢ်ထီၣ်တၢ်လီၤ. တၢ်တနံၣ်တနံၣ်န့ၣ် ပှၢ်ထီၣ်မးမးလၢပှၤကညီအံၤတဲဝဲဖါတံၢ်, ဒီးသဝီသးပှၢ်တဲအီၤဘၣ်မံၤမံၤအဖိဒိၣ် နဟဲလၢဖါတံၢ်အိၣ်အံၤ တၢ်ဂ့ၢ်တၢ်ကျိၤဒ်လီၤတိၢ်လီၤဆီဒ်အဂုၤအဂၤတအိၣ်ဘၣ်မၢ်တံၢ်, တၢ်မ့ၢ်ဖဲနဒူနတဝီအံၤမ့ၢ်နပှၤဒူဖိဒီဖိထံၣ်ယၤ ဒ်လၢတၢ်တၢထီၣ်တၢလီၤမၤအၢမၤသီထီၣ်ဖဲတဝီပူၤအံၤ အိၣ်မံၤမံၤယၤ အိၣ်နၤတၢ်တတီၤညါအံၤတအိၣ်ဘၣ်နၤဖိဒိၣ်, စးထီၣ်မ့ၢ်လၢနမၤစၢၤန့ၣ် ဖါတံၢ်န့ၣ် တထံၣ်လၢတၢ်တၢထီၣ်တၢလီၤလီၤက့ဘၣ်နၤ ဒီးဘၣ်လီၤ. ဒီးဖါကၠီပှၢ်တဲအီၤ တမ့ၢ်ဘၣ် မ့ၢ်ဖဲနဒူနတဝီအံၤ ပှၤမဲာ်သီနါသီဟဲအိၣ်ယၤ, ပိာ်မုၣ်တဂၤပိာ်ခွါတဂၤယဲန့ၣ် တထံၣ်ဘၣ်နၤဖိဒိၣ်ဘျီ ဒ်တၢ်ဂ့ၢ်တၢ်ကျိၤနဒုးကဲသးလီၤ. ဝဲလၢသးဒူသးတဝီန့ၣ်ဒ်န့ၣ် လၢန့ၣ်ဖိဒံဖိသၣ်တရၢၣ်န့ၣ် စံၣ်ပၠးသးခံယၤ အဲၣ်ဒိးသးမိၢ်ပၢ်ဒီးတဘၣ်သးဘၣ်ဒီးတဲဝဲ, အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် စံၣ်ပၠးသးသခံလီၤ ပဆိကမိၣ်သးမ့ၢ်ကဟဲဘၣ်လၢနဒူနတဝီမ့ၢ်ကဘူးထီၣ်ယၤ နတထံၣ်ဘၣ်နီၤ, ထံၣ်ဘၣ်ဒီးဖိဒိၣ် ဝံသးစူၤလီၤနၤဒ်ဒီး, ဘၣ်နီတမံၤလၢနၤ, တဘျီဒီး မုၣ်ကနီၤပှၢ်ဒီးကွၢ်အါ ဖဲလဲၣ်ဖါကၠီပှၢ်, ကၠီ, ဘၣ်လီၤမၢ်တၢ်ဖးယံာ်ကံ နဟဲက့ၤနဒိၣ်ပိာ်ခွါစ့ဒ်သိးလီၤလီၤလီၤမုၢ်နၤနီၤ, အါ ဖါကၠီပှၢ်တၢ်စ့စးဒီးကလဲၣ်နၤ, မုၣ်ကနီၤပှၢ်တၢ်ကသ့ၣ်မၤသးလၢညါမုၣ်ကနီၤဖဲညါဘီၣ်ခါစဲး, အမဲာ်ဆဲးအိၣ်ဒံးနၤဧၢ, တဘျီညါဝဲညါပှၢ်ဒီးစဲးဖိလီၤဒီး ဝဲတၢ်ခိၣ်ဒိလံနၤဧၢ, အါပှၢ်နၤကၠီ, တမံၤတမံၤအံၤဒီး ပှၢ်နၤနတၢ်အံၤ ဘၣ်အဲၣ်ညီလီၤနၤတံၢ်နၤသၢနၤ, ဒီးဖါကၠီပှၢ်ဒီးအဲၣ်သးက့နၤ ဒ်နဖိနဖိနဝၤတအိၣ်ဒံးအီၤတၢ်နံၣ်ဖှဲအံၤ, အိၣ်ဝဲလၢတဝဲသးအိၣ်ခိးတၢ်မီတဝဲဒၣ် သးအိၣ်ခိးနၤလၢခံဒီးကတိၤနီၣ်သးနၤနီတဘျီဘျီဒီး မ့ၢ်နအဲၣ်သးကဲယၤ, ဒီးအဲၣ်ကဲကဲဒီးတယၤဘၣ်တၢ်တဲအီၤဒ့မုၢ် ဝဲဒၣ်ဒီးပအိၣ်ဒီးပဒံၣ်ပဖိပဖိပမါ, ခါခါအံၤဒီးသးဖိခံဂၤ သးမါန့ၣ်ဒၢထီၣ်ကဒီးနီၣ်ထီၣ်ကဒီးသးဒီးလံတဝဲ, အဃိန့ၣ်ဒီး အဲၣ်နၤသ့ဝဲလဲၣ်နၤ အါ တၢ်တဲအီၤကၠီမၤယဲဝံၤလီၤ, တၢ်မံၤမံၤတမံၤမံၤဂ့ၤန့ၣ်ဒီး သးဝဲဒၣ်ဒုးသးအဲၣ်မနၤသပှၢ်ကတၢၢ်နၤ မ့ၢ်ဘၣ်တဲနၤတၢ်ကတိၤလၢာ်ဒီး မၤနမါခံဂၤဝံၤလီၤတဝဲဒၣ်, သးတတဲအါနၤဘၣ် နမါလၢနမါသးပှၢ်အိၣ်နီၢ်ကသ့ၣ် သးတဲအါတဲစှၤနၤဘၣ်, အဃိမံၤမ့ၢ်နကးနမါန့ၣ် နမါမ့ၢ်အဲၣ်န့ၣ် အဲၣ်ဟီၣ်အဲၣ်ခံဂၤ နမါနမါတဝီခံဖျၢၣ်ဝံၤလီၤ, နဟဲလံဒီးနအီၣ်ဘၣ်မ့ၤ နက့ၤလံန့ၣ် နအီၣ်ဘၣ်မ့ၤလီၤနၤ ပှၤ ဖါကၠီပှၢ်ကနၣ်ထံတၢ်ဝဲလိၤညါဘၣ်နၤ, ကနဲတဂၤမးအံၤ အံၤမတၤန့ၣ်မၤဒီးခံဂၤဒီး ပှၤကဲထီၣ်ပှဲၤဘၣ်နၤ, မုၣ်ကနီၤပှၢ်န့ၣ် အပၢ်ကွၢ်အီၤဘျါ, အပၢ်နာ်က့သ့ၣ်သူၣ်လၢာ်သးလၢာ်မးတဘၣ်ယံၤဘၣ်, ဖါကၠီပှၢ်ဆိကမိၣ်အါ ပှၤတၢ်တနၤညါဒ်ဘၣ်ဒီးမံၤတ့ၢ်ဝဲတပ့ၢ်ဘၣ်နၤ, မံၤတ့ၢ်ဝဲဒ်ပှၤယံာ်တဟ့သးန့ၢ်ဘၣ်ဒီး ခုပှၤပှဲၤထိၣ်လီၤပုၢ်သီၣ်ဘၣ်နၤဝဲနၤဝဲ, ခုမၤကအါထီၣ်တဖိတဂၤဒီး ဖါကၠီပှၢ်တဲအီၤကဲထီၣ်ဖါတံၢ် မံၤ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 ဒီး ကဖျိးဆိဒီးပဲဒီးနီၤ, ဒီးမုၣ်ကနီၤပှၢ်တဲအီၤဒီးကၠီ သုတမံၤတ့ၢ်ဖဲနီၢ်နၤအီၤ မံၤတ့ၢ်အီၤတနၤသ့ သုဟဲတုၤကခါအံၤဒီး မံၤတ့ၢ်သ့ဘၣ် ဒ့မုၣ်တဝဲဒၣ် ဘၣ်သးမံၤတ့ၢ်ဒ်ဘၣ်သးမံၤတ့ၢ်မး, ဖိဒံဖိသၣ်လီၤမၢ်တၢ်ညါမ့ၢ်အအိၣ်ဒံးအမူဧါတမူဧါ တတံၢ်အတဘၣ်ဘၣ်တဝဲ ဘၣ်လူၤဃုကဒီးတပဲဒီးပှၢ်လၢသးလၢာ် တဘျီမုၣ်ကနီၤပှၢ်မၤတဘၣ်နၤ, အပၢ်တဲအီၤဒီး ကွဲနုာ်ဆူၣ်အညီဒီးဖိမုၣ်, န့ၣ်တၢ်တဂၤအံၤအဲၣ်, နပိာ်မုၣ်တပဲာ်ဒ်ပှၢ်တဃဲးနၤ, န့ၣ်န့ၣ်ပှၤတၢ်လဲၤတၢ်က့ၤအိၣ် တြီပှၤညီရ့ ဖါကၠီပှၢ်တဲကတၢၢ်ဝံၤန့ၣ် ဖါကၠီပှၢ်န့ၣ် စံၣ်လီၤစံၣ်လီၤလၢလဲၤပှ့ၤအါထီၣ်သ့ဝံၤန့ၣ် တကိးခံကိးနၤဧၢ တစှၤကိးယဘၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် ထီကဒီးဖဲပှၢ်ပူၤနၤ, ထီကဒီးဖဲပှၢ်ပူၤန့ၣ် အဝဲသ့ၣ်သ့ၣ်န့ၣ် လွဲတလွဲ, လွဲတလွဲ, လွဲတလွဲနၤဧၢ, တ့တၢ်ဝဲဒၣ်ဖဲန့ၣ် 2 နၣ်ရံၣ် 3 နၣ်ရံၣ်နၤဧၢ, 2 နၣ်ရံၣ် 3 နၣ်ရံၣ်လဲၤတိၢ်ဝဲလၢတၢ်လီၢ်ဖဲန့ၣ်တကွဲးန့ၣ် အိၣ်ဒီးလၢၢ်ဒီးလ့အိၣ်ယနၤဧၢ, တဘျီန့ၣ် တၢ်တဲဝဲဒၣ် မ့မ့ၢ်လၢဖုညါသိးန့ၣ် တဲဝဲ ဖိဒိၣ်တၢ်လီၢ်တတီၤအံၤလီၤ, လၢညါန့ၣ် သးဟဲဃုဒၣ်လဲာ်သးဖိခွါတဘျီဘျီညါ ဟဲမံတ့ၢ်ဖဲလ့ကိၣ်ပူၤအံၤ ဒီးဖါကၠီပှၢ်တဲအီၤ လ့ကိၣ်ပူၤဖဲလဲၣ်တီၤလီၤ, ဘၣ်သ့ၣ်သ့ၣ်ဒီး အဝဲသ့ၣ်သ့ၣ်န့ၣ် ကလဲၤထီၣ်မံဘၣ်ဖဲလဲၣ်န့ၣ် ခဲလဲၤကွၢ်ဒံး, တဘျီန့ၣ် ဝါ ဖုညါသိးန့ၣ် လဲၤတၢ်မဲာ်ညါန့ၣ် ဖးလီၤမးချိဆၢတဖျၢၣ်နၤဧၢ ခုၣ်လံလူနၤ, ဝါ တဘျီန့ၣ် အဝဲသ့ၣ်လဲၤထီၣ် လဲၤထီၣ်လဲၤထီၣ်တုၤဝဲလ့ကိၣ်ပူၤလီၤကွၢ် တထံၣ်လၢပှၤကူပှၤကညီအိၣ်ဘၣ်, ဘၣ်ဆၣ်သနာ်က့န့ၣ် လၢပှၤဖီတ့ၢ်တၢ်လီၢ်ဒုးအိၣ်နၤ, ဖါကၠီပှၢ်ကွၢ်ဝဲဃဲ ဃဲ ဃဲ တၢ်ဖီအီၣ်တံၢ်အတၢ်လီၢ်ခါဒီး တယံာ်ဒံးဘၣ်မးနၤ, ကန့ၢ်ဘ့ၣ်တသီဧါခံသီဧါယဲန့ၣ်ယလီၤနၤ. ဘျီဒီးဖါကၠီပှၢ်န့ၣ် ကွၢ်ထီၣ်ဝဲဒၣ် ဖုညါသိးမဲာ်သးကဲဖါတံၢ်, ဒီးတၢ်လီၢ်တၢ်ကျဲအဂုၤအဂၤအိၣ်ဒံးဧါ, ဖိဒံဖိသၣ်ဆိကမိၣ်ဒ်အဝဲပျီလီၤနၤဧၢ, ကဘၣ်မ့ၢ်ဟဲဒၣ်ဖဲလီၤ ပှၤခီၣ်လီၢ်အိၣ်ဒီးခံဂၤအံၤ, ကဘၣ်မ့ၢ်ဒၣ်ပိာ်မုၣ်ဒီးပိာ်ခွါတၢ်လၢခီၣ်လီၢ်အံၤလဲၣ်ဒီး သ့ၣ်ညါလဲၤကွၢ်ဒီးဆူညါဝံၤလီၤ ဖျိးလီၤဆူညါလဲၤဃုဘၢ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 မးတၢ်တဲအီၤဖိဒိၣ်, သ့လီၤတဝဲ ကဲဖျိးတခီတဝဲ, တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဒၣ်ပှၤ ထွဲတခီဒီးဖျိးဒီးဆူညါနၤ အဝဲလွဲတလွဲ လွဲလွဲ ပမ့ၢ်တဲလဲၣ်ဖုၣ်န့ၣ် မုၢ်ဟါလီၤကဒီးန့ၣ်တဟါဒီးနၤ, မုၢ်ဟါလီၤကဒီးတဟါလီၤဒီး ပှၤ တဘျီန့ၣ် မ့မ့ၢ်လၢတၢ်တဲဒၣ်ဖါ ဖုညါသိးန့ၣ်နီၤ ကဲဖါတံၢ်ဖိဒိၣ်, ပှၤမံၤမ့ၢ်ထီၣ်တ့ဒီးလၢသ့ၣ်ခံဝၣ်ခံဘၣ်ထီၣ် တမ့ၢ်တၢ်ကၢတၢ်ကျိၤလဲၣ် တမံၤမံၤတမံၤမံၤဒီး မံၤညါဖဲတၢ်တနၤမံၤဖဲသ့ၣ်ခီၣ်ထံးဝံၤလီၤတဝဲဒၣ်. ဖါကၠီပှၢ်ကွၢ်ဒီး မံၤမ့ၢ်ဒီးတၢ်အိၣ်သးဒီးဂ့ၤလီၤသ့နၤ တၢ်အၢတၢ်သီဒီးကဲထီၣ်သးဆံဖၠးလဲၣ် ပဲာ်တၢ်အဂၤပှဲၤအံၤဒီး ကဲအိၣ်ဒီးအိၣ်ယၤတၢ်တဲအီၤဖါတံၢ်, ပှၢ်နၤတဘျီလီၤဒီး အဝဲသ့ၣ်န့ၣ်ဖီအီၣ်တ့ၤအီၣ်တၢ်လံ တဘၣ်လိၣ်တ့ၤအီၣ်ဒဲဖိကၠီနၤ ဖီတ့ၤအီၣ်တၢ်လံနၤဧၢ, နဖီအီၣ်ယၤဖီအီၣ်တ့ၤလၢအီၣ်မ့ၤအီထံဝံၤ မ့ၢ်နဝဲသ့ၣ်မၤကဲၤလီၤမ့ၣ်ဃုပာ်မ့ၣ်အူဖးဆါပှၢ်လၢတနၤဂီၢ်ယီၤယဲလီၤ, အိၣ်ဒီးဖဲန့ၣ်သ့ၣ်ပူၤဖးဒိၣ်တဖုနၤ, ပှၤဆ့ၣ်နီၤတဲသကိးတၢ်နံၤနူၤ နံၤနူၤတဖျၢၣ်ဖိန့ၣ် မုၢ်ဟါလီၤတုၤ မုၢ်ဟါလီၤတုၤန့ၣ် တၢ်သီရ့ ရ့ ရ့ ရ့နၤဧၢ, ပှၢ်တဘျီဒီးဖါကၠီပှၢ်ဒီးဂဲၤထၢၣ်လံ, ဖါကၠီပှၢ်န့ၣ် လဲၤဝးတၢ်န့ၣ်မဲာ်တဘိနၤဧၢ, တဘျီန့ၣ် အဝဲရိးဝဲတၢ်အူတၢ်ပီနံၤနူၤ နံၤနူၤနံၤနူၤတဖျၢၣ်ဖိန့ၣ် ပှၢ် အဝဲဘှဲလီၤလၢတၢ်ခိၣ်တၢ်ဃၢၤန့ၣ် ဝးဝးနၤ ဝးဝးဒီးဖးလဲၢ်ညါယဲလီၤ ဒ်သိးဝဲဒၣ်ပှၤကဝီၤလီၤစံန့ၣ်, ဝံၤလီၤဒီး ပှၢ်အဝဲပာ်လီၤဝဲဒၣ်လၢ ဖဲန့ၣ်နဲသိးစုခိၣ်သၣ်န့ၣ်လွံၢ်ဖျၢၣ်, အဝဲဒၣ်အစ့ၣ်အထွဲ အလီၢ်ခံမဲာ်ညါလွံၢ်နၢၤ, ဖါကၠီပှၢ်န့ၣ်ဟဲက့ၤန့ၣ်ဃဲနၤ, ဖျီၣ်ဒိၣ်ဖုအီသံးတဲအီၤ ဖျၢၣ်ဒိၣ်ဖု မၤနၤလီၤ, နဘှဲလီၤမနုၤဒ်ဆါယဲလဲၣ်နၤ ဘှဲလီၤကၠူဘှဲလီၤဆၣ်တၢ်နီတမံၤလၢၤ မံၤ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 ဒီး ကဲ လဲၤလီၤဘူးလီၤတီၤလံ သုဘိမုၢ်ဘၣ်ဂီၢ်လံဧါ, ဘၣ်ဂီၢ်ကယီယၤ, ကဲမ့ၢ်ဘၣ်သးမံဒီးမံသ့, ဖါကၠီပှၢ်တဲအီၤ သးကအိၣ်ခိးဆိဝဲကၠီကျဲဒံး, ပှၤဂုၤပှၤဂၤန့ၣ်မံန့ၣ် အိၣ်ဝဲဖါကၠီပှၢ်ဒီးန့ၣ်, ဆ့ၣ်နီၤခွဲးလ့လၢဝဲမ့ၣ်အူန့ၣ် ယဟီ ယဆိကမိၣ်သး ဖိဒံဖိသၣ်သ့ၣ်တရၢၢ်ဒ်မ့ၢ်လဲၤဒီးဖဲလဲၣ်ဖဲပာ်လဲၣ်နၤ, ဆိကမိၣ်ဒၣ်ယဟီလီၤ ယဟီလီၤက့ၤဆိကမိၣ်ဒီးလၢအဖိအမါ, ဖါကၠီပှၢ်ပာ်လီၤသးတၢ်တဘျီညါဒံးဘၣ်ဒီး, က့ၤမ့ၢ်တုၤလံဟံၣ်လၢဃီဒီးကအိၣ်ဘှံးက့ၤနၢ်ဖးထီနီတဖျၢၣ်ဖိအဲ, ဆိကမိၣ်ဒၣ်, ပှၢ်ဝဲအိၣ်ခိး, အိၣ်ခိးခွံနၣ်ရံၣ်နၣ်ရံၣ်တဆံလံနၤ, ခွံနၣ်ရံၣ်နၣ်ရံၣ်တဆံလီၤဒီး ပှၢ်, ဖါကၠီပှၢ်ကိးဝဲဒၣ်ဒိၣ်ဖုတကံဒိၣ်ဖုထီၣ်မံဒိၣ်ဖုအီသံးသ့ၣ်တဖှဲလံ ကဲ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 ဒိၣ်ဖု, နသုသ့ၣ်ဂၤန့ၣ်မံပှဲၤန့ၣ်မးလံ, ပှၢ်လံဘၣ်သးမံနၤဧၢနၤ ဘၣ်သးမံမံဘျဲၣ်ဖါတံၢ်အီသံးဒီး ဂဲၤထၢၣ် တဂၤလၢကလဲၤကလဲၤလီၤတဝဲမုၢ်နၤတၢ်ခံးဘၣ်မံလီၤ, ဖါတံၢ်အီသံးဖါတံၢ်ထီၣ်မံ ဖါတံၢ်တကံန့ၣ် သၢန့ၣ် ဘၣ်ဂဲၤထၢၣ်ဝဲန့ၣ်, ဂဲၤထၢၣ်လီၤဖါကၠီပှၢ်န့ၣ်မံဝဲန့ၣ်, ဖါကၠီပှၢ်မံ, မံမံန့ၣ် ဖဲန့ၣ်ဘၣ်ဒီးမုၢ်ဝါထီၣ်ဖဲန့ၣ်တနၣ်ရံၣ်ဘျဲၣ်ဘျဲၣ်နၤဧၢ, တကၠိဖိန့ၣ်လူၤ, ယနၢ်ဟူလၢဘီသိၣ်ကလုၢ်သီၣ်နၤဧၢ နၢ်ဟူလၢဘီသိၣ်ကလုၢ်သီၣ်ဒီး အဝဲသ့ၣ်သၢန့ၣ် ဖိတဆံခိၣ်ညါနၤ, ပှၢ်, ဖါကၠီပှၢ်န့ၣ်မံလီၤဝဲတနၣ်ရံၣ်ဒီးခံနၣ်ရံၣ်ဒီး, ဖိသံပျီကနီၣ်သးနၤဧၢ, နီၣ်သးလီၤဒီး ပှၢ်နၤ တၢ်တဲမ့မ့ၢ်လၢဖုညါသိးနာ်က့သ့ၣ်ဒီး ဘီသိၣ်ကလုၢ်သီၣ်ဒီး ပှၢ်နၢ်ကုၢ်စူတံၢ်လီၤ, ပှ့ၤဂဲၤထၢၣ်မၤရီၤဃီလီၤပဒိၣ်, ဘီသိၣ်ကလုၢ်သီၣ်ဟါ, ဂဲၤ ဘီသိၣ်ကလုၢ်သီၣ်ဟါ ဖါကၠီပှၢ်တဲအီၤ တဲနၤ, မံလၢသ့ၣ်ခံ မံလၢသ့ၣ်ခံ မံလၢသ့ၣ်ကီၢ်တယဲၢ်မၤဘၣ် တလီၤနၤအံၤ သ့ၣ်ညါ, ဆိသးတၢ်ကဲနီတမံၤဘၣ်, သ့ၣ်ညါဘၣ် သ့ၣ်ညါဘၣ် တၢ်အံၤအဘျီအါဒုး တၢ်ဒုး ပကလဲၤန့ၢ်နၤ တၢ်တဲအီၤဖါတံၢ်, ပှၢ်နၤ တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဆီထဲဒီကျိတံၢ်လီၤကျိချံ ပှၢ်ပှၤသၣ်ပာ်မူၤမူၤနီၢ်လံနၤ, ပှၢ်မ့မ့ၢ်လၢဖုညါသိးဒီး ပှၢ်လၢမီၤကျိဖျၢၣ်ဖၢဒီယုၢ်နၤ အဲၣ် ဖါကၠီပှၢ်တဲအီၤ ကဲဖါတံၢ် နမီၤကျိန့ၣ် ပတုာ်ဝဲယုၢ်ပှဲၤလၢကွၢ်တၢ်ဖျါတဆံလဲၣ် ပှၢ်ဒီးနဒီးမီၤကျိအံၤခါမူၤတကဲလံဒီး, sorry sorry ဝဲ, ဝံသးစူၤ ဝံသးစူၤ, ဝဲတကျိဂ့ၤမီၤကျိအံၤထးထးထးလီၤဒီး ပုၢ်နွဲမီၤကျိပထၢၣ်ပူၤဃဲ ပှၤကျိတအိၣ်နီခိၣ်မးယလဲၣ်, တလိၣ်ကျိအိၣ်ဝဲတၢ်ခၢၣ်သးတဝဲ, ပှၢ်ကွၢ်တၢ်နၤ, ကွၢ်ကၠိမ့ၢ်တကၠိမ့ၢ်န့ၣ် တၢ်သီၣ်လၢန့ၣ် ပြးပြး ပြးပြး အဝဲသ့ၣ်ပညိၣ်ဃာ်ကွၢ်လံနၤ, ပညိၣ်ဃာ်ကွၢ်န့ၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ် တၢ်က့ၤတရံးတၢ်လၢဝဲတပၤန့ၣ်, တရံးလၢအစ့တထံၣ်, တရံးလၢအထွဲတထံၣ်နၤဧၢ, ပှၢ်, တဖျၢၣ်ဖိန့ၣ် ဟဲပာ်ထီၣ်လၢဖါတံၢ်တဂၤနၤဧၢ, လီၤတၢ်ဒီပုၢ်, မၤနၤလီၤ တဘျီန့ၣ် အဝဲဟဲန့ၣ် ပှၢ်မဲာ်သၣ်ဒုးခးတံၢ်တံၢ်လီၤနၤဧၢ, ပှၢ်ဖါတံၢ်ညါသိးန့ၣ် ကွၢ်ထံယၢ်ဟီ ယၢ်တၢ်အံၤမတၤတဂၤလဲၣ်နၤ, တထံၣ်ဘၣ်နီတဘျီနၤ, တဘျီန့ၣ် အဝဲဟဲဘူးဒီးဘၣ်ဘူးကတုၤဖဲစံကွၢ်ထီၣ်လီၤလၢအဝဲပတုာ်ဖျုးနၤ, ဒီးဖါကၠီပှၢ်တဲအီၤဒီး ဖီလီၤဖါတံၢ်, တၢ်မၤလၢမုၢ်နၤတၢ်ခံး အိၣ်ဒီးတၢ်လီၢ်တၢ်ကျဲဖဲလဲၣ်နၤဒၣ်အံၤ အိၣ်ဒီးတၢ်လီၢ်တၢ်ကျဲ အိၣ်တဝီလၢယံာ်လီၤတၢ်တဲအီၤဖိဒိၣ်ဧၢတဝဲဒၣ် ဘၣ်လၢဟးဃုအီၣ်ဃးအီၣ်တၢ်ဒီး တၢ်အံၤ ဘၣ်လၢမုၢ်နၤတၢ်ခံးဟးဖျိးကျဲ, ထံၣ်လၢနသုမၤကဲၤထီၣ်မ့ၣ်အူဒီးနဒၣ်အံၤ ပှၤသူၣ်ခုသးခုနီၤ ပှၤကညီဖိ, လဲၤလီၤဆိမ့ၣ်အူလၢနသုတဂၤယမီၤနၤ ဒီးမ့ၢ်ဖါတံၢ်အီသံးတဲအီၤဒီး ဖဲလဲၣ် ဒီးမ့ၢ်ဟဲနုာ်ဟဲနုာ်သၢဖါတံၢ်ဘၣ်နီတမံၤဝဲလဲၣ်နၤ, လၢတဲန့ၣ် ဖါတံၢ်တက့ၤလၤညီက့ၤပၢ်, ဒီးပှၤလီၤဒိၣ်ဖုလၤဟီၣ်သၣ်ဃံ, အိၣ်ခိးဒိၣ်ဃဲး ဖးကၠီပှၢ်ကွၢ်ကျဲၤထီၣ်ဝဲ, တၢ်သ့ၣ်တဖၣ်တမ့ၢ်မူဒါဘၣ် ဖါတံၢ်အီသံးအိၣ်ဃဲး သးထီၣ်သးယံာ်ဘၣ်နၤဧၢ, ဖးကၠီပှၢ်တဲအီၤဒီးဖါတံၢ်, တၢ်မုၢ်နၤတၢ်ခံးန့ၣ် ပှၤတဟးဘၣ်နသ့ၣ်ညါလီၤမ့ၢ်ဧါ, နကဲပှၤကညီလၢဃုအီၣ်ဃး နကဲမိၤဆိတမ့ၢ်ဧါ, နကဲမိၤဆိဟဲဖိဒိၣ်, ဒီးနကဲမိၤဆိတဂၤဒီး နကျိနဝၣ်နဃဲၤနကွၢ်တပၣ်, နဟးနီတပျိၤကန့ၣ်တဂၤလၢ် ကျိဝၣ်ဒီးယပာ်မုၢ်လၢယမံလီၢ်န့ၣ်န့ၣ်, ယထံၣ်ကၠိဖဲယနီၢ်သးမုၢ်နၤတၢ်ခံးဆံၣ်ဆါဒီး ထံၣ်လၢမ့ၣ်အူကပၤဒီး ယဟဲနီတပျိၤတဂၤလဲၣ်တၢ်တဲအီၤ, ဖးကၠီပှၢ်ဆိကမိၣ်သးဝဲဃဲ, ပှၤဝဲဒုး မ့မ့ၢ်လၢပှၤကူပှၤကညီန့ၣ် ကဘၣ်နုာ်စ့ၢ်ကီးပူၤန့ၣ်နၤ, မ့တမ့ၢ်လၢပှၤကူပှၤကညီန့ၣ် ဘၣ်ဒီးဝဲနုာ်စ့ၢ်ကီးပူၤန့ၣ်ဘၣ်, ကဲ, ဒီး တမံၤမံၤတမံၤ ဖးကၠီပှၢ်တဲမ့ၢ်ဘၣ်သးဟဲနုာ်ဒီးဟဲနုာ်ဒီး တဘျီန့ၣ် အဝဲကယီၢ်လီၤနၤ, လၢကယီၢ်န့ၣ် ဒုးတိၢ်ဘၣ်ဒ်သိးလၢ တၢ်ကိၢ်အခီၣ်ကိၢ်သွးနၤဧၢ, ပှၢ်ထုးဒီးခီၣ်ဒၣ်ရဲၣ်နၤ, ပှၢ်နၤ တၢ်တဲအီၤဖဲလဲၣ်, ဖိဒိၣ်သ့ၣ်လဲၤမုာ်ပၠးလဲၣ်နၤ, မံၤမ့ၢ်လၢသုအိၣ်တၢ်ဂၤအါလံဒီး ဟဲက့ၤထီၣ်တဲသးဖါတံၢ်လၢတၢ်ချၢဝံၤလီၤ, အိၣ်မ့ၣ်အူပူၤပာ် ပှၢ် တၢ်ကိၢ်တၢ်ကဲၤမၤတပ့ၢ်ဘၣ်, ဒီးလၢန့ၣ်တၢ်ချံချံတဲတၢ်ကိၢ်တၢ်ကဲၤနၤ, ဖးကၠီပှၢ်တဲအီၤထွဲတၢ်မုာ်လဲၣ်ဖါတံၢ်တဝဲဒၣ်, စံၣ်ယံာ်လၢမ့ၣ်အူမုာ်ဘၣ်တဝဲဒၣ်, ဝဲအိၣ်ဘူးလီၤမ့ၣ်အူယံာ်လီၤ ဒီးဖါတံၢ်အီၤန့ၣ် တၢ်တဲအီၤဒီး နသုဟဲဃုဖိဒံဖိသၣ်လီၤမၢ်မ့ၢ်ဧါ, ပှၤမုၣ်တၢ်ပိာ်ခွါရၤန့ၣ်, ပှၢ်, တဘျီန့ၣ်ဖါတံၢ် မ့မ့ၢ်ဖါတံၢ်လၢန့ၣ်တဂၤဒီး နၢ်ကုဒ့ထီၣ်ကယီယီလံနၤဧၢ, နၢ်သီၣ်ရှဲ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  ဖဲလဲၣ်ဖိဒိၣ်, ပှၢ်ရၤန့ၣ် အတဲပျုၤတဲစၢၤတဲမနုၤဒ်လဲၣ်, ဖါတံၢ်အီသံးအီၤတဲဝဲဒၣ်, ပှၢ်ရၤန့ၣ် အထံၣ်ဝဲဒၣ် ပှၤဖိသၣ်ခံဂၤန့ၣ်မ့ၢ်တဲဝဲဒၣ်, မ့ၢ်ဧါ, ဝဲဒိၣ်ဖု, နထံၣ်ဖိဒံဖိသၣ်ခါန့ၣ် ကဘျီတလီၤ, တၢ်တနံၤညါသးထံၣ်လၢညါတကုာ်န့ၣ်မးတဲဝဲဒၣ်, အဃိန့ၣ် အဝဲသ့ၣ်သ့ၣ်ကဲန့ၣ် ဟးဒုးကျီဒုးကျါလီၤတဲဝဲဒၣ်, တၢ်မၤသးထံၣ်အီၤဒီး သးစံးအီၤဖဲလီၤဖိဒိၣ်, နသုကျဲၤဘျီ, အတၢ်တတဲသးတၢ်နီတမံၤဘၣ်, ကွၢ်လီၤသးကျ့ကျါလွဲလၢဆူညါန့ၣ်, အဘၣ်မနုၤလဲၣ်ဘၣ်မလီၤတယၤတဘၣ်တဲဝဲဒၣ်, မံၤမ့ၢ်ဒီး ဟဲက့ၤထီၣ်တၢ်ချၢသးကတဲပၠးနၤတၢ်ဂ့ၢ်တၢ်ကျိၤဒ်အလဲၤကျဲဖဲလဲၣ်ဖဲလဲၣ် တဘျီဖးကၠီပှၢ်တဲအီၤကဲ, တမံၤမ့ၢ်န့ၣ် နကျဲအိၣ်န့ၣ်နလဲၤ, မၤတံာ်တာ်လီၤပသးရ့, ယကခးဘၣ်ပနၤလၢကျိဒီး, အဖိဒိၣ်, နကခးပှၤကညီဒီတဂၤ နကခးလၢကျိလံတက့ၢ် နခးဘူးဧါ, ခးတဘူးယလဲၣ်တဲဝဲဒၣ်, မ့ၢ်ပှၤကညီလၢခးတဘူးဝဲမ့ၢ်နၤဒ်ယခးဘူးဝဲ တၢ်ဒီဖုန့ၣ် ဝၤခိၣ်ဝဲနၤဖဲလဲၣ်တဲဝဲဒီဖု, နသ့ၣ်ညါယလဲၣ်နၤတၢ်ဂၤတမ့ၢ်လၢပှၤကူပှၤကညီဘၣ်, သ့ၣ်ညါဝဲဒၣ် နကွၢ်မ့ၢ်တၢ်တဂၤန့ၣ် အဒုးကျါတအိၣ်, ဝ့ၢ်, ပှၤအဖှဲးန့ၣ်ကွၢ်လၢ ကၢ်ကျီဘီမ့ၢ်ဒီး ပှၤဝဲပှၤကညီဒီးဒုးကျါဝဲ အတၢ်န့ၣ် အဝဲဒုးကျါဒိၣ်နၤဧၢ, တကၠိဖိန့ၣ် အတၢ်န့ၣ် နသုတရၢအံၤဒ် သုခိၣ်နူာ်ဖံးဒံးမ့ၢ်နၤနီၤ, သုဖျဲၣ်သုဆှါဒံး, တဒ်လီၤတိၢ်တဂ့ၤဧါ, တဒ်လီၤတိၢ်ဒီး ကအီၣ်တုၤကီၢ်ကလီၤသု, နသုဟဲလၢတၢ်လီၢ်တၢ်ကျဲသုသ့ၣ်ညါ တၢ်လီၢ်ကဲမတၤဒုးတၢ်လီၢ်လဲၣ်, န့ၣ်ဖးကၠီပှၢ်တဲအီၤတၢ်လီၢ်မနုၤလီၤ ကဲဝဲပှၢ်တမ့ၢ်ဧါ, ပှၢ်န့ၣ်ပှၢ်မ့ၢ်, သုဟဲဘၣ်လၢယဟီၣ်ကဝီၤဒီး တမံၤမံၤတမံၤမံၤ တၢ်တနၤညါဒီး တပျဲစံၣ်အီၤသုလၢတၢ်ချၢနီတဂၤဘၣ်, ကအီၣ်တုၤကီၢ်လီၤသုကိးဒဲးလီၤ, ပှၤဟဲပှဲၤလၢအတက့ၢ်လၢ သးမၤသံကိးဒဲးလီၤ, ပှၤဖးကၠီပှၢ်တဲအီၤဒီး မ့ၢ်ဘၣ်သးစါနစါသ့နၤ, တဘျီဒီးဖါတံၢ်အီသံးဒီးကိးလိာ်လီၤဒ်နၤဝဲဒၣ် ဟဲ, ဖါတံၢ်, နတတဲပိာ်တဲအါမနုၤလဲၣ်ဟါ, တၢ်လီၢ်တၢ်ကျဲဝဲန့ၣ် တၢ်လီၢ်တၢ်ကျဲဧါ, နထံၣ်ယဲအံၤကျိ, ကျိကျိကျိနထံၣ်ယဲအံၤ, ထံၣ်မးဘၣ်လီၤဖိဒိၣ်နကျိန့ၣ်, အကျိဝဲတမ့ၢ်ကျိ ကျိကျါထးမတၤယစဖျ့ဘၣ်နီၤ, လၢနၤတထံၣ်နကိးမိၢ်ကိးပၢ်တချုးဘၣ် မ့မ့ၢ်လၢဖါတံၢ်ဂၤန့ၣ်ဒီး ဖါတံၢ်ညါသိးဒီး ပှၢ်ပှၤတဲတၢ်သးဒိၣ်လီၤဒီး ဝဲနၢ်ဟူဝဲယဲနၤဧၢ, အ့ဟ့, သုမၤလၢသုကျိသုဝဲ, လဲၤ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  တဲဝဲ, ဖးပျဲၢ်ဘဲလီၤယၤထံၣ် က့ၤဃ့ပြးနထံၣ်, ဝ့ၢ်, ဖါတံၢ်အီသံးဝဲကွၢ်ဒ်ကၠီထံမၤသးယဲနၤဧၢ, ဖါတံၢ်အီသံးဒီးဖါတံၢ်ထီၣ်မံၤ ဝ့ၢ်တဝဲဖါတံၢ်, ဝ့ၢ်တၢ်လံၤတကံကၠီၣ်ဝဲကဲမ့ၢ်နၤနီၤ, ထံၣ်ဘၣ်ကးဒဲးလီၤ, နတၢ်အိၣ်လၢဖိသၣ်ခွါခါဒီး ပျဲဒိးန့ၢ်ဒဲး ပှၤဝဲအံၤ တၢ်ယါ, ယဲၢ်ပန့ၣ်ဃုပန့ၣ်ဒိၣ်ဘၣ်သံဘျီခီလဲၣ်, ပမ့ၢ်လၢဖါတံၢ်အီသံးကသံၣ်ထီၣ်လံဒီး ခါအံၤကထီၣ်ဒီးလၢဖါတံၢ်ညါသိးရၤတယၤဘၣ်ဘၣ်နၤ, ဖါတံၢ်, အစးသးကဝဲ စးသးကဝဲ, အမၤညါန့ၣ် ပှၤဒံၣ်ပှၤဖိကသံၣ်ထီၣ်, ဝါ, တဘျီဒီးဖါတံၢ်ဝဲက့ၤသီက့ၤဂၤချၢထံၣ်နၤ, လီၤ, ဖါတံၢ်အီသံးတဲ, ဒီးဖါတံၢ်ဖျီ, နဲလၢ ဆဲးယီၢ်တခါက့ၤသီထီၣ်က့ၤဂၤချၢလဲၣ်နၤ, အတၢ်ဟူဝဲဖီဒိၣ် ဒီးပှၤပံၢ်ဝဲကျၢၤတၢ်ဂိၢ်သးန့ၣ်ယီၤ, ပှၤပံၢ်ဝဲကျၢၤဒီးကဲပှၤကညီတဂၤယ့ၢ်လီၤဒီးတဲဝဲ, အမ့ၢ်ဧါ, ပှၤ, တကၠိဖိလီၤဒီး တၢ်တဒုန့ၣ် သုတရဲၣ်ဒၣ်ဝဲ, တဒ်လီၤတိၢ်တဂ့ၤနီၤ, တကၠိဖိန့ၣ် အဝဲက့ၤ, က့ၤက့ၤက့ၤလီၤမၢ်ဖဲတဖိအကျါနၤ, လီၤမၢ်ကဒီးဖဲတပှီၤကျါန့ၣ် တၢ်တဲဝဲဒၣ်ပှၤ တဖျၢၣ်ဖိန့ၣ် တၢ်တဲ မ့ၢ်ဖးကၠီပှၢ်ဒုးအိၣ်ခိးလံဒီး ကဲတဲဝဲဒီပုၢ်ဧၢ, ဘၣ်ဒီးမံၤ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 တမံၤဘၣ်လၢၤဘၣ် တၢ်တနၤညါအံၤ အိၣ်ခိးဃိကဒိကွၢ်တဲဖျီ မၤမဲာ်သၣ်မဲာ်နါမ့ၢ်ဖျဲၣ်မ့ၢ်စး အန့ၣ် တဘျီန့ၣ် အဝဲသ့ၣ်အိၣ် အိၣ်ဒီးဝဲတယံာ်တမီၢ်န့ၣ်နၤ, တၢ်ဟဲသီၣ်ပြး ပြး ပြး တၢ်ခီလီန့ၣ်ကဖီလီၤဖိနၤဝဲဒၣ်, ပှၤ မ့မ့ၢ်ကဒီးလၢ ပကတဲမးဖါတံၢ် ညါသိးကစၢ်ဒီးနၤဒ်န့ၣ် ဒီးဘၣ်သးဆံၣ်ဆါကဒီးဃဲဃဲနၤ, ဝဲဒၣ်ဖိဒိၣ် လဲၤဆံၣ်ဆါနီတပဲာ်ဖိတဲဝဲဒၣ်, ဟါ လဲၤဆံၣ်ဆါဖဲလဲၣ်, ဆံၣ်ဆါဖဲဘၣ်လံတဲဝဲ လၢဆံၣ်ဆါယံာ်ယံာ်ဘၣ်, ဆံၣ်ဆါဘိးဘိးလီၤဒီး မၤပ့ၢ်ဝဲလၢနသွံၣ်န့ၣ်ဟီ မၤပ့ၢ်ဖိဒိၣ် ဖါတံၢ်ကလဲၤပၢဝဲတၢ်ချၢစဲးဖိလီၤ, ဖါတံၢ်ဧၢ, တၢ်ဝဲတမ့ၢ်လၢ ဖိသၣ်တၢ်ကလုၢ်ကွဲအီၤနီၤ ဖးကၠီပှၢ်တဲအီၤ ကဲသးကပျးယၤဒ်က့ၤပုၢ်လိာ်သးကၠိတကဲဘၣ်, အတလိၣ်ဘၣ်, ဖါတံၢ် ဖါတံၢ်ပံၤ ဖါတံၢ်ကျၢၤလံဘၣ်နီတမံၤဘၣ်တဲဝဲ ဖါတံၢ်ပံၤဒီးဖါတံၢ်ကျၢၤဒီး, ဖးကၠီပှၢ်ဒီးတဲ မ့ၢ်လဲၤဆံၣ်ဆါလဲၤဆံၣ်ဆါ, ဖးကၠီပှၢ်ကိးဝဲဒၣ်ဖါတံၢ်တကံဒိၣ်ဖုထီၣ်မံၤဖါတံၢ်အီၤသ့ၣ်န့ၣ် ကဲဒီပုၢ်, တမံၤမံၤန့ၣ်ကွၢ်ထွဲဖုဂၤန့ၣ်မ့ၢ်ဂ့ၤနီၤ, တၢ်မ့ၢ်ကဲသးမံၤဒီးခးကၠီဒံး, တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ကွၢ်ဝဲဒၣ်ဖုညါသိးတဂၤန့ၣ်နၤ, ပှၢ်လဲၤထီၣ်ဝဲဃဲ ဃဲတၢ်အိၣ်လၢတၢ်ကျၢၢ်န့ၣ် တၢ်ကွၢ်စူၣ်အီၤခူသူၣ်ခူလ့ၤ ခူသူၣ်ခူလ့ၤန့ၣ်, ဝါ တဖျၢၣ်ဖိလီၤဒ်န့ၣ် အဝဲလဲၤထီၣ်တလၢဖဲဆ့ကျါန့ၣ် ဖးပျဲၢ်ပျၢ်လီၤရီ ရီ ရီ ရီနၤ, ဝါနၤ တၢ်တဲဝဲဒၣ်ပျၢ်လီၤဒီး တဝံၤတဝၢ်ဒံးဒီး ဘီသိၣ်ဖးဒိၣ်ဒံးတပြ့ဘၣ်နၤ ဟဲကံၣ်တဖိန့ၣ်, ဝါ အဝဲဖုမၤစၢၤဖုဒီး ထံၣ်ဝဲဘီသိၣ်ဒံးတပြ့ဘၣ် ဟဲက့ၤစံၣ်ဝဲလီၢ်ခံနၤ လၢဟဲက့ၤစံၣ်လီၢ်ခံန့ၣ် ဘီသိၣ်ဒ်န့ၣ် ဝၤလၢနၤဧၢ လၢကဝၤန့ၣ် ဖါတံၢ်အီသံး ဖါတံၢ်ထီၣ်မံၤ ဖါတံၢ်တက့ၤန့ၣ် အဝဲသ့ၣ်သ့ၣ်သၢန့ၣ် အကျိပာ်အိၣ်လီၤလံနၤ လၢကျိပာ်အိၣ်န့ၣ် ပှၤ ဘီသိၣ်ဒ်န့ၣ်ရ့းဖဲန့ၣ် ပြူနၤ, ပှၤတုၤလၢရ့းလီၤဖဲန့ၣ် ပြူလီၤန့ၣ် ဘီသိၣ်ဒ်န့ၣ် ပှၤတဲဝဲဒၣ်တၢ်ဝၤဝဲဒၣ် ဖုညါသိးန့ၣ် ချၢဒံးနၤ ဖဲအစုဒုၣ်ဖဲဘူးလၢပလးဖံဘၣ်ခိၣ်တကုာ်န့ၣ်နၤ, ပှၤ တၢ်ဘၣ်တပျၢ်န့ၣ် တၢ်လီၤလဲၤဖဲန့ၣ် တၢ်သွံၣ်လီၤကၠီ ကၠီ ကၠီနၤ ပှၤကိၢ်ကိၢ်ဖးနၤဧၢ, ဘီသိၣ်ဒ်န့ၣ် တၢ်ဂဲၤထီၣ်မ့ၢ်န့ၣ် ကဖံဖးကၠိဖိလီၤရ့းလီၤပြူနၤ, ဘီသိၣ်ဒ်န့ၣ်သံ တုၤလၢဘီသိၣ်တဒုန့ၣ်သံဘျီဒီး ဖျီ ဖါတံၢ် မၤသးယလီၤဒံးဒဲး ဒံး ဘၣ်ဒိလံ ဘၣ်ဒိလံ ပှၤဘၣ်ဒိလီၤဒွဲနၤဧၢ, ဒီးဖါတံၢ်အီသံးဒ် နအိၣ်လၢသံၣ်ပံသံၣ်ကျၢၤတမ့ၢ်ဧါ, သံၣ်ပံသံၣ်ကျၢၤမ့ၢ်ဘၣ်နၤ ဖါတံၢ်ဖိဒိၣ်, ပှၤဆိကမိၣ်သးမ့ၢ်အိၣ် မဲာ်သၣ်မဲာ်နါတသူမဲာ်ညါတစဲးဖိဒီး, ဖါတံၢ် လၢဆိကမိၣ်ဒိၣ်နၤညါဒီး နတၢ်အံၤ ယဖျၢၣ်နကသံဘၣ်ဖုးမးနတၢ်အံၤ ပမ့ၢ်တခးနၤဘီသိၣ်ဒုန့ၣ်ဘၣ်, တၢ်ဘျုးလီၤနၤ ဖိဒိၣ်တဝဲဒၣ်လၢခးချုးခံ, မ့တမ့ၢ်ဘၣ်ဒီး ဃုဖိတဘၣ်ဘၣ်ဒီး ကလဲၤဆၢလၢဖိမဲာ်ညါဟီနတၢ်အံၤ, ပၢပၢဆၣ်ကျိးပီ, ပှၤလၢခံဒီး ပျးလီၤယီၢ်တခါတဘူၣ်လၢၤဘၣ်နၤဧၢ, ဖါကၠီပှၢ်ဒီး ပျးလီၤယံၣ်ပျးလီၤယီၢ်တဝဲဒၣ်, ဘီသိၣ်ဒုန့ၣ်သံလံတဝဲ, အဃိန့ၣ် မ့ၢ်မၤဘၣ်သးမံလီၤ, မံလီၤတဝဲ, တဘျီန့ၣ် အဝဲသ့ၣ်သ့ၣ်န့ၣ် တီၢ်လီၤဒီးလံနၤ, တီၢ်လီၤဆိကမိၣ်လၢဘီသိၣ်တဒုန့ၣ်သံလံဘျီဒီး, သူၣ်တကိၢ်သးတဂီၤလၢၤက့ဘၣ်နၤ, နတီၢ်လီၤနၤမံယၤမံ, မံလီၤဝဲသးလဲၤတယၢၢ်, တယၢၢ်တယၢၢ်န့ၣ် တဘျီကလံၤတဲာ်ဒီးဝူန့ၣ် ပှၤ နၢပှၢ်တဘျီဃီနၤ, ဖါကၠီပှၢ်န့ၣ် ဒ်ဘၣ်လၢတမံတဝၢ်ဒံးဘၣ်နၤဧၢ, အဝဲနၢထီၣ်ဝဲတၢ်နၢပှၢ်တဖျၢၣ်ဖိန့ၣ် အဝဲဂဲၤဆၢထၢၣ်ဆံၣ်မၤနီၤမၤရီနၤ, တဘျီကွၢ်ဝဲဘီသိၣ်တဒုန့ၣ် အတၢ်ရ့ဖဲန့ၣ်ပူကနံၤ, ဘီသိၣ်တဒုန့ၣ်အသံဒီး တၢ်နၢဒီးလၢတကပၤဖဲလဲၣ်နၤ, ဖါကၠီပှၢ်န့ၣ် မံနီၤနၤဃဲ, မံနီၤကွၢ်ကၠူလီၤလၢမဲာ်ချံဖးလၢ်နၤဧၢ, ဘံခ့ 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 ယီၤယီၤသးဒ်သိးအမံနၤဧၢ, တကၠီဖိန့ၣ် တၢ်ဟဲသီၣ်ပြး ပြး ပြး, ပှၤဟဲထီၣ်လီၤတၢ်နါတဒုဒုဝံၤ, ကိးသးဃံဖုရူမတၤဒုဖုရူနၤဧၢ, ဟဲစၢ်ဖဲလၢတၢ်ခိၣ်တၢ်ဃၢၤနၤဧၢ, ဟဲစၢ်ဖဲတၢ်ခိၣ်တၢ်ဃၢၤန့ၣ် ဖါကၠီပှၢ်န့ၣ် ဟံးန့ၢ်ကျိချံပှၤသၣ်ဃဲနၤ, ကျိချံန့ၣ် အဝဲတံၤလၢၤဘၣ်စၢၤဝဲလံ, ဘၣ်မနုၤဃိလဲၣ်ဖဲ တချုးလၢဘီသိၣ်ဟဲဒံးဘၣ် ဖဲဖါတံၢ်ဟဲဆိတၢ်မဲာ်ညါတၢ် အဝဲတ့ၢ်ဘၣ်ကျိချံတၢ်အူတၢ်ပီန့ၣ်ဝံၤလီၤလံ. ဝါနၤ တဘျီလီၤဒီး အဝဲကွၢ်တၢ်ဃဲဃဲ တၢ်ဝၣ်စၢ်တရံးဝဲဒၣ်တၢ်ခိၣ်တၢ်ဃၢၤယၢ်ဟီ ယၢ်ဟီ ယၢ်ဟီနၤဧၢ, တဘျီန့ၣ် ဖါကၠီပှၢ်န့ၣ် ရိးတၢ်အူတၢ်ပီနံၤဒူနံၤဒူလၢဘံၣ်မဲာ်န့ၣ် ဘံၣ်ဃ့ဖျါဝဲနၤဧၢ, ရိးတၢ်အူတၢ်ပီဝံၤဒီးကလၢထီၣ်ဝဲကျိနၤဧၢ, ကလၢထီၣ်ဝဲဘီလၢထီၣ်လီၤဖဲတၢ်ခိၣ်န့ၣ် အူလၢအူဖှၣ် အူဖှၣ် အူဖှၣ်သးထံနၤဧၢ, လၢဝဲသ့ၣ်တရၢဒီး မံခံပူၤအူပံနၤဧၢ နီၢ်သးလၢၤဘၣ်နၤပျါန့ၣ်, တကၠိဖိန့ၣ် ဖါကၠီပှၢ်ဒီး ကၠီဒီးကျိလၢစုလိၤဃဲၤဃဲၤလီၤ, အိၣ်ဘူးလီၤသ့ၣ်ဖူဝဲ, ဟဲမ့ၢ်တဒၢလၢတကုာ်ဒီးကလါယိလီၤနၤ ဆိကမိၣ်ဝဲဒၣ် ဖါကၠီပှၢ်န့ၣ်မံနီၢ်ဃိဒီး အတၢ်တရံးကွၢ်ဒီးဃဲ ဃဲကညီ နၤ ပှၤ တဘျီန့ၣ် အဝဲတၢ်တဒုန့ၣ် အဝဲတဲဒၣ်ကဖီလီကဖီလီနၤဧၢနၤ, မ့ၢ်ပှၤဂုၤပှၤဂၤနၢ်ဟူဖါကၠီပှၢ်န့ၣ်နၢ်ဟူလီၤ, နသုတရၢၢ် သုမၤသံလၢသးပျဲၢ်သးဘီၣ် သးဒံၣ်သးဖိ ဘီသိၣ်တဒု ယကမၤနသုတၢ်နၤညါဒ် ပှၤအဝဲဃုကျဲလိာ်နၤ, အဝဲတရံးတဝီခံဝီ ဘိးတၢ်သ့ၣ်ဖူတကုာ်လၢကတဒၢန့ၣ် ပှၤကၠီပှၢ်န့ၣ်ဂဲၤထၢၣ်ရီၤန့ၣ် လၢဂဲၤထၢၣ်ရီၤန့ၣ် အကျိပာ်အိၣ်ဘျီဃီနၤ အိၣ်ဒ် တၢ်တဒုန့ၣ် တၢ်တဲဝဲဒၣ် ပှၤခိၣ်သၣ်ဃံဒီးခိၣ်သၣ်ဃံန့ၣ် ကိးပသူလံနၤ ကိးပသူဒ်န့ၣ်ဝ့ၢ် လီၤကလၢဖဲပှၢ်ပူၤန့ၣ် ပှ့ၤလၢဝဲသ့ၣ်တဖှဲးန့ၣ် ပှၢ်ဖုနာ်က့သ့ၣ် နၢ်ကုတအၢ နာ်က့သ့ၣ်ဒ်ဂဲၤထၢၣ်ဒၣ်ရၤယိၣ်လီၤနၤဘျီညါန့ၣ် ဟ့ၣ် ခးမနုၤလီၤ ဖိဒိၣ် ခးမနုၤလီၤ ခးမနုၤလီၤတံၢ်ဒဲး ဖါတံၢ်အိၣ်သ့ၣ်တဲ သးဒီကိးဒူၣ်လဲၣ်န့ၣ် ဖါတံၢ် မၤသီၣ်ဘိဆံးဆံးအီၤနၤ သ့ၣ်ညါဝဲနၢ်ကုဃၢ တဲအသီၣ်ဒိၣ် တနၢ်ဟူလီၤကစၢ်ကလုၢ်ဘၣ် ဆိကမိၣ်သးတဲတၢ်ဆံးလီၤမ့ၢ်ဧါ တဲအီၤဆံးဘၣ် ဒီးဖီလီၤပှၢ်တဝဲခးမနုၤလီၤ ခးဝဲဒၣ်နပၢ်တၢ်ဒုးန့ၣ်လဲၣ်တၢ်တဲအီၤ ဖဲလဲၣ်နၤ ဖါတံၢ်အိၣ်သ့ၣ်တဲအီၤ ပၢ်တၢ်ဖဲလဲၣ် နကွၢ်လံန့ၣ် အဝဲလ့ဝဲဒၣ်မံၤန့ၣ် တၢ်ဒ်န့ၣ်သ့ၣ်ညါမဲာ်လ့တက့ၢ်နၤ ကိးပသူညါတမံၤန့ၣ် ပိာ်ယုၢ်တဒု ခးတဘှဲပာ်အိၣ်လီၤဖဲန့ၣ်နၤ တထံၣ်ဃီန့ၣ် ပှၤတံၢ်တချုးလၢၤဒီး ဘၣ်ဒီးကျိချံတၢ်အူတၢ်ပီလၢဆူၣ်တကလုာ်န့ၣ် ကွၢ်ဒီးဂ့ၤနၤ ကဲ ဟးကၠီပှၢ်တဲအီၤ တမံၤမံၤတမံၤမံၤဘၣ်ဒီး တၢ်ဖံးတၢ်မၤဒီးဝံၤစ့လံအသုနၤ တၢ်တနၤညါဘၣ်ဒီးမံကဒီးမံကဒီး ဝါ တဘျီန့ၣ် အဝဲသ့ၣ်န့ၣ်တီၢ်လီၤနၤမံယၤမံဒီးနၤ ပှၤကၠီပှၢ်န့ၣ်မံလၢ ဆ့ၣ်နီၤပှၤတနံၤအသ့ၣ်ပူၤဃဲ စုလီၤဒုးတကျိတဝၢ်စပယ်စ့လီၤ တံၢ်လၢၤဘၣ်ဝဲဃဲနၤ တၢ်မၤတပုၢ်န့ၣ်ဝဲမံဖိဒံးဘၣ်တၢ်တပဲာ်ညါ တဘျီန့ၣ်အဝဲဆ့ၣ်မံဆ့ၣ်နီၤမံဒီးတယံာ်န့ၣ်မး မုၢ်ဝါထီၣ်ညါ မုၢ်ဝါထီၣ်ဆီမံၤအိၣ်အိၣ်ထိၣ်ဖိလံၣ်ဖိကိးသီၣ်လံနၤ ကံကံကံလၢပှၢ်တဘျီန့ၣ် အဝဲသ့ၣ်သ့ၣ်ဂဲၤထၢၣ်ပှၢ် မဲာ်ဘှံးကးမဲာ်ချိၣ်ကးမူလၢမဲာ်ဘှံးကၠီဒီး မံၤတဘျဲမနုၤတဘျဲနၤ ပှၢ် ဖါတံၢ်အီသံး လီၤတိၢ်သံဝဲတရၢအံၤ ပှၢ်မံတချုးဃဲတချုးလဲၣ်နၤ တဘျီဝဲဂဲၤထၢၣ်ကွၢ်ဘီသိၣ်ဒုန့ၣ် တၢ်သ့ၣ်ညါမဲာ်လ့တက့ၢ် ကွၢ်ဒီးလၢနၤတၢ်ဒုန့ၣ်သ့ၣ်ညါအၢ လီၤညွံးလီၤဘဲ အိၣ်ဒၣ်က့ၤလၢအဆူၣ်အဒံးနၤဧၢနၤ ပှၢ်တၢ်တဒုကဲမနုၤဒုလဲၣ်ဒုတယၤတဘၣ်မနုၤ တဘျီန့ၣ် ပှၢ်ဖုညၣ်သိးန့ၣ်ဂဲၤထၢၣ်လံနၤ ပှၢ်ကွၢ်တၢ်ပူၤလီၢ်န့ၣ် အ့ၣ်ကၠိအ့ၣ်ကၠိနၤ ဖးကၠီပှၢ်တၢ်ဖဲလဲၣ်ဖါတံၢ် တၢ်ပူၤလီၢ်ကိၣ်ညၣ်လီၤကဲးကဲးလံဧါတံၢ် ပှၢ်ကိၣ်ညၣ်လီၤဒု ကိၣ်ညၣ်လီၤမးနၤ ပှၢ်အ့ၣ်ကၠိအ့ၣ်ကၠိအ့ၣ်ကၠိနၤဧၢ ဖးကၠီပှၢ်တဲကိၣ်ရ့ ပိာ်ခွါထိးဃံၣ်ဒီး တဲန့ၣ်အိၣ်သံပံသံကျၢၤဒီး ပှၢ်မၤကဲဖါတံၢ်အီသံးဖဲလဲၣ်နၤ ဒိၣ်ဖုအီသံးနာ်က့သ့ၣ် တဲဝဲလၢညါဒု ကဲကဲစ့တံၢ်ဒီး လၢညါတၢ်ကဝီၤခိၣ်သၣ်ဃံ တၢ်ဒဲမဲာ်သၣ် ဖါတံၢ်အီသံးဟီၣ်နကွၢ်ဒီးဂ့ၤနၤ ဖါတံၢ်အီသံးတဲအပှၢ် နဲတဲဂ့ၤလၢသးမ့ၢ်တသ့ဘၣ် တဲမ့ၢ်စံးအသးတဂ့ၤသု ပမဲာ်သၣ်လီၤလ့တီၤယံၤနၤ ဖးကၠီပှၢ်လိၣ်ဘၣ်တဝဲ နသုခံဂၤသုနီၣ်ဂံၢ်ဒ်သိးလီၤ ဟဲကိးမုၢ်နံၤဖျၢၣ်ဃီလီၤ ပမ့ၢ်ဘၣ်တဃာ်လၢပတဲမး မ့မ့ၢ် iPhone ဒီး iPhone ကိးမုၢ်နံၤဖျၢၣ်ဃီလီၤမး တၢ်မၤဝဲဒၣ် iPhone 5 iPhone 6 မး ဟဲဖးကၠီပှၢ်တဲလီၤဒီး အိၣ်ကဒိဃဲနၤ တတဲအါကၠီပှၢ်ယံၤ ကၠီပှၢ်မ့ၢ်ဝံၤဒီးဝံၤလီၤမး သ့ၣ်ပာ်ကဲကၠီပှၢ်ယံၤလီၤ ကၠီပှၢ်ညါဘီၣ်န့ၣ် သုသ့ၣ်တစဲးပူၤနီၤကသ့ၣ် တဘျီကၠီပှၢ်တဲကဲဖီတံၢ်အီၤ မ့ၢ်တဘု သးကလဲၤဃု အဝဲဒၣ်ဆံးဖိကွံာ်လၢ်ဖီပှၢ်လၢ်တစဲးပူၤမုာ်ဖိ ဖးကၠီပှၢ်န့ၣ်လဲၤ လဲၤတၢ်တၢ်ချၢန့ၣ်လဲၤမၤန့ၣ် ဆံးဖိကွံာ်လၢ်ဖီပှၢ်လၢ် ဟဲက့ၤရိးတၢ်အူတၢ်ပီနံၣ်နူနူပဲလီၤ ဖဲဖါတံၢ်အန့ၣ်ဖံဘၣ်ခိၣ်န့ၣ် ဖီညါလၢဖါတံၢ်န့ၣ် ထဲကွံာ်က့ၤတက့ၢ် ဘံတံၢ်တဝဲဃဲ လိၣ်ဘၣ်ဖါတံၢ်ဘၣ်နီတမံၤ တံၢ်မိၢ်ဘျီတံၢ် ဘၣ်နီတမံၤလၢၤဒီး ညါဘီၣ်ခါန့ၣ် ဘျးဒိန့ၢ်ဒံးတဲဝဲ အပှ့ၤဘိၣ်ကလီၤလးနီၢ်ဆူဒီးအံၣ်စံဘဲဒီး ဖါတံၢ် မီၤကျိ ဖါတံၢ် ညၣ်သိးနီၣ်ဂံၢ်သ့ၣ်ဖျဲးန့ၢ်ယလီၤ ပျးထီၣ်သးဂံၢ်တဖှဲးန့ၣ် ဝဲနီၣ်ဂံၢ်ဒ်သိးနၤ ဖးကၠီပှၢ်တဲဝဲ တုၤလၢအီၣ်မ့ၤအီထံဝံၤလီၤန့ၣ် အဝဲသ့ၣ်န့ၣ်ထွဲထီၣ်ခီၣ်ဒီး ဖျီဒီးဆူညါနၤ ဖးမ့ၢ်ဖါတံၢ်အီသံးတဲဝဲ ကဲတဖု ဘီသိၣ်အမဲ ဘီသိၣ်ခါဆူၣ်တမၤ မၤဃုမုာ်ဝဲတဲဝဲဒၣ် ဘၣ်လဲၤဃုပှၤကညီလၢနရ့ဒိၣ်တဲဝဲ နမံၤလီၢ်ကီက့ၤက့ၤမၤတဂၤန့ၣ် တဂၤလၢမၤစ့တပျဲယံၣ်ဘၣ်တဲဝဲ မ့ၢ်လဲၤလဲၤဒ်သိးလီၢ်ကီဘၣ်ဆိဝဲ တဘျီန့ၣ် အဝဲသ့ၣ်န့ၣ်ဖျီဒီးဆူညါနၤ အဝဲသ့ၣ်န့ၣ်လွဲတလွဲ လွဲတလွဲ လွဲတလွဲနၤ လွဲလွဲလွဲပှၢ်ဒီဒီနံၤနၤဧၢနၤ လဲၤကွၢ်ဖဲတၢ်လီၢ်တတီၤန့ၣ် ဒ်သိးလၢသ့ၣ်ဘျ့ဝၣ်ဘျ့ ပှၤကညီဒ်ဝဲပကတဲမၤလဲၤလၢကျဲန့ၣ် အဝဲဘီးကၢ်ဝဲဒၣ်သ့ၣ်ဒ့ဖိဆံးနီၣ်ဒ့ဖိဆံးအိၣ်ယဲၢ် တၢ်မၤတမ့ၢ်လၢကဲထီၣ်ကျဲဘၣ် တၢ်လၢကျဲန့ၣ်ဟးလၢပှၢ်ပူၤန့ၣ် ပှၤကညီဟးထီၣ်ဃ့ၢ်လီၤမ့ၢ်အါမးဒီး ကျဲန့ၣ်အခိၣ်ကလံၤဒီးကကဲထီၣ်ကျဲန့ၣ် အဝဲဒၣ်ခဲခဲ ခဲ အဝဲဒၣ် ခဲဖျီခဲဖျီ ပှၤကညီလဲၤတဘျီတခီန့ၣ် တကဲထီၣ်ကျဲဒံးဘၣ် ဘၣ်ဆၣ်သနာ်က့ကွၢ်ဘၣ်လီၤ ပှၤကညီလဲၤပျးကျဲတတီၤန့ၣ် တဘျီန့ၣ် အဝဲသ့ၣ်န့ၣ်လွဲ လၢပမ့ၢ်တဲကဒီးလၢဖုၣ်န့ၣ် မုၢ်ဘၣ်လီၤကဒီးတဟါနၤ မုၢ်ဘၣ်လီၤကဒီးတဟါလီၤန့ၣ် ပှၤ ပမ့ၢ်တဲလၢဖုၣ်န့ၣ် တၢ်တနံၤညါဒ်ဝဲကွၢ်ဝဲဒၣ် သ့ၣ်ခံခိၣ်န့ၣ်တကြဲးဒဲးနၤ ပှၤဘိးထီၣ်တံၢ်လိာ်သးလၢနၤဧၢ အဝဲကၠီကၠိန့ၣ် ကအိၣ်တပျၢ်ဘျဲၣ်အံၤလီၤ ပှၤကၠီပှၢ်တဲကဲဘၣ်ပိာ်ဒီပုၢ် တၢ်တနၤညါအံၤန့ၣ် သ့ၣ်ခံခိၣ်ဒ်ပကတဲဒၢဖိကၠီတဖျၢၣ်လီၤ တဖျၢၣ်လၢ ဝဲဒၣ်ကကူလၢာ်လၢာ်လီၤနၤဧၢ တဘျီန့ၣ်မ့ၢ်ဖု ပကတဲမးဖုန့ၣ် ဖီအီၣ်တ့ၢ်ဒၣ်ကဲကဲကဲလဲၣ် တၢ်ကဲမွဲဒၣ်ကစၢ်တဲဝဲအ့ၣ်စ့ဘဲလဲၣ် ဖီအီၣ်တ့ၢ်လံနၤဧၢ ပှၤကၠီပှၢ်ဒီးဖှဲးစံတဖှဲးန့ၣ် အဲၣ်ဖိတဖှဲးန့ၣ် ပှၤ လဲၤထီၣ်လၢသ့ၣ်ခံန့ၣ် နၤတ့ယၤတ့ နၤတ့ယၤတ့ တုၤလၢတ့ဝံၤလီၤဒီး ဟဲက့ၤလီၤလံနၤ ဟဲက့ၤလီၤလံ ပှၤ တချုးအီၣ်မ့ၤန့ၣ် ယါတဂၤဖဲန့ၣ် တခွဲးခံခွဲး တခွဲးခံခွဲး တဘျီအီၣ်ဝဲမ့ၤအီၣ်ဝဲထံနၤ အ အီၣ်ဝဲမ့ၤအီၣ်ဝဲထံဝံၤဒီး ပၢ်ကၠီပှၢ်န့ၣ် မၤဒ်သၣ်ဆဲးန့ၣ် အီၣ်ပၠးဝဲကဲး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  ပှၤဂ့ၤထီၣ်ဘၣ်ထီၣ်ယလီၤ. ကွၢ်ဒုးမုၢ်လီၤနုာ်လၢကစၢၢ်ချၢလံနၤ ကဲဖါတံၢ်, တမံၤမ့ၢ်တၢ်နၤညါန့ၣ် ကမံလၢဟီၣ်ခိၣ်ဒဲးဒံးဧါ. ပှၤမၤလၢပျၢၤလဲၣ်နၤဖိဒိၣ်, ဆိကမိၣ်သးလၢညါတနၤဒီး ဆိကမိၣ်သးဒီးဘၣ်တၢ်နီတမံၤဘၣ် ကစၢ်ကျိးဘီ, လဲၤဆံၣ်ဆါဆီဒီးတစဲးဖိဒီး အဝဲဝၤသပှၢ်ကတၢၢ်ဒီး တၢ်လီၤတိၢ်သံဝဲဒုး, ဘၣ်ထီၣ်မံၤ ဘၣ်ထီၣ်မံၤနၤဖိဒိၣ်ဧၢ, မ့ၢ်ထီၣ်မံၤန့ၣ်အိၣ်ဃိဒိၣ်ဝဲ ကဲ ဖျီထီၣ် တဘျီန့ၣ် အဝဲသ့ၣ်န့ၣ် ပှဲၤန့ၣ်ထီၣ်ဝဲလၢသ့ၣ်ခံနၤ, ထီၣ်နၤထီၣ်ယၤထီၣ်နၤထီၣ်ယၤထီၣ် တုၤလၢသ့ၣ်ခံန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤ နံၤနူၤနၤ, ပှၤနၤ, တဘျီန့ၣ် ဖုညါသိးနာ်က့သ့ၣ်န့ၣ် တဲဝဲဒၣ် ပၢ်ပၢ်ပၢ် ဖိဒံဖိသၣ်ခံဂၤမ့ၢ်လဲၤတုၤဒီးဖဲက့ဖဲလဲၣ်နၤ, တၢ်လဲၤတၢ်ထံၣ်န့ၣ် မ့ၢ်ဘၣ်လဲၤဃုဒီးကဘၣ်ဒီးပှဲၤနံၤပှဲၤသီလဲၣ်နၤဒၣ် ပှၤဝဲတ့တၢ်သီၣ်ဒိၣ်တံၢ်လီၤနၤ, နအိၣ်လၢယံၤမးနၢ်ဟူဒီးလီၤ လၢပှၢ်ပူၤတၢ်ဘှ့ၣ်တၢ်ဘှီၣ်ယၤက့န့ၣ်, ဝါ ဖါတံၢ်အီၣ်သ့လီၤဘှဲအံၤနၤ တၢ်တဲအီၤဖါတံၢ် အိၣ်နတဲကယီယီဘၣ်လဲၣ်တဲဝဲ နတလိၣ်နၢ်ဟူလီၤနကစၢ်ကလုၢ်ဘၣ် ပမ့ၢ်နၢ်ဟူနတၢ်ထံၣ်ဘၣ်လီၤတဲဝဲ, အီသ့ၣ်ညါ လီခီၣ်သးပ့ၤနီၣ်သးယဲတဲဝဲ, ဖါတံၢ်ကစီၤ ဝဲဒၣ်စီၤပီကလံၤစ့ၢ်ဃီ ပှၤကၠီပှၢ်တဲ လၢသူၣ်ကိၢ်သးဝါဖါတံၢ်တဲဝဲဒၣ်, တတိၢ်တနံၤဒ်တိၢ်တနံၤနၤတဲဝဲဒၣ်, ဖိဒံဖိသၣ်ယဲတမ့ၢ်လၢဖျိးယံၤဘၣ် ဘၣ်မနုၤဟးဒီးဘုဘုခၣ်သးတပၣ်ဘၣ်, နဖိခွါန့ၣ်ဟးဃုအီၣ်ဃးဒီးညီနုၢ်နီၢ်ကသ့ၣ် နကအီၣ်လၢတၢ်ဖံးတၢ်ညၣ်ဒီး, မ့ၢ်နီၤ သူၣ်တတံၤသးတတံၤဒံးဘၣ်, တၢ်မၤတနီၤနီၤန့ၣ် တၢ်တဲဝဲဒၣ်ဟးလၢခ့ပူၤလၢပှၢ်ပူၤဒီဒီနံၤ ဟးအီၣ်တၢ်ဖံးတၢ်ညၣ်ယဲန့ၣ် အိၣ်ဒီဒီနၤယဲလၢအီၣ်ညီနုၢ်န့ၣ်နၤ, ပှၤအဝဲသ့ၣ်န့ၣ် တဲသကိးတၢ်နံၤနူၤ နံၤနူၤတဖျၢၣ် ဖိန့ၣ်မုၢ်ဟါလီၤတုၤ, မုၢ်ဟါလီၤတုၤန့ၣ် တဖိလံၣ်ဖိန့ၣ် က့ၤထီၣ်မံလၢအလီၢ်အကျဲ, ဒီးဒိၣ်ကိးကီၢ်ညီကူကူ, မုၢ်နၤတၢ်က့ၤဒီးတၢ်ဖိတၢ်လံၤဃီ, ဘၣ်တဘၢပဲန့ၣ်လၢ အယံၤန့ၣ် ထွံၣ်မံၤအူယူၤပၠးနၤဧၢ တဘျီန့ၣ် အဝဲသ့ၣ်လွံၢ်ဂၤယဲၢ်န့ၣ် ဆ့ၣ်နီၤတဲသကိးတၢ်နံၤနူၤ, နဘၣ် 7 နၣ်ရံၣ် 8 နၣ်ရံၣ်ဘျီဒီး ပှၤနၤ, ကလံၤဟဲပၠးကသုကသုတၢ်ချ့ယဲၢ်နၤဧၢ, ပှၤနၤ ဖါတံၢ်အီသံးဒီးဃ့အီသံးဒီးလံနၤ, ဖဲလဲၣ်ပှၤ, တၢ်ချ့တဘၢဘၢတီၢ်ကိၢ်သးနၤတပဲာ်နၤတချုးမံဘၣ်, ဒီးလံနၤအံၤခု, သံးကလၢၤဝဲတၢ်ဘၢၣ်စၢၤနၤနဖု လၢာ်နသ့ၣ်မၤဘၣ်လဲၣ် ခါခါအံၤဒီးလီၤလီၤဆဲးဆဲးပှၤ, မၤသးတၢ်တကံကထီၣ်ကထီၣ်ဖဲလဲၣ်, ကမၤဖှံလီၤခိၣ်သၣ်ဃံထီၣ်တစဲးဖိတဲဝဲဒၣ် သုမ့ၢ်တအီၣ်ကၠိပျၢ်ယၤတဂၤဘၣ်လီၤ, ဟဲ ဖါတံၢ်အီတက့ၤတဲအီၤ, တၢ်အီၣ်နအီၣ်တဂၤယဲန့ၣ်သ့ဝဲလဲၣ်, မ့ၢ်အီၣ်ဒီးဘၣ်နီၢ်ဖိနီၢ်လံၤနီၢ်မ့ၢ်ကူဒီး, နီၢ်တကူန့ၣ်အကလူနီၤ, ပှၤကၠီပှၢ်တဲ, ပၢလီၤတဂၤတခွဲးခံခွဲးဘၣ်လီၤနီၤ ပှၤဝဲသ့ၣ်န့ၣ် ပှၤဖါကၠီပှၢ်န့ၣ် ဒ်လီၤတဂၤခံခွဲး ခံခွဲး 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 လၢာ်ဃုာ်ဒီးအဝဲဒၣ်ဖုညါသိးန့ၣ်, တဂၤခံခွဲးလၢဖါကၠီပှၢ်ဒ့လီၤကစၢ်ဂီၢ်ခံခွဲး, ပှၤ, ကိၢ်လီၤတစဲးဖိကိၢ်ညါကဲးတဲဝဲ ပှၤမံမုာ်လံနၤဧၢ, ဖါတံၢ်အီသံးတဲဝဲ, တဘျီဒီးဖါကၠီပှၢ်တဲ, မံတသ့ၣ်ခံယဲၢ် မံစ့ၢ်ဆါသးသူၣ်နၢၤသးနၢၤတစဲးနၤ မ့ၢ်ခီၣ်လီၤဒ့ဘၣ်မံဖုးမံဖုးနၤဧၢ, ပှၤတဘျီန့ၣ် အဝဲသ့ၣ်န့ၣ် ပီတန့ၢ်သ့ၣ်န့ၣ် နတီၢ်လီၤယၤတီၢ်လီၤနၤမံယၤမံနၤ, အဝဲမံ မံမံဒီးတၢ်တဂၤန့ၣ် ပှၤ ကဘၣ်လၢဖးဖီမုၢ်တကွၢ်မုၢ်နၤဧၢ, တကၠိဖိန့ၣ် တၢ်ဟဲသီၣ်ဒီးလံနၤ, ပြီပြး, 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 တၢ်တသီၣ်တၢ်တသဲနၤ, ပှၤသီၣ်ဖဲပှၤဟးခီၣ်လီၢ်သီၣ်န့ၣ် သီၣ်ဝဲခံဂၤ ပြီပြး, ပြီပြး, ပြီပြး ဖါကၠီပှၢ်နီၣ်သးနၤဧၢ, ဖါကၠီပှၢ်နီၣ်သးလီၤဒီး ပှၤဖါတံၢ်အီသံးဒ်နၢ်ဒ့ယဲနၤပျၢ်န့ၣ်, ဂဲၤထၢၣ်တၢ် ဖလီၤပှၢ်, တၢ်သီၣ်တခါမ့ၢ်ဧါ, သီၣ်လံန့ၣ် ကွၢ်လီၤဝဲဖျါမးသူ, သူသူသူ, ပှၤကညီလၢန့ၣ်ခံဂၤ, ကွၢ်ဒ်လီၤကဒံးအပိာ်မုၣ်ဒီးအပိာ်ခွါတၢ်နၤဧၢ, ဝဲတဝဲ ဖါတံၢ်ဖါတံၢ် ဂဲၤထၢၣ်ဂဲၤထၢၣ်, ပှၤကိးဝဲထၢၣ်ဒိၣ်ဖုတက့ၤဒီးဒိၣ်ဖုထီၣ်မံဝံၤလီၤဒီး ဝဲသ့ၣ်တဖၣ်န့ၣ်ဂဲၤထၢၣ်နၤဧၢ တမ့ၢ်ဘၣ်တၢ်တဲဖါတံၢ်, ဝဲဂီၤဝဲတၢ်ခိၣ်ဘိးဘိးလၢဖါတံၢ်နၢ်ကုန့ၣ်ဝဲဖါတံၢ်, ယဲ တၢ်ခံဂၤန့ၣ် ဘၣ်ဒီးဖိသၣ်ခံဂၤန့ၣ်ဟါ, ဖီလီၤထွဲဖိဒိၣ် လ့ကွၢ်ထံ, ပှၤဝဲလ့လၢဒၣ်မံနၤ, လ့လၢဒၣ်မံလီၤန့ၣ် ပှၤ တၢ်ခံဂၤန့ၣ် ပျးဖီၣ်လိာ်သးစုဒီးလွဲၢ်ဝဲ အကျိဒီးပကတဲမး, အိၣ်လၢဖံဘၣ်ခိၣ်န့ၣ် တၢ်ပိာ်ခွါတၢ်န့ၣ်, ဝံၤဒီးလၢထၢၣ်တမီၢ်, ပှၤ တဘျီဒီး မ့ၢ်ပှၤနၤဖု မီၤကျိဖုညါသိးကွၢ်လီၤအါ, သးဖိခွါမၢပှၤတၢ်န့ၣ်, ဒီးတၢ်တဂၤန့ၣ်ဒီး ဒိၣ်မုၢ်ပှၢ်, အဝဲမုၢ်ဂၤကံအဖိမုၣ်လီၤမၢတဲဝဲ, အီ မ့ၢ်ဧါ, ပှၤကွၢ်ဝဲဖိခွါ, ဝဲဖိခွါ, တၢ်တကနၣ်ဃုာ်အီၤလိၤနၤ, ပှၤ တဘျီန့ၣ် တၢ်န့ၣ်တၢ်တဲလီၤဃာ်ဒီးတၢ်ဆိးတံၢ်ဃာ်တကျိၤယဲနၤ ဒ်သိးပှၤကညီဟးတမှံအိၣ်တဆၢနၤ မုၢ်နၤတၢ်ခ့ပှၤမံကမၣ်သးပှၤဟးတမှံအဖိစၢ်န့ၣ် လဲၤလၢယဲန့ၣ် အဖိခွါတၢ်န့ၣ်, တကၠိဖိန့ၣ် တၢ်ပိာ်မုၣ်န့ၣ် ကွၢ်လၢခံန့ၣ်နၤ တၢ်ကွၢ်သးမဲာ်တၢ်ဟ့ယိနၤဧၢ, အတၢ်လဲၤကွံာ်အဖိခွါဆူညါဆူညါနၤဧၢ, အါ လိၤညါလီၤဘၣ်နၤဧၢ ဝဲဒ်ဘၣ်လူၤလီၤဘၣ်လူၤလီၤတဲဝဲ, ဖဲလဲၣ်ပှၢ် လူၤလီၤယၤ, ဒီးမုၢ်နၤတၢ်ခ့ဒီးလူၤ, သ့ၣ်ညါနၤတၢ်ဖါတံၢ်, မၤလၢမုၢ်ဆါခီယၤ, ပှၤ နတၢ်အံၤဒ်ဘၣ်ဒီးမုၢ်ဆါခီဒီးလူၤတချုးခံလၢၤဘၣ်, သးကွၢ်သးဖိခွါတဂၤန့ၣ်ဒုး သးတၢ်သ့တၢ်ဘၣ်တအိၣ်ထဲန့ၣ်တဲဘၣ်ဆၣ်သနာ်က့ဂ့ၤဒီး, သးဖိခွါဒီးတၢ်ကဆိးတံၢ်အီၤတမံၤမံၤနၤဟီ, မ့မ့ၢ်လၢဖိဒိၣ်မုၣ်တဂၤန့ၣ်ဒုး ပှၤပှၤပှၤ သးကွၢ်လီၤဃာ်လၢတၢ်ကလီၤဒၢးတကၠိကၠိနၤ, ဘၣ်မနုၤနၤဟးလၢခ့ပူၤလၢပှၢ်ပူၤဖိဒံဖိသၣ်တနီၤနီၤန့ၣ် တၢ်ဝဲမုၣ်ကနီၤဖိသၣ်ခွါ ဘၣ်ဖဲ သွံၣ်ဆူၣ်ထံဆူၣ်ယဲန့ၣ် ဘၣ်သ့ၣ်ဒီးကမၤတလၢပခိၣ် ကမၤတလၢပခံတကၠိကၠိဟါ, အဃိန့ၣ်ဒီး ပကလူၤဝဲဂၤလီၤတၢ်တဲအီၤ, အၢဒီး ဖါတံၢ်အီသံးဒီး ဖဲလဲၣ်ဝဲ ဒိၣ်ဖု နလူၤဧါလူၤဘၣ်ဧါ, တၢ်ကိၢ်သးနီတခွဲးခံခွဲးဘၣ်လဲၣ်, လၢညါဒီးပလူၤတၢ်ဝံတၢ်နါ လၢမုၢ်နၤတၢ်ခဲးဝံၤလံဒီး လၢပျံၤဧါ, လွံၢ်ဂၤယဲၢ်ဂၤညါဒီး ပှၤကၠီပှၤတၢ်သုသးဒူသုသးဒူအံၤ ထၢလီၤ, ကွၢ်ပှၤပျဲထၢလီၤဖါတံၢ်အီသံးန့ၣ် ကြီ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 ဝဲ ဖါတံၢ်အီသံးခိၣ်ကဖီနီၢ်ကဖီ လိၤကပျီထီၣ်မဲာ်ကပျီထီၣ် ကွၢ်ထီၣ်ဂ့ၤ, လၢဃၣ်ဃၢၤန့ၣ် ထၢလီၤတဂၤဖဲန့ၣ်ခံခွးသၢခွး, တဂၤဖဲန့ၣ်ခံခွးသၢခွး, ပှၤဝဲသ့ၣ်စံၣ်လီၤလံနၤနၤ, စံၣ်လီၤ, စံၣ်လီၤစံၣ်လီၤတုၤဝဲသ့ၣ်ခီၣ်ထံးလီၤ လဲၤလူၤပျါဝဲခံန့ၣ် လၢစံၣ်လၢဘၣ်နၤ ဖြီဖြါ ဖြီဖြါ တၢ်လဲၤတၢ်မဲာ်ညါတကုာ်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 နၤ ပှၤသ့ၣ်လၢစံၣ်ညါဆဲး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  ဘိးထီၣ်ဘိးထီၣ်လီၤ ဟဲ, အိၣ်ခိးအိၣ်ခိးအိၣ်ခိး ဖိဒိၣ်မုၣ် ဖိဒိၣ်ခွါ, ဟဲ, ပုၢ်ဒ့ဒ့မုၣ် အိၣ်ခိးအိၣ်ခိးကၠီဒ့, အိၣ်ခိးလိာ်ယၤ, အတၢ်လဲၤဃီၤဖြီဖြီပှၤ, ဖါတံၢ်အီသံးဒီးအံၤ, ဖိဒံဖိသၣ်လၢနၢ်ဖံးန့ၣ် လၢသးအံၤ လၢသးအံၤ, လၢသးအံၤ ဝဲမူၤနီၣ်ပၠးလီၤဒီး အဖှံကဲလၢနၤအံၤ, ဖီၣ်ဃာ်န့ၢ်သးကျိၤဒ် မ့ၢ်ဃးဃ့အီၤဖိဒံဖိသၣ်န့ၣ်, ဖါကၠီပှၢ်တဲအီၤ မၤပ့ၤအဒိၣ်ဖုဧၢ, ပလီၢ်သးနီၤ, အါလါနၤ, ပတအိၣ်လၢညါကၠါဒိန့ၣ် လီၤပျံၤဒိန့ၣ် ပတခဲဒီး ပတပျံၤတကိၢ်တဂီၤဒီး, မ့မ့ၢ်လၢဒိၣ်ဝဲဒၣ်ဖါတံၢ်ဖုမီၤကျိနီၢ်ကသ့ၣ်ဒ် ဖါတံၢ်ဖုညါသိးနီၢ်ကသ့ၣ် အဖိဒိၣ်ယၤတခီတဝဲဒၣ်, ဘၣ်ယဒံၣ်ယဖိဖါတံၢ်ပှၤဖိ မ့ၢ်တဲဆၢနၤလၢ်တဒံးတဝဲ, ပှၤဆီၣ်ထွဲယၤန့ၣ် ဖါတံၢ်အီသံးနီၢ်ကသ့ၣ်န့ၣ် ပှၤမၠီကဲန့ၣ်လီၤ ဖှံတံၢ်အံၤ, ဖါပျဲလဲၤစံၣ်ဃီၤဖြီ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 ဒီး ဖီထီၣ်ဝဲတၢ်ပိာ်မုၣ်န့ၣ် ဖံဘၣ်ခိၣ်န့ၣ်, ဝဲဒၣ်တမုၢ်အိၣ်ခိးဒီး, ကိးနၤလိၤလိၤမ့ၢ်နၢ်ပူၤနီၣ်တဲာ်တအိၣ်ဘၣ်ဃီ, တၢ်ကွၢ်လီၤက့ၤတၢ်ဒဲးညါမဲာ်သၣ်ပၢ်, ဝ့ၢ်နီၣ်တက့ၤတဲာ်ထံၣ်လၢ်လီၤက့ၤထဲးခံမၤညါထၢၣ်, အ့ဟ့ၣ်လီၤတိာ်သံမုၣ်, ယဟဲတဲနၤလၢအဂ့ၤနဘၣ်ဒဲမ့ၢ်မဲာ်သၣ်ဘၢၣ်ဘၢၣ်န့ၣ်ဟါ, ယကယၤညီနၤတထံၣ်နၤ, လၢဂဲၤထၢၣ်န့ၣ် တၢ်ပိာ်မုၣ်န့ၣ် ယီၢ်လီၤမဲာ်သၣ်တၢ်, မ့ၢ်လီၤစုလဲၤလံဂၤသု, နပလဲၤကွၢ်ဧၢ, မၤစၢၤဒ်သ့ၣ်နၤ, မၤစၢၤဒ်, ဟီလီၤ, ဘျးလံဟီ, အဘျးလံဧါ, အဘျးဘျးနကွၢ်နဖျါယၤဟါ, ပှၤပဝဲတဘၢၣ်ဘၢၣ်အံၤဒီး, အလၤနၤန့ၣ်ကဲပိာ်ခွါကဲပိာ်မုၣ်နမၤတနၢၤဝဲလဲၣ်, ဖါတံၢ်အီသံးဟ့ၣ် မၢပှၤဒံၣ်ပှၤဖိ, ပှၤသူၣ်တနၢၤမၤလၢကစၢ်ဒ်ဧါ, ပှၤပျဲဂဲၤထၢၣ်ဒီးနၤပှၤ, ပှၤပျဲကနိလီၤတၢ်ပိာ်မုၣ်လံနၤ, တၢ်ပိာ်မုၣ်န့ၣ်ကနိယလီၤနၤ, တၢ်ပိာ်မုၣ်န့ၣ်ဂံၢ်ဆိၣ်တံၢ်ဒီး, ကွံာ်ပာ်အဲၣ်ဖါတံၢ်အီသံး ကဲတကဲပှၤပၢၤပှၤစုၣ်ဆ့ကူဆ့ကၤဟ့ဒီး, ပှၤဘျိၣ်ဘျံးအီၣ်ထီနကွၢ်ဒီးဂ့ၤနၤ, ဝ့ၢ်မဲာ်ဘျုးနၢ်ဘျုး, တၢ်ကွံာ်ပာ်အဲၣ်ဒိးသ့ၣ်န့ၣ်ပူၤ, ဒိၣ်ဖု မၤစၢၤနၤ မၤစၢၤဒ်န့ၣ် တထံၣ်ဒိၣ်ဖုအီသံးလၢၤဘၣ်အံၤဒုး, ကက့ၤသဒၣ်နၤလီၤ မ့ၢ်ဖျဲးတဝဲ ဖးကၠီပှၢ်လဲၤဃီၤပြီပြီကဲ, ဒ့မုၣ်အိၣ်ပတုာ်, ပှၤဝဲသ့ၣ်တဖၣ်န့ၣ်အိၣ်ပတုာ် တၢ်ဒီမုၢ်ဝါခံဂၤန့ၣ်, ကွၢ်လီၤသးမဲာ်သၣ်ယီယီ, ခဲလဲၣ်, နသုခံနသုကလဲၤကက့ၤဖဲလဲၣ်, တဝဲကိးဝဲလၢတၢ်ပိာ်မုၣ်န့ၣ်မံနၤ, တၢ်ပိာ်မုၣ်ကွၢ်တၢ်မဲာ်သၣ်ဟဲယိလီၤ, ယတမ့ၢ်ဒ့မုၣ်ဘၣ်နီၤတၢ်အံၤ, ယတမ့ၢ်ဒ့မုၣ်ဘၣ် နသုသ့ၣ်ညါယကဲမတၤလဲၣ်, ဖးကၠီပှၢ်တဲအီၤနကဲဒီးမတၤလီၤ, ပှၤကိးဒီးပၠးအမံၤသၣ်ယဲနၤ, ဖိဒံဖိသၣ်ခံဂၤန့ၣ် ဟဲလၢသးတၢ်လီၢ်တၢ်ကျဲ, အဃိန့ၣ်တယူးယီၣ်ပာ်ကဲဘၣ် သးကက့ၤကွဲလၢသးတၢ်လီၢ်တၢ်ကျဲဒံး, အဃိန့ၣ်ဒီး သးကမၤသံ နပှၤခံဂၤ သးကမၢက့ၤကဲန့ၣ်သးပျဲၢ်သးဘီၣ်တထံၣ် သးကုၢ်တထံၣ်, ဖးကၠီပှၢ်ယနမၤယန့ၣ်သ့ဝဲလဲၣ်, ကဲပုၢ်ဒ့, က့ၤပၠးကၠီခံကနၣ်ဝဲကလုၢ်တဂ့ၤတဝဲ, ပုၢ်ဒ့န့ၣ်ကွၢ်တၢ်ဖးကၠီပှၢ်မဲာ်သၣ်ချံလံကျိလံကျိတတဲပိာ်တဲအါတၢ်ဘၣ်နၤ, တကၠိဖိန့ၣ်ဝဲတဲဒၣ် က့ၤပၠးခံသ့ဘၣ် ယဘၣ်အိၣ်ဒီးယမါဖဲလီၤ, တၢ်ပိာ်မုၣ်အနံၤမူလံမူလံ ဖးကၠီပှၢ်ကဲ, တမံၤမံၤန့ၣ် ပာ်တ့ၢ်က့ၤဖိသၣ်ခံဂၤအံၤ, နမ့ၢ်တပာ်တ့ၢ်ဘၣ်ဒီး နဒွးနကစၢ်သးဘၣ် ဖါတံၢ်အီသံးဒီးဂဲၤထၢၣ်နၤသးပအိၣ်လီၤမၢ်လၢဂဲၤထၢၣ်လံ, အဟ့ၣ် တဘၣ်လိၣ်တဲအါတဲစှၤဒံး, ပှၤဖါတံၢ်အီသံးဟဲက့ၤမၤတိတိကဖုယီၢ်ဝဲယဲနၤ, လၢကဖုယီၢ်န့ၣ် တၢ်ပိာ်မုၣ်န့ၣ် ပလဲၤသးဒ်, ဖါတံၢ်အီသံးလီၤဃ့ထံးခံဒီးထၢၣ်, ဖဲပှၤမဲာ်ညါန့ၣ်, လၢလီၤဃ့ထံးခံဒီးထၢၣ်န့ၣ် ဖါတံၢ်အီသံးန့ၣ် ကဂဲၤထၢၣ်နၤဧၢ, လၢကဂဲၤထၢၣ်န့ၣ် ပှၤယါလီၤဝဲန့ၣ်ထး, ဖါတံၢ်အီသံးရဲၣ်လီၤဝဲန့ၣ်ပြၢၢ်, အဝဲသးပ့ၤနီၣ်သးလီၤ, ဘၣ်လၢဖးခၢၣ်နၤ လီၤ လီၤတိၢ်သံဖုဘၣ်, နအိၣ်ဃိးဒိၣ်နအိၣ်ဃိးဒိၣ်သ့, နကဲမလဲၣ်သ့ဘၣ်လီၤ, နတၢ်တိၢ်နီၣ်နအိၣ်ယၤ, အဝဲကယီၢ်လီၤဖါတံၢ်အီသံးနၤ, ဖးကၠီပှၢ်န့ၣ် တၢ်တဲဝဲဒၣ်, တၢ်အီၣ်ညါခီၣ်လၢကျိန့ၣ်ထး, ပှၤအဝဲထးခီၣ်ရီနၤ, ကဲ, ဖးကၠီပှၢ်တဲအီၤ ပှဲၤအံၤဘၣ်လံ ပှဲၤအံၤဘၣ်လံ ဂဲၤလိာ်ကွဲပှဲၤန့ၣ် ပှဲၤအံၤဘၣ်လံ, ဖးကၠီပှၢ်ထုးဒီးပျံၤလၢထၢပူၤန့ၣ် ရိးတၢ်အူတၢ်ပီနံၤနူနံၤနူ ကဲ, ကဲနၤတၢ်ခွဲးတၢ်ယာ်ကဒီးတဘျီလီၤ, နကပျၢ်ဖိသၣ်ခံဂၤနတပျၢ်ဘၣ် ပျၢ်သ့ဝဲလဲၣ်နၤ, တမံၤမံၤတမံၤမံၤဒီး ဘၣ်က့ၤကွဲလီၤနၤ. ဖးကၠီပှၢ်တဲအီၤ နမ့ၢ်တကနၣ်ဘၣ်ကၠီ ကမၤတပှၢ်တၢၢ်နၤဒံး. ဖးကၠီပှၢ်န့ၣ် ဝဲရိးဒၣ်တၢ်အူတၢ်ပီန့ၣ် နံၤနူ နံၤနူ နံၤနူဒီး ယၤ ပှၤန့ၣ် ဖးကၠီပှၢ်န့ၣ် အကိးလီၤပျံၤတဘိန့ၣ် ပှၤ ပျံၤတဘိန့ၣ် တၢ်တဲဝဲဒၣ် ပှၤနၤ အဝဲလဲၤဘံပာ်တၢ်ပိာ်မုၣ်န့ၣ် ပှၤကိးပသူလံ နကိးပသူန့ၣ် တမ့ၢ်လၢတၢ်ပိာ်မုၣ်ဖိန့ၣ်ကလုၢ်ဘၣ် ဘၣ်လၢပှၤမုၣ်ပှၢ်တဂၤကလုၢ်လၢ ပှၤကိးပသူညါသီၣ်လီၤကလၢၤဖဲပှၢ်ပူၤန့ၣ် တၢ်တဲအီၤကၠီဧၢ မၤစၢၤယၤက့ မၤစၢၤယၤက့ ပှၤကမၤသံယၤလီၤနၤ. ဝါ မ့မ့ၢ်လၢတၢ်ပိာ်ခွါတဂၤန့ၣ်ဒီး ထံၣ်ဝဲလၢအဖိသၣ်မုၣ်န့ၣ် ပှၤမၤဆါကၢ်နီၤလံန့ၣ် ပှၤပှ့ၤဒီးနၤဧၢ လဲၤဖီၣ်ဝဲပျံၤတဘိန့ၣ်နၤ လဲၤဖီၣ်ဝဲပျံၤတဘိန့ၣ် ပှၤယိလဲၤလိာ်သ့ၣ်ယိတန့ၢ်မးနၤဧၢနၤ ပှၤဒ့ဒ့ဃ့ထီၣ် ဒ့ဒ့ဃ့ထီၣ် ဖးကၠီပှၢ်တဲအီၤကဲ နကထွဲးထီၣ် နတထွဲးထီၣ်ဘၣ် နမ့ၢ်တထွဲးထီၣ်ဘၣ်ဒီး ယကမၤနၤလၢအကါလီၤ. ယထၢထီၣ်နကလၤမ့ၢ်န့ၢ်လီၤဒီး ယထၢထီၣ်နၤမ့ၢ်န့ၢ်လီၤဒီး ယကမၤပိာ်ဖးက့ၤနကျါလီၤ. ဖးကၠီပှၢ်ရိးတၢ်အူတၢ်ပီတဖျၢၣ်ဘိန့ၣ် ဖးကၠီပှၢ်ထီၣ်ညါရိးနၤ လၢထၢရိးန့ၣ် လီၤကမၢကမၣ်ယဲနၤ တၢ်မုၣ်ပှၢ်ဘိန့ၣ် ဖျိးတၢ်ကျဲပူၤနၤ အိၣ်ဝဲတၢ်ပိာ်မုၣ်န့ၣ် လီၤဃံၤဖဲန့ၣ် ပြူၤဒီး တၢ်ပိာ်မုၣ်န့ၣ် သးပ့ၤနီၣ်သးနၤ သးပ့ၤနီၣ်သးလီၤန့ၣ် တၢ်တဲဝဲဒၣ် ပှ့ၤ မ့မ့ၢ်လၢဖါတံၢ်တက့ၤဒီး ဖါတံၢ်ထီၣ်မံဒီး ပကတဲမၤဖုမီၤကျိ အဝဲဖုညါသိးန့ၣ် ပှ့ၤမ့ၢ်ချံကျိနၤ ခဲတၢ်တဲအီၤသရၣ်ဖးဒိၣ် ဝံသးစူၤပျၢ်က့ၤယၤ ပျၢ်က့ၤယၤဖိဒံဖိသၣ်က့ၤ ယကပျၢ်ဒၣ်ဝဲ ကဲနကပျၢ်နီၤ ယပျၢ်နၤဝံၤ နမ့ၢ်တပျၢ်ဖိသၣ်တဂၤဒီး မ့မ့ၢ်တၢ်ပိာ်မုၣ်တဘၣ်နီတမံၤဘၣ် နထွဲထီၣ်က့ၤလံ. အဃိန့ၣ် တမံၤမံၤတမံၤမံၤဂ့ၤန့ၣ် နအိၣ်လၢဖိဒံဖိသၣ်သ့ၣ်တရၢၣ်အံၤအကိာ်ပူၤန့ၣ် န့ၢ်ပှဲၤနံၤပှဲၤသီလံလဲၣ်. ပှၤနီၤလၢစုနီၤကီၢ်န့ၢ်တယံၤတဘၣ် တၢ်တဲအီၤသရၣ်ဖးဒိၣ် ဘၣ်တသီဒီးခံသီဒံးက့လီၤ. နဟးအိၣ်လၢပှၤကိာ်ပူၤ ပှၤမိၢ်ပှၢ်ပူၤန့ၣ် ပှၤလီၤဘှံးလီၤတီၤတၢ်မး နီၢ်တဂၤန့ၣ် ဘၣ်ကၠီၤတၢ်ဝံတၢ်ကျးခံဂၤ အကစၢ်ဝံကလၤတဂၤ ဒီးနဝံနကလၤတဂၤယဲန့ၣ် ဘၣ်ဒိဖိသၣ်ရၤမး. အဃိန့ၣ် မၤပျၢ်က့ၤဝဲတၢ်ပိာ်ခွါဖိတဂၤန့ၣ် ဒီးမၤပျၢ်သ့ဧါ တဲဝဲတဘၣ်နီတမံၤဘၣ် တဲဝဲဒၣ်နမၤသ့လီၤ တၢ်တဲအီၤတၢ်ခါအံၤ သးဆိးတံၢ်ဃာ်ယိယိလီၤ. ဖးကၠီပှၢ်ဒီးသးကပျၢ်နၤနီၤ ကပျၢ်နၤ တၢ်မံၤမံၤတမံၤမံၤအံၤန့ၣ် သးမ့ၢ်နၢ်ဟူလၢခံနမၤတၢထီၣ်တၢလီၤတၢ်ဘၣ်လီၤ. ယကမၤဝံၤမၤစ့နၤတထံၣ် ယတပျဲကတၢၢ်နၤနီတစဲးဘၣ် တၢ်လီၢ်တၢ်ကျဲနဝံနကလၤမးတအိၣ်လၢၤဘၣ် နၢ်ဟူဧါ. တဘျီလၢဖးကၠီပှၢ်ရိးတၢ်အူတၢ်ပီလၢဖးကၠီပှၢ်န့ၣ် ဃဲလီၤက့ၤဝဲအပျံၤတဘိန့ၣ်နၤ တုၤမ့ၢ်ဃဲလီၤက့ၤဝဲဖဲအပျံၤတဘိန့ၣ်ဝံၤလီၤဒီး တၢ်တဲဝဲဒၣ် တၢ်မုၢ်ပှၢ်တဘိန့ၣ် ပှၢ်တၢၢ်ချၢတံၢ် လီၤမၢ်ဖဲတၢ်ခံကျါန့ၣ်နၤ လီၤမၢ်တၢ်ခံကျါလီၤဒီး ဖါတံၢ် မ့ၢ်ဖါတံၢ်အီၤဒီး ဖါတံၢ်တက့ၤအီၤတၢ်တဖျဲးဒိၣ်ဖု နလဲၤပျၢ်တၢ်မုၢ်ပှၢ်တဘိန့ၣ်ဒီး တလီၤဆီနပျၢ်တဘီသိလၢပှၢ်ပူၤဘၣ်. တလိၣ်ဘၣ်ဝဲ တၢ်တိၢ်နီၣ်အိၣ်လံ မုၢ်ပှၢ်ကံဝဲန့ၣ် မ့ၢ်လၢခံန့ၣ် မၤထီၣ်မၤတဘူၣ်လၢၤဘၣ်. ဘၣ်ဒီးမ့ၢ်ချုးဒီးကယၤမုၢ်နီၢ်ထံၣ်ပှၤန့ၣ် မ့ၢ်မၤထီၣ် မ့ၢ်မၤထီၣ်သး ကဲ တမံၤညါကၠီန့ၣ်ထံတကပီၤတဝဲဒၣ် ဖိဒံဖိသၣ်ခံဂၤဒီးနီၢ်သးဒံးဘၣ်. ပှၤနၤ မ့မ့ၢ်လၢတၢ်ပိာ်ခွါန့ၣ် တၢ်တဲ ပှၤ ဟီၣ်လဲၤလိာ်နၤဧၢ မ့ၢ်တၢ်ပိာ်မုၣ်န့ၣ် သးပ့ၤနီၣ်သးနၤ ပှၤပှၤမၤန့ၢ်ထံဘိလီၤ ဖးကၠီပှၢ်န့ၣ် အူလီၤဖဲဝၣ်ပီၤဘူးန့ၣ် အူလီၤဝဲနံၤနူနူတဖျၢၣ်ဖိန့ၣ် အူလီၤအူဖှၣ်နၤ ကဲဘုဒ့ခိၣ်ဒိတဝဲဒၣ် ကဲဖီတခါ ဝါ ဖါတံၢ်တက့ၤဒီး ဖါတံၢ်ထီၣ်မ့ၢ်သ့တ့ၢ်ဝဲကၠိန့ၣ် တၢ်ကိးပသူလဲၤလိာ်နၤ တဘျီန့ၣ် တၢ်တဲဝဲဒၣ် ဖှံလီၤဝဲထံအူထံဘီခံထံၣ်သၢထံၣ်အူလီၤဝဲဖြးဖြးဖြးလီၤအထီၣ်ခိၣ်ပူၤနၤ လီၤတီၢ်ကွံာ်လီၤန့ၣ် ဖးကၠီပှၢ်န့ၣ် ဖှံလီၤဝဲထံအူထံဘီဖဲတၢ်ပိာ်မုၣ်ဂၤန့ၣ်လိၤန့ၣ် ဖြးဖြး တၢ်ပိာ်ခွါလိၤန့ၣ် ဖြးဖြး တဖျၢၣ်ဖိလီၤတၢ်နီၢ်နီၢ်သးကယီကယီဒီး အဝဲဖၢမၤစၢၤဖုဒီး ဟလီၤပၢ် ဟလီၤကၠီ ဒီး ဟလီၤသုရဲၣ် သုဟဲတုၤလၢသးအိၣ်လံမးတဝဲ ဖးကၠီပှၢ်တုၤသုအိၣ်ဝဲ နသုခံဂၤဒီးတၢ်သုတမၤဘီၣ်မိၢ်မၤဘီၣ်ပၢ်ဧၢ တၢ်တဲအီၤကၠီတဲ တမံၤမံၤတမံၤမံၤဂ့ၤဒီး သုမ့ၢ်အဲၣ်လိာ်သးဟံးလိာ်သး မ့ၢ်ကဲပီသးမ့ၢ်ကဲဒီး တဲလိာ်သးလၢမိၢ်လၢပၢ်သး ပှၤသူၣ်က့သးပှၢ်ဒီးကလဲၤမၤစၢၤနသု ကလဲၤတလိၣ်နသု ပှၤ တၢ်ပိာ်မုၣ်ဂၤန့ၣ် တဲအီၤသးတဲသးမိၢ်လံ တၢ်တဲအီၤကၠီဧၢ သးမိၢ်န့ၣ် တၢ်တဘၣ်သူၣ်ဘၣ်သးဝဲဒၣ် သးတၢ်တီခွါတဂၤအံၤဘၣ် အဃိန့ၣ် သးဘၣ်စံၣ်ပၠးသးခံန့ၣ် ဖးကၠီပှၢ်တဲအီၤပာ်ဒ့ၣ်ပာ်ကမၣ်မိၢ်ရ့တၢ်န့ၣ်တၢ်ညါဘီဒ်က့လီၤဒီး တၢ်မၤတၢ်တၢ်ခွါညါပှၢ်ဒီးညါပှၢ်နၤဖးဒိၣ်က့ ဘၣ်ဆၣ်သနာ်က့ဒီး နမိၢ်ဒီးသူၣ်ကိၢ်သးဂီၤတၢ်လၢနဂီၢ်က့ အဝဲတဲန့ၣ်က့န့ၣ် တဘျီခီဒီး အဝဲတဆိကမိၣ်ဆိကမးဝဲယဲဘၣ် အဃိတဘၣ်လိၣ်ပာ်ဒ့ၣ်ပာ်ကမၣ် နမိၢ်နပၢ်တၢ်ကမူတၢ်ကမၣ်တဂ့ၤ အဃိဒီးက့ၤပၠးမ့ၢ်ခံ မ့တမ့ၢ်ဝဲဒီး ပဟဲလူၤနၤမ့ၢ်စဲးခံ နသုခံဂၤသံတၢ်ဟီ အံၤတၢ်ဝံတၢ်နါ သုဟဲလၢခ့ပူၤလၢပှၢ်ပူၤ မၤတလၢကၠူမၤတလၢခီၣ်အိၣ်ကၠီဒီး တဲလီၤတံၢ်တသ့ဘၣ် အဃိမ့ၢ်ဝဲက့ၤပၠးပခံနီၤ ဝဲခံဂၤန့ၣ် ကွၢ်သးမဲာ်သၣ်ကျံၤကျါကျံၤကျါနၤ တဘျီဒီး မ့မ့ၢ်လၢဖုညါသိးတၢ်တဲအီၤကဲ ဖိဒိၣ်မုၣ် တံၤဒဲး နဟံးသးပိာ်ခွါ နဟံးမ့ၢ်ကဲပီမ့ၢ်ကဲန့ၣ် ဖါတံၢ်ကဟ့ၣ်ဒုးနၤဒၣ်ဝဲ အဃိန့ၣ်မ့ၢ်ဘၣ်ဃးလၢနမိၢ်တဂၤန့ၣ် ဖါတံၢ်ဒုးကက့ၤတဲက့ၤနၤဒံး ကက့ၤတဲနၤဒၣ်ဝဲ ကက့ၤကွၢ်ကျဲၤန့ၢ်နၤ သုတဘၣ်လိၣ်သူၣ်ကိၢ်သးဂီၤတဂ့ၤ သုကအိၣ်ဃုာ်ဘၣ်တၢ်တၢ်လီၤ ဘၣ်မနုၤခါခါ သုစုတလၢခီၣ်တလၢလံ သုဟးပၠးသးခံခံဂၤလံ, အိၣ်ဒီးက့ၤလၢပကဘၣ်မၤဂ့ၤမၤဝါလီၤ, ကဲက့ၤပၠးပခံနီၤ. ပှၤခံဂၤန့ၣ်မၤတဘၣ်အၢဒီး ကဲက့ၤလီၤဒ်, ပှၤကၠီပှၤတဝဲ သးပ့ၤနီၣ်လၢဒီပုၢ်ဝဲၢ်သ့ၣ်တဂၤဒီး, ပှၤဒီပုၢ်ဒီပုၢ်ဒီပုၢ်, ဒီပုၢ်ဒၢချၢၣ်နၤ, ဝါ, ပှၤကၠီပှၤတဲမၤတဘၣ်ဘၣ်ဝဲ, တမံၤမံၤဒ်ဘၣ်ဒီး တၢ်တနၤယၤပမံၤညီဖဲလဲၣ်, အဝဲသ့ၣ်ဃုဝဲမ့ၣ်အူဖးဆါဝံၤလီၤဒီး ဝါ, တဘျီမၤကဲလီၤမ့ၣ်အူဃဲဃဲ နၤထံၣ်နီၤတဲသကိးတၢ်နံၣ်နူနံၣ်နူ ပှၤတဲဝဲဖါတံၢ်အီသံးအဂ့ၢ်မုၢ်န့ၣ်, ပှၤနံၤသီၣ်ပလုၢ်ပလၢ်ဒီး ပှၤတ့တၢ်ဝဲန့ၣ်တဖျါဘျီဒီး ပှၤဖါတံၢ်အီသံးနီၢ်သးကဒၢကဒၢ, ပှၤဝဲလဲၣ်ဒီပုၢ်, သုသီၣ်ဒိၣ်ရၤလဲၣ်ဒၣ်နဝဲ, ဒီးသီၣ်ဒိၣ်ဝဲပှၤကၠီပှၤဒီးနီၢ်သးလံဧါ, နီၢ်သးလံနၤ, ပှၤ, ဖဲလဲၣ် တၢ်မုၣ်ပှၢ်ဘိၣ်န့ၣ် လဲၤစ့ၢ်ဖဲလဲၣ်တဝဲ, အဝဲဂဲၤဆၢထၢၣ်လီၤဒီး ထံၣ်ဝဲတၢ်ပိာ်မုၣ်န့ၣ် တၢ်ဆ့ၣ်နီၤဝဲကျါ ကဲကလဲၤယၤဒၣ်အဖိဒီမုၣ်ဂၤအံၤ, ဘၣ်ထူတံၢ်ယိာ်တံၢ်မးယၤတဘၢဘၢန့ၣ်, အတၢ်ပိာ်မုၣ်န့ၣ် ပျံၤတၢ်လၢာ်ဒီး, ဟဲ ပှၤကၠီပှၤတဲအီၤ တၢ်ဝံတၢ်နါထွဲထီၣ်လံ, မ့မ့ၢ်ဒီးယၤလီၤတံၢ်ယၤ ဘၣ်ဆဲးကွၢ်ယဲတဝဲ, တလိၣ်ဆဲးကွၢ်ဘၣ် တလိၣ်ဆဲးကွၢ် ဟဲက့ၤဆ့ၣ်နီၤလၢယတဝဲ ဖါတံၢ်အီသံးဒ်ဝဲကွၢ်ဒီးကျံလၢနၤအီၣ်ကဲနၤဝဲကဲနၤ, နမၤဘူးမ့ၣ်ဘူၣ်မၤဒံး, လၢန့ၣ် ပှၤဝၤစုလီၢ်လၢကျိဘၣ် ခးနၤလၢကျိနီၤ ဝဲပှၤမ့ၢ်ခးနၤလၢကျိဝဲပြဲးဘၣ်, ဖါတံၢ်အီသံး လၢခွဲးတၢ်လဲၣ်, ဟဲက့ၤဆ့ၣ်နီၤဒ် နၤတခံန့ၣ်, တၢ်တဲသွံၣ်လီၤရဲၣ်ရဲၣ် ဘီပာ်လၢတကပၤန့ၣ် စုနၢယဲၢ်ဘိ, လၢနတကပၤန့ၣ် ပှၤယါတကွီၤဒီးအုၣ်လုာ်တကပၤနၤ ပှၤဒီးမ့ၢ်ဒီးခုဖးန့ၣ်လီၤ, ဟဲက့ၤဆ့ၣ်နီၤပှၤကွၢ်နံၤမိၢ်လ့ၤမိၢ်လ့ၤမး ဖါတံၢ်အီသံးန့ၣ် မဲာ်လီၤဆူညါတဘ့ၣ်ညါယံၤဒီး မုၢ်ဂုၢ် ဖါတံၢ်အီသံးဒီးပှ့ၤ, ဟးတဘျီဘျီဒီး, ဘၣ်ဒိခံဘျီဘျီဒီးဘၣ်ဒိ, ပှၤဘၣ်ဒီးလၢခံဘၣ်ဖံးယၤလီၤကၢ်သံးတစဲးဖိနၤ, လၢထံနဝဲလၢထံသးဖှံဃီအံၤ ပှၤဒူကိးထီၣ်ဖးန့ၣ်လီၤနၤဧၢ, ပှၤမၤအဘျီအဘျီဒီးလၢပထီၣ်ညၣ်ကျိၤကတဲ, ပှၤဝဲသ့ၣ်န့ၣ်တဲနံၤတဲအ့ဒၣ်ဝဲန့ၣ်နၤ, ပှၤနံၤကဝဲၢ်ပျီကဒီနၤဧၢ, ပှၤနၤပမ့ၢ်တဲလၢဖုၣ်န့ၣ် အဝဲသ့ၣ်ဘၣ်သးမံလီၤမံဝဲန့ၣ်, မံမံပၢၢ်တုၤလၢမုၢ်ဝါထီၣ်လီၤန့ၣ် အဝဲသ့ၣ်န့ၣ်တဲသးဘၣ်နၢ်ဘၣ်နီၤ ဟဲက့ၤန့ၣ်နၤ ဟဲက့ၤ ဟဲက့ၤ ဟဲက့ၤတုၤလီၤလၢကစၢ်ဒူကစၢ်တဝီလံနၤ မ့ၢ်တဲလၢဖုၣ်န့ၣ်, ဟဲက့ၤတုၤဖဲကစၢ်ဒူကစၢ်တဝီဒီး က့ၤဆှၢဝဲဖိဒံဖိသၣ်ခံဂၤန့ၣ်, က့ၤတုၤဖဲဟံၣ်န့ၣ် တၢ်တဲတၢ်ပိာ်မုၣ်မုၢ်ဂၤ ပတဲမး မ့မ့ၢ်လၢမုၢ်ဂၤက့ၤန့ၣ်နီၤ, ပှၤသူၣ်ခုသးခု ထံၣ်ဒီးပိာ်မုၣ်န့ၣ် ပှၤ ပိာ်မုၣ်နီၤဧၢ, နလၢခံန့ၣ်မၤလၢယန့ၣ်တဂ့ၤမိၢ်တဲ, ပှၤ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 လီၤမၢ်ပ့ၤလၢသူၣ်ကိၢ်သးဂီၤနၤဂီၤယဲ, မိၢ်ပၢ်ဒ်မံတန့ၢ်ဘၣ်, ပှၤမ့မ့ၢ်လၢပကတဲမး, မ့မ့ၢ်လၢဖါတံၢ်ညါသိးကဲဒိၣ်မုၢ်ပှၢ်, တမံၤမံၤတမံၤမံၤဒီး ဖိဒံဖိသၣ်ခံဂၤဒီး စုတလၢခီၣ်တလၢလံ, အဃိန့ၣ် အိၣ်လၢပကဘၣ်မၤဂ့ၤမၤဝါလီၤ, အဃိန့ၣ် ပမ့ၢ်ဒုးတ့ဒုးဖျီန့ၣ် နဘၣ်သူၣ်ဘၣ်သးယၤ ဒီးတၢ်တဲအီၤဒီပုၢ် မၤသ့မၤဘၣ်, ဒီးဘၣ်ဖျီန့ၢ်ဆူၣ်လီၤဒီး, ဖျီန့ၢ်ဆူၣ်တန့ၢ်ဘၣ်, နမ့ၢ်ဘၣ်ဖျီန့ၣ် ဘၣ်ဖျီလၢတၢ်သူၣ်အိၣ်သးအိၣ်, နၤနာ်က့သ့ၣ်ယကဲမိၢ်တဂၤဒီး တမံၤမံၤတမံၤမံၤဒီး နၢ်ပၢၢ်ယဲဖိဒံဖိသၣ်အဲၣ်လိာ်သးန့ၣ်, တနီၤနီၤန့ၣ် အဲၣ်လိာ်သးန့ၣ် မိၢ်ပၢ်ထုးဖးအိၣ်တဆၢန့ၣ် ကၢၢ်သံလီၤကီး မၤသံလီၤကီး သးအိၣ်ဒီဒူၣ်, ပဖိခံဂၤန့ၣ် တၢ်ဘူၣ်ဂ့ၤဒံး ဆိကမိၣ်တၢ်တုၤဒံး တမၤသံလီၤကစၢ်သးဘၣ်, တမၤသံဘၣ်ဘၣ်ဆၣ်သနာ်က့န့ၣ် ပလဲၤဃုလၢပှၢ်ပူၤန့ၣ် တၢ်ကီကီခဲခဲလီၤ နတလဲၤပျးပခံဘၣ် နတတူၢ်ဘၣ်ဘၣ်, ပလဲၤမ့ၢ်နီၢ်ကနီၣ်တစဲးဒုး နဒ်နဖိဒီးယဖိဒုး, နဖိမုၣ်ဒီးယဖိခွါဒုး တမ့ၢ်လၢပကထံၣ်ဘၣ်လၢၤဘၣ်, အဃိန့ၣ်ဒီး လၢခံလၢလာ်ဒီး မၤလၢယဲန့ၣ်တဂ့ၤ, ဖိဒံဖိသၣ်ဒီး မ့ၢ်အဲၣ်ဒိးအဲၣ်ဒၣ်ဝဲ, အဝဲတဲဂဲၤဆၢထၢၣ်ခါတံၢ်တံၢ်နၤနၤ, မ့ၢ်မ့ၢ်ဒီး ပကဖျီလီၤ မ့ၢ်ဘၣ်ဖျီဖျီ ပကမၤဂ့ၤမၤဝါက့ၤလၢချ့လၢဆိ, ဖါတံၢ်ညါသိးနံၤအမိၢ်လံ ဝဲန့ၣ် အဝဲဂုၤလီၤလီၢ်ခံရဲၣ်, ဂုၤလီၢ်ခံရဲၣ်လီၤဒီး ပှၤဖါတံၢ်အီသံးနဲဒၣ်စုမုၢ်ကျၢၢ်ဖိ, ဖါတံၢ်, very good, very good, very good ဒီး, ဖါကၠီဖါတံၢ်ကဲ, တမံၤမံၤမ့ၢ်ဒီး ပှၤသးတၢ်ဖံးတၢ်မၤလၢဝံၤလံစ့လံ, ကက့ၤဆိဘၣ်ကလၢဟံၣ်လၢဃီလီၤနီၤ တၢ်တဲအီၤ တဘျီန့ၣ် ဖါကၠီဖါန့ၣ် ဟဲက့ၤဝဲတုၤဝဲဟံၣ်အဃီန့ၣ် ပှၤဖိမုၣ်ဖိခွါထံၣ်ဒီးသူၣ်ခုသးခုနၤ, အမါတၢ်ဖျီဃုဖိသၣ်ဘၣ်, ဘၣ်လံဒိဒၣ် ခဲဂီၤခဲတဟါဒ်ဘၣ်ဒီး ပကဘၣ်က့ၤစုဖျီသးလီၤ. မၤတၢ်ဝဲဖဲန့ၣ်တသီဧါခံသီဧါ, ဖိဒံဖိသၣ်ခံဂၤန့ၣ် တၢ်တဲပှၤဒုးတ့ဒုးဖျီယၤနီၤ, မ့မ့ၢ်လၢဖါကၠီပှၢ်ဒီးပှၤနၤ, တဲပျးဝဲဒီပုၢ်သ့ၣ်တဖၣ်န့ၣ် တဲဝဲသးကအိၣ်ဘှံးအိၣ်သါညါနီတတီၤဖးထီဖိဒ်နီၤ, နီတနံၣ်ဧါခံနံၣ်ဧါ, တုၤလၢသးအိၣ်ဘှံးအိၣ်သါဘျဲဒ်ထံၣ် ဘၣ်မနုၤသးကဘၣ်မၤအီၣ်က့ၤစၢၤသးဖိသၣ်မါအဃၢၤအသံၣ်ဘုၣ်တဆိၣ်တဆီ တထီၣ်ဖိနၤနီၤ. ပှၤတဘျီန့ၣ်နီၤ ဖါကၠီပှၢ်န့ၣ် အိၣ်က့ၤဝဲဒီးအဒံၣ်ဒီးအဖိဒီးအဖိအမါပှဲၤဒီးတၢ်မုာ်တၢ်ခုနၤနီၤ, မ့မ့ၢ်အဖိလၢခံတဒၢဒ်မ့ၢ် အပိာ်မုၣ်အပိာ်ခွါဒီး တၢ်တတဲဖျါဝဲဘၣ်နၤနီၤ, အဃိန့ၣ်ဒီး မ့ၢ်ဘၣ်ဃးလၢဖါကၠီပှၢ်, ဖါကၠီပှၢ် အကူး 40 တကူးဒီး အကူး 40 ဒီး ပကမၤကတၢၢ်ဖဲလဲၣ်နၤနီၤ, တၢ်မနုၤမ့ၢ်ပှၤကနၣ်ဝဲမုာ်ဧါ တမုာ်ဒီးတယာ်တဘၣ်ဘၣ်, အဃိတၢ်တဲဝဲဒၣ်ဘၣ်ဃးလၢတၢ်တဲတဖျၢၣ်ဒီး ဒ်သိးလၢခံန့ၣ် မ့ၢ်အိၣ်ဒီးဒ်န့ၣ် ပုၢ်ဒ့တၢ်တဲဝဲဒၣ် ပှၤကနၣ်မ့ၢ်မုာ်မးနၤနီၤ, တၢ်မနုၤလၢမ့ၢ်အိၣ်ဒံးဘၣ်ဖုးန့ၣ် ကတဲန့ၢ်သုဒံးမး ဃုမ့ၢ်ဘၣ်န့ၣ် တၢ်မနုၤဒီးမ့ၢ်တအိၣ်လၢၤဘၣ်ဒီးမၤတဘၣ်ဘၣ်, တၢ်မၤဒ်သ့ၣ်ညါနီၤ ဖါကၠီပှၢ်ဒုးအိၣ်ဒီးဘၣ်ကနၣ်မုာ်တနီၤ တမုာ်တနီၤ, အဃိန့ၣ် လၢမ့ၢ်မုာ်တနီၤဒီးတၢ်ဘျုးလီၤ မ့ၢ်တမုာ်သ့ၣ်တၢ်ဘျုးအံၤလီၤ မၤတဘၣ်ဘၣ်နီၤ ဝံသးစူၤလီၤ. အဃိန့ၣ် တမံၤမံၤဒီးတဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီၤကွၢ်လၢဖိဒိၣ်ကၢ်လံၤ သရၣ်သမါဖီခိၣ်မ့ၢ်ဒီးဝံသးစူၤလီၤနီၤနီၤ. အဃိန့ၣ်ဒီး ပကမၤပတုာ်ဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.